နံၤဟါလၢအဂ့ၤ ဒီပုၢ်ဒီဝဲၢ်နီၤ ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒံနီၢ်ဒဲးနီၤ, ပှၤပှၤတနံၤအံၤဒုး ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. တနံၤအံၤန့ၣ် အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢ အိၣ်ဖျဲၣ်လီၤန့ၢ်ဃု နၢ်တအၢတဲဝဲ, အိၣ်ဖျဲၣ်လီၤန့ၢ်ဃုန့ၣ် အဝဲအနၢ်တအၢ, ဒီးဘၣ်တၢ်ယုၢ်န့ၢ်ဝဲဒၣ်မံၤလၢ ဖုတအၢ, ဖုတအၢနီၤ. ဒီးတၢ်လၢပျၢၤတယုၢ်ဒုး ဘၣ်ဃးလၢဖုတအၢတဂၤဒုးပ့ၣ်လီၤ, ဒီးတခဲတၢ်နီတမံၤဘၣ်ပှၤတဂၤန့ၣ်. အဃိန့ၣ်ဒုး ဒီပုၢ်ဒီဝဲၢ်သ့ၣ်နီၤ ပတတဲထီလၢၤဘၣ်နၤ ပကလဲၤဝဲဒၣ်လၢဖုတအၢတဂၤအံၤအဂ့ၢ်အကျိၤ ဒီးအတၢ်လၢပျၢၤ ဘၣ်ဃးလၢဖုတအၢတဂၤအံၤအဂ့ၢ်အကျိၤလီၤနီၤ. ပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ, လၢသဝီကစၢၢ်ခိၣ်န့ၣ် သဝီဖိဝဲဒၣ်ဖဲန့ၣ်တဖျၢၣ်နီၤ. ဟံၣ်ခိၣ်ဒုးတအါဘၣ်, ဟံၣ်ခိၣ်ဒုးကအိၣ်ဝဲဒၣ်လၢအဖျၢၣ်လၢအဆံလီၤယါန့ၣ်လီၤ. ဟံၣ်န့ၣ်ခိၣ်ကအိၣ် ဟံၣ်ခိၣ်န့ၣ် မ့ၢ်တဲန့ၣ် သဝီတဖျၢၣ်န့ၣ်န့ၣ် ဟံၣ်ခိၣ်န့ၣ်ကအိၣ်လီၤဖဲအဖျၢၣ် 10 ဆူၣ်ကတၢၢ်လီၤနၤ. ဖျၢၣ် 10 မးဘၣ်သ့ၣ်သ့ၣ်တအိၣ်ဒံးဘၣ်ဖဲန့ၣ်ဆၢကတီၢ်န့ၣ်န့ၣ်. ဒီးဖဲန့ၣ်န့ၣ်နီၤ, ပှၤဖိသၣ်အိၣ်ဖဲန့ၣ်တဂၤနၤ. ဒီးပှၤဖိသၣ်တဂၤန့ၣ်နီၤ အဝဲဒၣ်န့ၣ်ဒုးစးထီၣ်လၢအိၣ်ဖျဲၣ်လီၤန့ၣ်နီၤ, အနၢ်တအၢတနၢ်ဟူတၢ်ဘၣ်. ဟီၣ်ညါန့ၣ်, ဟီၣ်ညါဒီနံၤဒီနံၤ, ဘၣ်ဃးလၢဟံၣ်ကပီၤဟံၣ်ကပၤ, ဟံၣ်တအိၣ်အဖျၢၣ်ဘၣ်နာ်က့နာ်က့န့ၣ်နီၤ, ဒီးတုၤမ့ၢ်လၢပှၤဖိဒံဖိသၣ်မ့ၢ်ဟီၣ်ဖုယါန့ၣ် တဂၤတဂၤယါန့ၣ်ဒုး တၢ်နမံန့ၢ်လၢၤဝဲလဲၣ် မ့ၢ်ဧါ. ပှၤဘၣ်ဃးလၢဟံၣ်ကပီၤဟံၣ်ကပၤရၢနာ်က့ဒုး ပှၤအ့ကၠိအ့န့ၢ်ဝဲဒၣ်လၢဖုတအၢတဂၤအမိၢ်အပၢ်န့ၣ်လီၤနၤ. ပှၤဖုတအၢအမိၢ်အပၢ်န့ၣ်ဒုးမၤတဘၣ်လၢၤဘၣ်နၤ, ဒီးဖိတဂၤဒီးတၢ်အိၣ်ဖျဲၣ်လီၤဒီးဟီၣ်မးဟီၣ် ဟီၣ်မးဟီၣ်ဒီး လၢနာ်က့ဒုး ပှၤကဲမိၢ်ကဲပၢ်န့ၣ်ဒုး တူၢ်တဘၣ်ပာ်သးတခီၣ် သူၣ်ခီၣ်သးတသ့လၢၤဘၣ် တၢ်တဘျီညါန့ၣ်. ဘၣ်မနုၤဃိလဲၣ်န့ၣ်နီၤ, ပှၤလၢတၢ်ကပီၤကပၤသ့ၣ်အိၣ်ဒီးပှၤသူၣ်က့သးပှၢ်လၢဆိးက့ဆါဘီယ့နၤ, ဒီးမၤတပ့ၢ်မၤတပီန့ၣ် အိၣ်က့ဖဲန့ၣ်န့ၣ်. ဖဲန့ၣ်ဘျီန့ၣ် ဘၣ်ဃးလၢဖုတအၢတဂၤန့ၣ် ပှၤဟီၣ်ညါန့ၣ် တုၤလၢကလုၢ်ဘ့ၣ်ဆွ့ၣ်, တုၤလၢကလုၢ်ဘ့ၣ်ဘျီန့ၣ်နၤ ဟီၣ်တသီၣ်လၢၤဘၣ်နၤ. ဟီၣ်တသီၣ်လၢၤဘၣ်နာ်က့သ့ၣ်နီၤ, မ့ၢ်ဘၣ်တဲန့ၣ်န့ၣ် လၢကျီလၢကျါဒီးဃီဒံးအသးနၤ. ဒီးပှၤ တုၤမ့ၢ်တဆီတဆီမ့ၢ်တဲန့ၣ်နီၤ, ဖုဘၣ်ဃးလၢဖုတအၢတဂၤန့ၣ် တုၤမ့ၢ်လၢအကအိၣ်ဝဲဒၣ်ဟးသ့ထီၣ်ဘျီန့ၣ်နီၤ, တုၤမ့ၢ်လၢအဝဲဟးသ့ထီၣ်ကအိၣ်ဝဲဒၣ် 2 နံၣ်ဧါ 1 နံၣ်ဧါ 2 နံၣ်ဧါ 3 နံၣ်ဧါ ကန့ၣ်ဘျီနီၤ ဟးသ့လံနၤ, ဟးဂဲၤတၢ်မုာ်လံ ဖဲန့ၣ်ဆၢကတီၢ်န့ၣ်န့ၣ်နီၤ. ဘၣ်ဒၣ်လၢတၢ်စူၤလီၤသီနၤဧၢ တဲဝဲဒၣ်. တၢ်စူၤလီၤသီဘျီန့ၣ်နီၤ မ့ၢ်ဘၣ်တဲတီတီန့ၣ်န့ၣ် ဘၣ်ဃးလၢဖုတအၢတဂၤန့ၣ် အဝဲဖိသၣ်ဒံးလီၤဒီး ဟးဂဲၤနၤ, လဲၤဂဲၤန့ၣ်နီၤ, ဘၣ်မ့ၢ်ထံၣ်ဂုၢ်သ့ၣ်ဧါဒးဘီဧါ, တဲဝဲဘၣ်တနံၤန့ၣ် လဲၤဖီၣ်ဒးဘီန့ၣ် ဟဲက့ၤကၠီဝဲဒၣ်လၢအဒၢးပူၤန့ၣ် ဟဲက့ၤထီၣ်ကၠီဝဲဒၣ်န့ၢ်အမိၢ်ဒီးဒးမုၣ်ဒးဘီန့ၣ်, ပှၤဒးဘီတအ့ၣ်အီၤဘၣ်စဲဘၣ်ဃးလၢဖုတအၢတဂၤအံၤန့ၣ် တကးဒံးဘၣ်နာ်က့န့ၣ်, ဒီးအိၣ်ဒံးတနံၤနၤ, ပှၤတဲဝဲဒၣ်ဘၣ်ဃးလၢဂုၢ်သီမ့ၢ်ဂ့ၤ တဲဝဲဒၣ်, ဂုၢ်ဘၣ်ဃးလၢဂုၢ်အၢဂုၢ်သီလၢအအၢကအၢဘၣ်ဃးလၢ အ့ၣ်နၤတထံၣ်ဃီန့ၣ်နီၤ ကိးတဃူလၢၤဘၣ် ဝဲန့ၣ်န့ၣ်. ဖဲန့ၣ်နာ်က့န့ၣ်နီၤ ဖုတအၢန့ၣ် ဟဲက့ၤထီၣ်ကၠီန့ၢ်အမိၢ်လၢဟံၣ်ပူၤနၤ ဘၣ်ဃးလၢဂုၢ်အၢဂုၢ်သီနာ်က့နီၤ. ပှၤဖုတအၢတဂၤန့ၣ်န့ၣ် ဖိလၢအဝဲဖဲန့ၣ်ဆၢကတီၢ်န့ၣ် အကစၢ်ဖိသးဒံးလီၤနၤ. ဟဲက့ၤထီၣ်ကၠီဝဲဒၣ်ဂုၢ်မ့ၢ်ဂ့ၤ ဟဲက့ၤထီၣ်ကၠီဒးဘီမ့ၢ်ဂ့ၤ ဂဲၤဝဲဒၣ်ဒီးဂုၢ်ဂဲၤဝဲဒၣ်ဒီးဒးဘီန့ၣ် ဂုၢ်တအ့ၣ်အီၤဘၣ်, ဒးဘီဒၣ်လဲာ်န့ၣ် တအ့ၣ်အီၤဘၣ်တဲဝဲ. ဒီးဘၣ်ဃးလီၤလၢဘၣ်ဃးမ့ၢ်ဘၣ်တဲတီတီန့ၣ်နီၤ အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤန့ၣ် ပျံၤအီၤဒိၣ်မး. ဒီးအဖုအိၣ်တဂၤအံၤနၤဖဲန့ၣ်, အဖုသးပှၢ်တဂၤအံၤနၤ ကွၢ်ဒီးလံၤဖိတဂၤဒုးလီၤဆီနၤ, အဖီၣ်ပသ့ဂုၢ်တကျးဒီး ဂုၢ်အၢဂုၢ်သီဒီး ဂုၢ်တကျးတဒၣ်အ့ၣ်ဘၣ်နၤတထံၣ်တတတ နသံဝဲတဒၣ်ရဲၣ် နကိးပှၤညီတချုးလၢၤဝဲလဲၣ်. ဒီးဖဲန့ၣ်န့ၣ်နီၤ ဒီးဒးမုၣ်ဒးဘီနၤအံၤသ့ၣ်န့ၣ် ပှၤဂဲၤလိာ်ကွဲပာ်လၢအသမူသကိးလီၤနၤ. ဒီးဖုတအၢတဂၤန့ၣ် တုၤမ့ၢ်လၢအဝဲယံာ်ထီၣ်ယံာ်ထီၣ်န့ၣ် အဖုန့ၣ်ကွၢ်ဟုၣ်အီၤဃဲလီၤနၤ. အဖုန့ၣ် လဲၤတဲဘၣ်အမိၢ်အပၢ်န့ၣ်, ဖိမုၣ်ဖိခွါဧၢနၤ, ဘၣ်ဃးလၢနဖိခွါတဂၤဒုးန့ၣ် မၤဆူၣ်အီၤရ့ မၤဆူၣ်အီၤရ့, ပကကွၢ်စၢၤဝဲ တုၤမ့ၢ်အမ့ၢ်ဒိၣ်ထီၣ်တစဲးမ့ၢ်ကမၤသးဒ်လဲၣ်နၤ ပှၤတဂၤအံၤဒုး, အိၣ်ဖျဲၣ်လီၤခါဒီးဟီၣ်ဆူၣ်တၢ်ဒုး, ဒီးတယူၤဒိလီၤနၤ ဘၣ်ဃးလၢဖုတအၢတဂၤနၢ်အၢတူၢ်ခံပူၤန့ၣ် တဲဝဲဒၣ် နကိးကွၢ်နကိးပ့ၢ်နၤဃးဖဲလဲၣ်ဃးပ့ၢ်န့ၣ်န့ၣ် တဟူဘၣ်တဲဝဲ ပှၤတကျိၤဒိလီၤဒံးကျီလီၤနၤ အမိၢ်ကိးဃးဖဲလဲၣ်ကိးဃး မိၢ်တီၢ်ဖဲလဲၣ်တီၢ်နာ်က့သ့ၣ်နီၤ, တကးဝဲဘၣ် ဘၣ်ဃးလၢပှၤတီၢ်ဒီးဃီ မ့ၢ်ဆါဒီးဃီ, ပှၤတီၢ်ဝံၤဒီးဝံၤ ပှၤတဲလဲၤရံယၤ တနၢ်ဟူဝဲ ဒီးနၢ်တအၢဘၣ်ဃးညီလၢနၢ်တအၢခါဒုးန့ၣ်, တမ့ၢ်ညါတအၢဖိတအၢကဲဘၣ် တဟူလၢခိနီတစဲးဘၣ်န့ၣ် ဒီးလၢလီၢ်ခံဘျီန့ၣ်နီၤ ဘၣ်ဃးလၢဖုတအၢတဂၤန့ၣ် ပှၤအဖုတဒွးပှၤတဂၤဒုးတဲဒၣ်သ့ဘၣ်လဲၣ်နၤ, ယံာ်ထီၣ်ယံာ်ထီၣ်လီၤန့ၣ်နီၤ တဲဒၣ်သ့ယနၤ ဘၣ်ဃးလၢ တဲဒၣ်န့ၣ်နီၤ မ့ၢ်မတၤဒုးတဲအီၤလဲၣ်တသ့ၣ်ညါယံၤဘၣ်နၤ ဒီးတနၢ်ဟူထီၣ်ဘၣ်န့ၣ် ကြၢးလၢတဲတၢ်တဘၣ်ဘၣ်နၤ အဃိန့ၣ်ဒီးအနၢ်ဒီးအၢဆွ့ၣ် တနၢ်ဟူထီၣ်ဘၣ်နာ်က့သ့ၣ်န့ၣ် အတဲဒၣ်သ့နၤ လီၤဂာ်ဒ်သိးလၢတၢ်ဒုးတဲအီၤတၢ်နၤ ဒ်သိးအဝဲဒၣ်န့ၣ်န့ၣ် တဲဒၣ်န့ၣ် မ့ၢ်ကိးမိၢ်ဧါ ကိးမိၢ်ကိးပၢ် ကိးပၢ်န့ၣ် ကွၢ်ပှၤထးခိၣ်အဃိန့ၣ် ဖီၣ်ပှၤကလုၢ်ပှၤထးခိၣ်န့ၣ် ဘၣ်ပြးပြးလီၤနၤ တဲဝဲဒၣ်အဝဲဒၣ်နာ်က့န့ၣ် ပှၤမ့ၢ်မၤမိၢ်န့ၣ် အဝဲမၤမိၢ်, ပှၤမ့ၢ်မၤပၢ်န့ၣ် အမၤပၢ်, ပှၤမ့ၢ်တဲဒၣ်န့ၣ်နီၤ အဝဲကွၢ်ပှၤထးခိၣ်န့ၣ် တိၢ်ဒ်သိးအနၢ်ပၢၢ်ဝဲခဲလၢာ်လီၤနၤ. တၢ်ယံာ်ထီၣ်ယံာ်ထီၣ်ဘျီန့ၣ်နီၤ ဘၣ်ဃးလၢဖုတအၢတၢ်န့ၣ်ဒုးန့ၣ် အိၣ်ဝဲဒၣ်ဖဲအဟံၣ်ပူၤဖဲန့ၣ်န့ၣ် ပှၤ ဘၣ်တဲတီတီန့ၣ်နီၤ ဖုတအၢန့ၣ်ဒုး ဖိသၣ်ခွါလိၣ်ဘိဖိထီၣ်လံဖဲန့ၣ်န့ၣ် ကွၢ်ထီၣ်မိၢ်အပၢ်မဲာ်န့ၣ် ပျးစုပျးခီၣ်ဒီးတဲဒၣ်လၢကစၢ်တဲဒၣ်လီၤန့ၣ် တဲဒၣ်ဒီးကၢထီၣ်ခံဒီးဖျိးဒံးကျီန့ၣ် တုၤလၢဖုတအၢတၢ်ဖျိးလီၤန့ၣ်နီၤ အမိၢ်အပၢ်န့ၣ်ဒီး ပှၤဒွးဒုးဖိတဂၤဒုးသ့ၣ်ညါဘၣ် ကပျဲလိာ်ညီကါအံၤလဲၣ် တၢ်တဘျီညါအံၤဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒုး မၤတဘၣ်လၢၤဘၣ်နၤ တဲအီၤတပူၤမၤတပူၤ တဲတပူၤမၤတပူၤယါဒုး မၤတဘၣ်လၢၤဘၣ် ပှၤတဂၤအံၤဒုး ဖဲဘျီန့ၣ် ဖုတအၢန့ၣ်ဖျိးလီၤတဘျီညါန့ၣ် ပှၤအမိၢ်ဒုး အမိၢ်အပၢ်န့ၣ် မၤတဘၣ်လၢၤဘၣ်တဘျီညါန့ၣ် လဲၤလီၤတဲဝဲ လဲၤလၢပှၤသဝီဖးဒိၣ်တဖျၢၣ် ဖဲတၢ်ကပၤန့ၣ်န့ၣ် နကဘၣ်လဲၤဝဲဒၣ်တနံၤမုၢ်ကျဲန့ၣ် တိဒီးသဝီဖးဒိၣ်ဖဲန့ၣ်တဖျၢၣ်နၤ ဖုတအၢဒုးလဲၤတုၤလၢသဝီတဖျၢၣ်န့ၣ်လံနၤ လဲၤလီၤန့ၣ် ဘၣ်ဃးလၢဖုတအၢန့ၣ် ပှၤသ့ၣ်ညါအီၤလီၤ ဘၣ်မနုၤဃိလဲၣ်န့ၣ် ပှၤသ့ၣ်ညါအီၤဘၣ်ဃးလၢအဝဲဒၣ်န့ၣ် အနၢ်တအၢ တဲဒၣ်သ့နၤအနၢ်တအၢမး ဒီးဒိၣ်တၢ်ဒုးန့ၣ် ဖဲအဒိၣ်ထီၣ်သီတခါန့ၣ် ဒုးဒိၣ်တၢ်ဂ့ၤဒိၣ်တၢ်ဝါတၢ်ဒုး တဲဝဲဒၣ်ဘၣ်ဃးလၢဖုတအၢတၢ်ဒုး ဂ့ၤဘၣ်ဂ့ၤကဲ တမ့ၢ်လၢပှၤပိာ်ခွါလၢလၢအၢလၢသံတမ့ၢ်ဘၣ်နၤ ဖဲအဒိၣ်ထီၣ်သီတခါန့ၣ် ဒုးဒိၣ်ပိာ်ခွါန့ၣ် ပှၤမုၣ်ကနီၤဖိစွဲတဲဝဲဖဲန့ၣ်န့ၣ် ဒီးဖုတအၢန့ၣ် လဲၤတုၤဒၣ်လၢသဝီတဖျၢၣ်န့ၣ်ဘျီန့ၣ်နီၤ ဘၣ်ဃးလၢသဝီတဖျၢၣ်န့ၣ်နာ်က့န့ၣ် အဝဲသ့ၣ်န့ၣ်ဒုးန့ၣ် ဒ်သိးကွၢ်တလီၤဝဲဒၣ်ဖုတအၢတၢ်လီၤ. ပှၤတဒုးမံဝဲဒၣ်ဖုတအၢလၢဟံၣ်ပူၤနီတဂၤဘၣ်နၤ ပှၤပျဲမံဝဲဒၣ်ဖုတအၢလၢ အဝဲပှၤဟံၣ်ခီၣ်ထံးလီၤနၤ ပှၤတအဲၣ်ဖုတအၢထီၣ်လၢပှၤဟံၣ်ပူၤဘၣ် အဝဲဒၣ်န့ၣ်န့ၣ် ပှၤဆိကမိၣ်ဆံးအီၤ ပှၤထံၣ်ဆံးအီၤ ပှၤပာ်ဆံးအီၤဒိၣ်မးနၤ ပှၤသဝီတဖျၢၣ်န့ၣ်န့ၣ် ပှၤသဝီပံသဝီကဲလီၤနၤ ဘၣ်ဃးသဝီတဖျၢၣ်န့ၣ် ပှၤပံဒံပှၤကၢ်သံ ဘၣ်ဃးလၢတၢ်ဘၣ်တဲတီတီန့ၣ်ဒုး တၢ်ပံဒံတခါန့ၣ်ဒုး သဝီတဖျၢၣ်န့ၣ် ပှၤပံဒံအဒိၣ်ကတၢၢ်န့ၣ် ဘၣ်တဲပှၤကညီဖိကျါသဝီတဖျၢၣ်န့ၣ်ဒုး ဘၣ်တဲတီတီဒုး ပှၤပံဒံဒိၣ်ကတၢၢ်န့ၣ် တပျဲဒုးအီၣ်ဝဲထံ တပျဲဒုးအီၣ်ဝဲမ့ၤဘၣ်နၤ ဖုတအၢဘၣ် ပှၤတၢ်မုၢ်ဟါဘျီန့ၣ် ဖုတအၢဒုးဒွးဒုးလဲၤလၢတၢ်လီၢ်အဂၤဒုးတုၤလၢၤဝဲက့ဘၣ်နၤ သ့ၣ်ညါလီၤသးလံနၤ တဲဒၣ်ဒီးပှၤကညီဒီး အဝဲကစၢ်တနၢ်ဟူထွဲအံၤဘၣ် ပှၤတဲဒၣ်ဒုးကွၢ်ပှၤထးခိၣ်န့ၣ် ပြဲးပြဲးလီၤနၤ တဲဆၢပှၤကညီဘၣ် ဒီးအဝဲပျးစုပျးခီၣ်န့ၣ်သ့လီၤနၤ ဒီးတၢ်နံၤန့ၣ် သးဝံၤသးလၢမ့ၤတကဲလၢၤဘၣ်နၤ နာ်က့န့ၣ်နီၤ လၢမုၢ်နၤခီန့ၣ် ပှၤဖုတအၢမံပှၤပျဲမံအီၤလၢဒၢးခီၣ်ထံးဘျီန့ၣ်နီၤ ဘီၣ်သိၣ်ဟဲကိးလၢ အဝဲမုၢ်နၤခီန့ၣ် ဘီၣ်သိၣ်ဟဲကိးလီၤတဲဝဲဖဲန့ၣ်ဘျီန့ၣ် ဘီၣ်သိၣ်ဟဲကိးလၢသဝီဃၢၤန့ၣ် ပှၤ ဘီၣ်သိၣ်ဟဲကိးဒီး မ့ၢ်ဟဲကိးယိယိဖိဘၣ်နၤ ကညီၤထီၣ်သီၣ်ပျၢ်ဒံးဖဲန့ၣ်န့ၣ် ပှၤ ဘီၣ်သိၣ်ကညီၤထီၣ်သီၣ်န့ၣ် တမ့ၢ်တဒုဘၣ်နၤ သီၣ်ညါခံဒုသၢဒုပျၢ်ဖဲန့ၣ်န့ၣ်နၤ ဖဲဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးကၠီၣ်ထံလံနၤ ဖုတအၢန့ၣ်နီၤ အဝဲဒွးဒုး တၢ်ဘျီညါဒုး သးဝံၤသးမ့ၤတပှၢ်တၢၢ်ဒုးမၤတပ့ၢ်လီၤနၤ ဘျီန့ၣ် ပှၤ လၢသဝီပူၤနာ်က့န့ၣ် ဖဲန့ၣ်နီၤ ပှၤကွၢ်ဟုၣ်ဖုတအၢတဂၤယဲနၤ ဘၣ်ဒၣ်လၢမုၢ်နၤခီန့ၣ် လါကပီၤကလံၤကလံၤန့ၣ် ဖုတအၢဒုးတဲဝဲဒၣ်တၢ်တနၤန့ၣ်တမံဘၣ်နၤ ပှၤဆ့ၣ်နီၤအဆ့ၣ်နီၤဖဲန့ၣ်တပျၢ်လီၤန့ၣ် လဲၤဃီၤဒၣ်ဆူဘီၣ်သိၣ်ကညီၤသီၣ်ဘီၣ်သိၣ်ကိးသီၣ်တတီၤန့ၣ်လီၤနၤ လၢသဝီချၢန့ၣ် တကၠိဖိလဲၣ် ပှၤထံၣ်ဝဲဒၣ်လၢဖုတအၢန့ၣ် ဒိးဝဲဒၣ်ဒီးဘီၣ်သိၣ်တဒုနၤ ဟဲဒိးဒီးဘီၣ်သိၣ်တဒုဒု တမ့ၢ်ဘီၣ်သိၣ်ဖိဘီၣ်သိၣ်ကဲဘၣ် ဘီၣ်သိၣ်နွံပျၢ်န့ၣ်တဒုန့ၣ် ဘီၣ်သိၣ်ဖးဒိၣ်တဒုန့ၣ် ဒိးန့ၢ်ဒံးပနၢ်ဖးဖးဒိၣ်တဒု တဲဝဲဘီၣ်သိၣ်တဒုဒု တပြဲၢ်ဂီၤငါဘၣ် ဒီးပှၤကွၢ်စူၣ်တၢ်တဂၤန့ၣ် တုၤမ့ၢ်လၢအထံၣ်ဝဲဒၣ်လၢဖုတအၢဒိးဒီးဘီၣ်သိၣ်တဒုဘျီန့ၣ် ပှၤပျံၤတၢ်ဖုးတၢ်လၢာ်လီၤနၤ. ပှၤကွၢ်စူၣ်ဝဲ အဲၣ်ဒိးကွၢ်စူၣ်ဒိၣ်ဒိၣ် ပျံၤတၢ်ဒိၣ်ဒိၣ် အဲၣ်ဒိးကွၢ်စူၣ်ဒိၣ်ဒိၣ် ပျံၤတၢ်ဒိၣ်ဒိၣ်လီၤနၤ. ဘၣ်ဆၣ်နာ်က့န့ၣ် ဒွးဒုး ပှၤယတမၤနီတမံၤဘၣ်ဒုး တမ့ၢ်လၢကမၤယၤနီတမံၤဘၣ်လဲၣ်နၤ. ပှၤဖးန့ၣ်ဒုးလဲၤကွၢ်စူၣ်လၢအဖုဒါကဆိးန့ၣ် ကွၢ်စူၣ်ဃဲဃဲန့ၣ် ဖုတအၢန့ၣ်နီၤ အဝဲဒိးထီၣ်ဒီးဘီၣ်သိၣ်တဒုန့ၣ် ဖျီဝဲဒၣ်ဆူပှၤဟံၣ် အဝဲပှၤဟံၣ်ခၢၣ်သးန့ၣ် လဲၤဃီၤဆူဘၣ်ဘၣ်န့ၣ် သဝီတဖျၢၣ်န့ၣ် တမ့ၢ်သဝီဖိသဝီကဲဘၣ် သဝီဖးဒိၣ်တဖျၢၣ်နၤ. တုၤမ့ၢ်လၢဖုတအၢဒိးထီၣ်ဘီၣ်သိၣ်တဒုန့ၣ် လဲၤက့ၤဆူလဲၣ်လဲၤက့ၤဆူလီၢ်န့ၣ်နီၤ ဘၣ်ဃးလၢပှၤဖးလၢအကွၢ်စူၣ်တၢ်ဖဲပှၤသဝီတဖျၢၣ်န့ၣ် ပူၤပှၤကွၢ်စူၣ်တၢ်တဂၤန့ၣ်ဒုး တထံၣ်ဝဲလၢၤဘၣ်နၤ. တုၤမ့ၢ်လၢအဝဲတထံၣ်ဝဲလၢၤဘၣ်ဘျီန့ၣ် ပှၤအဆိကမိၣ်လီၤအသးဒုး ယၤဒုးယဘၣ်ပံဒံညီတဘၢဘၢ လၢယကဘၣ်ဒုးအီၣ်ဝဲဒၣ်ဖုတအၢရၤမ့ၤထံမ့ၢ်ဂ့ၤ, တၢ်အီၣ်ဃ့အီၣ်တၢ်အီၣ်တၢ်အီဒီး ပှၤတဒူဖိသဝီဖိဒီသဝီဒီး တသူၣ်တဆးသးတဆးကီနီတဂၤဘၣ်. လၢကဒုးအီၣ်ဒုးအီမံၤ ကဒုးအီၣ်ဒုးအီထံတၢ်အီၣ်တၢ်အီဒီး ဟဲညါဝဲဒီနံၤကျဲဒီး သူၣ်ဝံၤသးစ့သးလၢတၢ်အီၣ်ဒီး ပှၤတဒုးအီၣ်ကီနီတဂၤဘၣ်အဃိန့ၣ် ပှၤပှၤလၢအကွၢ်စူၣ်ဝဲဒၣ်ဖုတအၢတၢ်န့ၣ်နီၤ အဝဲဒုးပလၢၢ်ဘၣ်လၢအသးပူၤန့ၣ် တူၢ်ဘၣ်တမုာ်လၢၤဘၣ် ဖဲန့ၣ်န့ၣ် အဝဲသးတမုာ်လၢၤဘၣ်မး ဖဲန့ၣ်န့ၣ် ဒီးမ့ၢ်ဘၣ်တဲနီၤ တုၤလၢမုၢ်ဆ့ၣ်ထီၣ်ဘျီန့ၣ်နီၤ ပှၤဖုတအၢပှၤတထံၣ်လၢၤဘၣ်နၤ ပှၤထံၣ်လၢဘီၣ်သိၣ်ဖးဒိၣ်ခီၣ်လီၢ်လီၤ ဖဲန့ၣ် ပှၤတုၤမ့ၢ်လၢပှၤထံၣ်ဒီးဘီၣ်သိၣ်ဖးဒိၣ်ခီၣ်လီၢ်ဘျီန့ၣ်ဒုးန့ၣ် ပှၤသဝီဖိသ့ၣ်တဖၣ်န့ၣ်ဒုးအိၣ်ဖှိၣ်လီၤလံ တဝီသးပှၢ်န့ၣ် ဟဲအိၣ်ဖှိၣ်လီၤလံနၤ ဟဲအိၣ်ဖှိၣ်လီၤပြၢပြၢနၤ ပှၤဖျဲးလီၤလံ ပှၤမနၤကဘီၣ်သိၣ်ကိးသီၣ်တဒု ဘၣ်မနုၤဃိလၢ တဲဝဲဘီၣ်သိၣ်ဟဲကိးသီၣ်ယၤအံၤလဲၣ်နၤ တၢ်လၢဘီၣ်သိၣ်ခါအံၤန့ၣ် ဘီၣ်သိၣ်တကလုာ်န့ၣ် တမ့ၢ်ဘီၣ်သိၣ်ဖိဘီၣ်သိၣ်ကဲဘၣ် ဘီၣ်သိၣ်ဖးဒိၣ်လၢအဒိၣ်ကတၢၢ်တကလုာ်န့ၣ် လၢဟးအီၣ်တိၢ်အီၣ်ကလီၤလၢကျီၢ်လၢပနၢ်အီၣ်တၢ်ရဲၣ်ဒုးအီၣ်တုၤလၢပှၤကညီ အဃိန့ၣ်ဒုးန့ၣ် မ့ၢ်သုမၤကမၣ်ဘၣ်တၢ်အိၣ်မံၤမံၤဧါနၤ သဝီတဖျၢၣ်အပူၤန့ၣ် တကးဒံးဘၣ်မ့ၢ် သုမၤကမၣ်မုၣ်ကမၣ်ခွါအိၣ်ဧါနၤ ပှၤသးပှၢ်လၢညါန့ၣ် ဒုၣ်တၢ်ထုတၢ်ဂ့ၤဒိၣ်မးနၤ ဒီးပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်ဒုးန့ၣ် ပှီၤပှီၤန့ၣ် တတဲလီၤအၢ တမၤကမၣ်မုၣ်ကမၣ်ခွါတၢ်နီတမံၤဘၣ်နၤ ပှၤသူၣ်ကၢ်သးဘီၣ် ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်ဒုးတဲလီၤတၢ်ပှီၤပှီၤ ဖဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤသဝီဖိအကျါတဂၤလၢ တဲဝဲဒၣ်အထံၣ်ထွဲဒၣ်ဖုတအၢတဂၤန့ၣ်န့ၣ်နီၤ အဝဲတဲဝဲဒၣ်ဒ်အံၤနၤ မနၤဟါကၢန့ၣ် တဲဝဲဒၣ် ဖုတအၢန့ၣ် ဟဲဃ့အီၣ်မ့ၤလၢပသဝီန့ၣ် ဖုတအၢလၢဖုတအၢန့ၣ် အဝဲအိၣ်ဖျဲၣ်လီၤနၢ်တအၢတၢ်န့ၣ်မး ဟဲဃ့အီၣ်မ့ၤလၢပသဝီန့ၣ် ထီၣ်ပှၤဒၢးတစှၤန့ၢ်အဖျၢၣ် 10 ဘၣ်နာ်က့န့ၣ် အလဲၤလၢပှၤဒၢးခီၣ်ထံးန့ၣ် တစှၤန့ၢ်အဖျၢၣ် 10 ဘၣ် ပှၤတဒုးအီၣ်မ့ၤနီတဂၤဘၣ် တကးဒံးဘၣ်န့ၣ် ပှၤတဒုးထီၣ်လၢဟံၣ်ပူၤနီတဂၤဘၣ် လၢအကျါန့ၣ် ပၣ်ဃုာ်ဒီးယၤက့လီၤနၤ ပၣ်ဃုာ်ဒီးယၤမိၢ်ဂ့ၤဒ့ ပှၤအဝဲကိးလီၤဘၣ်ဒီးအမံၤမူနီၢ် အမံၤလၢမိၢ်ဂ့ၤဒ့မးဖးန့ၣ် ပှၤအဝဲဒုးတမ့ၢ်လၢအသးပှၢ်ဒံးဘၣ် ပှၤအိၣ်ဝဲဒၣ် 35 နံၣ် 36 37 ယၤန့ၣ် ညါပှၢ်ဒိးန့ၢ်ဝဲဒၣ်ဖုတအၢတစဲးမး မိၢ်ဂ့ၤဒ့တၢ်န့ၣ်န့ၣ် အဝဲဒၣ်န့ၣ်ဒုးပာ်လီၤသးလၢကၠီပှၢ်ထီၣ်ကယီကယီလံ 35 36 37 လံဒီးအဃိန့ၣ်ဒီး အဝဲဒုးတဲလီၤညီအမံၤန့ၣ် တခြၢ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 န့ၣ် နာ်က့ဒုးအဝဲဒုးကၠီပှၢ်လီၤ ဘၣ်ဆၣ်နာ်က့အိၣ်ဒီးမိၢ်ဒီးပၢ်ဒီးပုၢ်အဝဲၢ်ယံၤမးနၤ တုၤမ့ၢ်လၢတဲဝဲဒၣ် အဝဲကၠီပှၢ်မိၢ်ဂ့ၤဒ့တၢ်န့ၣ် တဲတၢ်တဲလီၤတၢ်လၢသဝီယဲန့ၣ်ပူၤလီၤန့ၣ်နီၤ ပှၢ်သဝီသးပှၢ်နာ်က့ဒုးဖျဲးလီၤလံတဲဝဲ သုဒုးအီၣ်ပှၤတမှံၤပှၤတပျီၤမ့ၤမ့ၢ်ဘူၣ်ဝဲတဂၤတဲဝဲ သုတဒူၣ်အံၤန့ၣ် သုဒုးအီၣ်ပှၤတမှံၤပှၤတပျီၤမ့ၤမ့ၢ်ဘူၣ်တဂၤန့ၣ် ဒီဒၢးန့ၣ် ပကနီၣ်စံၣ်ထီၣ်ဝဲသုလၢသဝီတဖျၢၣ်အပူၤဒီဒၢးလီၤ. ဘၣ်ဃးလၢတၢ်လီၢ်တၢ်ကျဲဒုးကွၢ်လၢသုကလဲၤအိၣ်ဘၣ်န့ၣ် သုသဝီတဖျၢၣ်အပူၤသုမ့ၢ်အိၣ်တမုာ်တမုာ်လၢၤဘၣ်ဒီး အဝဲဒုးအီၣ်ပှၤတမှံၤမ့ၤန့ၣ်တဲဝဲ ဒီးတဝီသးပှၢ်တဂၤဒီး ဒီးပှၤအံၤဒုးတမံၤလီၤနၤ, ပံဒံမူနီၢ်တဲဝဲ သဝီတဖျၢၣ်န့ၣ် ပှၤပံဒံကိးဂၤဒဲး, နာ်က့အဝဲသ့ၣ်သဝီဖိကဒဲကဒဲန့ၣ် အဲၣ်လိာ်သးဂ့ၤဒိၣ်မး တဲဝဲ ဘၣ်ဆၣ်နာ်က့တမံၤလီၤလၢ မ့ၢ်ပှၤမ့ၢ်တမှံၤမ့ၢ်ဟဲန့ၣ်ဘၣ်လီၤနၤတဲဝဲ, တပျဲထီၣ်ဝဲလၢဟံၣ်ပူၤဘၣ်, တပျဲဒုးအီၣ်ဝဲမ့ၤ တပျဲဒုးအီၣ်ဝဲထံနီတမံၤဘၣ်, ဘၣ်ဃးနီတမံၤဘၣ်နၤတဲဝဲ, ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢမိၢ်ဂ့ၤဒ့န့ၣ် ကွၢ်ထီၣ်တဝီသးပှၢ်မ့ၢ်တဲဝဲဒၣ်ဒ်နၤဧၢ သဝီသးပှၢ်နမၤယဲန့ၣ်သ့ဝဲလဲၣ်, မ့ၢ်ကန့ၣ်ဒုးယဲဒုး ယဟံၣ်ဖိဃီဖိဒီးယပုၢ်ယဝဲၢ်ဒူၣ်န့ၣ် အဝဲတလိၣ်နီၣ်ဟးထီၣ်ဝံဘၣ်, ယကစၢ်တဂၤလီၤ, ယတဘၣ်ဃးဒီးယမိၢ်ယပၢ်ယပုၢ်ဝဲၢ်ဘၣ်နၤ, ယကစၢ်တဂၤလီၤ, ယကကၢထီၣ်ယခံဒီးယကဟးအံၤလီၤနၤ, အ့ဟ့နၤ, တုၤမ့ၢ်လၢကၠီပှၢ်မိၢ်ဂ့ၤဒ့ယၤန့ၣ် ဖျဲယါဘျီန့ၣ် အဝဲနာ်က့ဒုးကၢထီၣ်ခံလဲၤဃီၤဆူ တဲဝဲဒၣ်ဘၣ်ဝဲဒၣ်လဲၤဝဲဒၣ်ဆူ ဖုတအၢအသဝီနၤ လဲၤဘၣ်တနံၤမုၢ်န့ၣ် လဲၤဝဲဒၣ်တုၤလၢဖုတအၢသဝီဘျီန့ၣ်နီၤ ဘၣ်ဃးလၢမိၢ်ဂ့ၤဒ့န့ၣ်, လဲၤတုၤလၢဖုတအၢသဝီလီၤန့ၣ် လဲၤကွၢ်ထီၣ်ဖုတအၢအမိၢ်အပၢ်န့ၣ် လဲၤတဲဝဲမုၢ်ဂၤဖါတံၢ်ဧၢ လဲၤတဲထီၣ်ဝဲမုၢ်မးနၤ တဲဝဲ, ဝံသးစူၤလီၤ တဲဝဲဒၣ် ဘၣ်ဃးလၢအဝဲနဖိခွါအဝဲဖုတအၢန့ၣ်, လဲၤလၢပဟံၣ်န့ၣ် ပှၤတဒုးအီၣ်မ့ၤ ပှၤတဒုးအီၣ်ထံဘၣ်နၤ အဃိန့ၣ်ဒုး ယသူၣ်တမုာ်ယသးတမုာ်လၢၤဘၣ် ယကဟဲအိၣ်က့ၤဒီးသုလီၤ ယကဟဲအိၣ်လၢသုသဝီနၤ, သဝီတကါန့ၣ်န့ၣ် ယအိၣ်တမုာ်လၢၤဘၣ်နၤ ဘၣ်ဃးလၢသဝီဖဲန့ၣ်ဒုး ယတအဲၣ်ဒိးအိၣ် ယတအဲၣ်ဒိးကဲထီၣ် ပှၤလၢအမံၤအုၣ် ပှၤလၢအမံၤကျၣ် ဘၣ်ဃးလၢပံဒံ ဘၣ်ဃးလၢဒုးအီၣ်ဒုးအီ အဝဲပှၤတမှံၤတပျီၤတၢ်မ့ၢ်ဂ့ၤ, ဒုးအီၣ်ဒုးအီပှၤလၢခိၣ်ဃၢၤတၢ်မ့ၢ်ဂ့ၤန့ၣ် ယတအဲၣ်ဒိးကဲထီၣ်ပှၤမံၤယါန့ၣ်ဘၣ်နၤ, ယတအဲၣ်ဒိးအိၣ်ဖဲသဝီတဖျၢၣ်န့ၣ်ဘၣ်နၤ, ယတမ့ၢ်ဝဲဒၣ်ပှၤသဝီဖိဖဲန့ၣ်လၢၤဘၣ်. ဒီးအဝဲသဝီသးပှၢ်ဒၣ်လဲာ်န့ၣ် နီၣ်စံၣ်လီၤနီၣ်ဟးလီၤဝံၤယၤလၢသဝီပူၤလံနၤ, အဃိန့ၣ်ဒုးဝံသးစူၤလီၤ တဲဝဲဒၣ်တၢ်လဲၤကွၢ်ထီၣ်လၢဖုတအၢအမိၢ်အပၢ်မဲာ်န့ၣ်, ယပျဲယဟဲအိၣ်ဒီးသုမး သုကအဲၣ်ယၤနၤ ဘၣ်ဃးလၢဖုတအၢအမိၢ်အပၢ်ဒၣ်, အဝဲသ့ၣ်န့ၣ်ဒုးန့ၣ် တဲဝဲဒၣ်အဲၣ်တူၢ်တံၢ်တူၢ်တမှံၤဒိၣ်မး မုာ်ဒိၣ်မးနၤ, ခုၣ်ယုၢ်မုာ်ပၢၤ အဝဲသ့ၣ်န့ၣ်န့ၣ်, ဒီးတၢ်ကွၢ်လီၤဝဲဒၣ်အဝဲဘၣ်ဃးလၢမိၢ်ဂ့ၤဒ့ ကၠီပှၢ်မိၢ်ဂ့ၤဒ့ဒီးန့ၣ် မ့ၢ်တဲဝဲဒၣ်အၢဒီး မ့ၢ်ကၢ်န့ၣ်ဒုးဒီး ဟဲထီၣ်သု, ဟဲအိၣ်သ့လီၤမးလဲၣ်နၤ တံၤတဲ ဖိဒိၣ်ခွါ, ဒီးအဝဲလဲၤအိၣ်ဝဲဒၣ်ဒီးအဝဲ ဘၣ်ဃးဝဲဒၣ်လၢဖုတအၢအမိၢ်အပၢ်ဖဲန့ၣ်လီၤနၤ. မ့မ့ၢ်လၢဖုတအၢန့ၣ်ဒုနီၤ ပှၤဘၣ်ဃးလၢမိၢ်ဂ့ၤဒ့န့ၣ် ထံၣ်ချုးအီၤနၤဧၢ, ပှၤတဂၤဒု ပှၤတဂၤဒု ကဘၣ်အိၣ်တမံၤမံၤ ကဘၣ်သ့တမံၤမံၤနၤ, ဘၣ်ဃးလၢမိၢ်ဂ့ၤဒ့န့ၣ် ထံၣ်ဝဲဒ်န့ၣ်ဘျီန့ၣ် မိၢ်ဂ့ၤဒ့န့ၣ် အဲၣ်ဒိးတွဲ အဲၣ်ဒိးပီလိာ်သးခံဝဲဒၣ်ဒီးဖုတအၢန့ၣ်နၤ, ဒီးတဲဝဲဒၣ်ဖုတအၢန့ၣ်နီၤ တုၤမ့ၢ်လၢအလဲၤတၢ်တဘျီန့ၣ်န့ၣ် လဲၤန့ၣ်လီၤမၢ်ညါတလါခံလါညါနၤ လဲၤလီၤမၢ်တလါခံလါန့ၣ် ပှၤတထံၣ်ပၢၢ်ထီၣ်နီတလိၣ်နီတတီၤဘၣ်နၤ, ဘၣ်ဃးလၢအမိၢ်အပၢ်ဒုးလူၤကးအံၤနၤ ဖုတအၢဂၤမ့ၢ်လဲၤတုၤဖဲလဲၣ်, မ့ၢ်လဲၤဖျိက့ၤဖဲလဲၣ်, မ့ၢ်လဲၤဘီက့ၤမုၢ်က့ၤဖဲလဲၣ်န့ၣ် ပှၤတထံၣ်ပှၤတသ့ၣ်ညါလၢၤဘၣ်နၤ, ပှၤထံၣ်ဝဲဒၣ်သဝီတဖျၢၣ်ဃီ ပှၤထံၣ်လီၤဝဲတဘျီဝဲဒၣ်လၢမိၢ်ဂ့ၤဒ့သဝီန့ၣ်လီၤနၤ, ဒီးတုၤမ့ၢ်လၢတဲဝဲဒၣ် ဟးလီၤမၢ်တပျၢ် လၢအလါဘျီန့ၣ် ဟဲက့ၤနၤဧၢ တဲဝဲ, ဖုတအၢဟဲက့ၤဘျီန့ၣ်နီၤ ဟဲက့ၤကၠီန့ၢ်အမိၢ်ဘၣ်ဃးလၢဒ်သိးကျိၣ်စ့တစဲးတမှဲၤအံၤ တမ့ၢ်လၢအအါအံၤဘၣ်နၤ, ဒ်သိးတပီၢ်တခွဲးယါန့ၣ် ဟဲက့ၤကၠီန့ၢ်အမိၢ်အပၢ်အံၤနၤ, ဒီးအမိၢ်အပၢ်တဲအီၤ ဖိခွါဒီးနလဲၤပသ့ၣ်ဖးယံၤဖးစၢၢ်ဒီးဒ်သိး ဘၣ်ဃးလၢအဝဲဖုတအၢန့ၣ်သ့ၣ်န့ၣ် ကွၢ်အမိၢ်အပၢ်တဲဒၣ်အကလုၢ်န့ၣ် အထးခိၣ်မိၢ်ဟိးဒ်လဲၣ်ဒ်လဲၣ်န့ၣ် အဝဲန့ၣ်တဲဆၢအမိၢ်အပၢ်ဘၣ်လီၤမး ဒ်သိးအသ့ၣ်ညါဝဲလီၤယါန့ၣ်, ပျးစုပျးခီၣ်ယီၤယါန့ၣ်န့ၣ်, ဒီးအမိၢ်အပၢ်တဲဒၣ်န့ၣ် အဝဲနၢ်ပၢၢ်ကိးထံၣ်ဒဲးလီၤ ဒ်သိးနၢ်ပၢၢ်တၢ်လီၤ, နတဲဒၣ်ဒီးကဒဲကဒဲနၤသ့ၣ်အနၢ်ပၢၢ်လီၤမးအဃိန့ၣ်, တုၤမ့ၢ်လၢဟဲက့ၤလီၤန့ၣ် ကွၢ်ထီၣ်မိၢ်မဲာ်တဲဝဲမိၢ်, ပှၢ် ယဟးဒုးတမ့ၢ်လၢယလဲၤလၢပှၤကညီကျါလၢၤဘၣ်န့ၣ် ယလဲၤလၢပှၤကညီကျါဒီး ပှၤကညီဒူၣ်တမုာ်တယုၢ်ဒီးယၤဘၣ်အဃိန့ၣ်ဒီး ယကိးညီယသကိးဒ်နၤ ယကိးယသကိးဝဲဒၣ်လၢအဝဲ ယသကိးလၢအဝဲတမ့ၢ်ပှၤကညီဘၣ်မး, အဝဲအကလုၢ်လီၤဆီတစဲးအဃိန့ၣ် ယဖျိးဝဲဒၣ်ဒီးန့ၣ်, ဒီးအဝဲဒၣ်ဟဲမၢယလဲၤအီၣ်မ့ၤအီထံဒီး ယလဲၤအီၣ်မ့ၤအီထံဒီး ယလဲၤမံအိၣ်ကိးခံသီသၢသီန့ၣ် ဒီးဖဲန့ၣ်ဘျီန့ၣ် အမိၢ်ဒီးအပၢ်န့ၣ်နီၤ ပှၢ် သံကွၢ်နၤ ဒီးမ့ၢ်နသကိးဂ့ၤမတၤလဲၣ်, ဘီသိၣ်သၢတဲဝဲ, အမိၢ်အပၢ်ဖးထီၣ်ဒၣ်ဒီး မ့ၢ်လၢအပၢ်တဂၤဒုးမဲာ်ချံကျိၣ်အီၤဒၣ်ဒီး တကးဒံးဘၣ်န့ၣ် ဘၣ်ဃးလၢကၠီပှၢ်မိၢ်ဂ့ၤဒ့န့ၣ် ဟဲအိၣ်ဝဲဒၣ်ဒီးဖဲဒၣ်ဟံၣ်က့လီၤနၤ, ကၠီပှၢ်မိၢ်ဂ့ၤဒ့န့ၣ် ဖးထီၣ်ဒၣ်ရဲလီၤနၤ ပှၤကၠီပှၢ်မိၢ်ဂ့ၤဒ့န့ၣ် တဲဘၣ်ဝဲဒၣ်ဘၣ်ဃးလၢ ဖုတအၢအမိၢ်အပၢ်န့ၣ် သးထံၣ်နၤ, သးထံၣ်နီၢ်ကီၢ်လီၤ ဘၣ်ဃးလၢနဖိခွါဒုးဒိးထီၣ်ဘီသိၣ်ဖးဒိၣ်တဒုတပြဲၣ်ဘၣ်, မၤတဲတီတီန့ၣ် ဘီသိၣ်တဒုန့ၣ်ဒုး သးတထံၣ်ဘၣ်ယံာ်နီတဘျီဘၣ် ဘီသိၣ်ဖးဒိၣ်ယါဒုးန့ၣ်, ဒီးတၢ်ဒိးထီၣ်ဝဲခိၣ်ဒီးတၢ်ဖျိးဆူကျဲန့ၣ် တၢ်လဲၤဃီၤဆူယသဝီဃၢၤလံန့ၣ် ခီပၤန့ၣ် တသ့ၣ်ညါဘၣ်လဲၤက့ၤဖဲလဲၣ်ဖျီၣ်ဒုးတထံၣ်လၢၤဘၣ်နၤ မ့မ့ၢ်လၢအဒိးဘီသိၣ်န့ၣ်ဒုးယထံၣ်, ပှၢ်ဖဲဘျီန့ၣ် ဘၣ်ဃးလၢဖုတအၢအမိၢ်အပၢ်န့ၣ် ကၠီၣ်ထံအီၤယံၤနီၤ, ဒီးတုၤမ့ၢ်လၢဖုတအၢန့ၣ်နီၤ တုၤမ့ၢ်လၢအဝဲဒၣ်ဖိသၣ်ခွါခရုယါန့ၣ်ဘျီဒၣ်, တဘၣ်ကိၢ်ဘၣ်ဂီၤလဲၣ်နၤ, နာ်က့န့ၣ်နီၤ တၢ်လၢဖုတအၢတဂၤန့ၣ်နၤ ပှၤအဝဲဒၣ်န့ၣ်ဒုး ပှၤလီတၢ်တဘူၣ်နီတမံၤဘၣ်, ပှၤမ့ၢ်လီတၢ်တမံၤမံၤန့ၣ်နီၤ အဝဲဒၣ်န့ၣ်ဒုး ယါပြးပြးလီၤဘၣ်န့ၣ်, ဒီးတခဲတၢ်ဘၣ်နၤ, နာ်က့န့ၣ်နီၤ ယူးယီၣ်ပာ်ကဲပှၤသူၣ်က့သးပှၢ်ဒိၣ်မးလီၤ ဘၣ်ဃးလၢအဝဲ ဖုတအၢတဂၤန့ၣ်, ဖဲအဝဲညါဘီၣ်ညါကၢ်ဖဲဖိသၣ်ခွါခါန့ၣ်န့ၣ်နီၤ ပှၢ် ဒိၣ်ထီၣ်သီဒုးသံဆူၣ်ထံဆူၣ်လီၤဖဲန့ၣ်န့ၣ်, ဘၣ်တနံၤနၤဧၢ တဲဝဲဒၣ် တုၤမ့ၢ်လၢမိၢ်ဂ့ၤဒ့လဲၤအိၣ်ဝဲဒၣ်ဒီးဖုတအၢဘျီန့ၣ်နၤ ပှၢ်မိၢ်ဂ့ၤဒ့န့ၣ် ညါပှၢ်န့ၢ်ဝဲဒၣ်ဖုတအၢနၤ ဒီးမိၢ်ဂ့ၤဒ့ဒုးညါပှၢ်န့ၢ်ဖုတအၢဘျီန့ၣ်နီၤ ဘၣ်ဃးလၢဖုတအၢန့ၣ်ဒုး ပှၢ် အဝဲဒုးပာ်ဝဲဒၣ်မိၢ်ဂ့ၤဒ့ဒ်သိး ဒီပုၢ်ဒီဝဲၢ်အံၤလီၤနၤ ဖဲန့ၣ်န့ၣ်, ဒီးဘၣ်လၢတၢ်တဲဝဲဒၣ်မိၢ်ဂ့ၤဒ့န့ၣ်နီၤ တုၤမ့ၢ်လၢလဲၤအိၣ်ဒီးဖုတအၢဘျီန့ၣ်, ပှၢ် မိၢ်ဂ့ၤဒ့န့ၣ် ခိးကဲန့ၢ်ဝဲဒၣ်ဖုတအၢ အဝဲဒ်သိးပှၤကျီထံတၢ်နၤဧၢနီၤ, မ့ၢ်ဘၣ်တဲန့ၣ် မိၢ်ဂ့ၤဒ့န့ၣ်န့ၣ် အဝဲန့ၣ်နၢ်ဟူတၢ်တဲတၢ်သ့တဲတၢ်ဘၣ် ဘၣ်ဃးလၢအကလုၢ်နာ်က့သ့နၤ တဲထီၣ်တဲလီၤတၢ်ဒ်လဲၣ်ဒ်လဲၣ် ပြိန့ၢ်အူန့ၢ်နၤ မိၢ်ဂ့ၤဒ့န့ၣ် တွဲဝဲဒၣ်ဒီးဖုတအၢလီၤ တဘျီန့ၣ်, ပှၢ်ဘၣ်တနံၤနၤ ဖုတအၢန့ၣ် တၢ်ကွၢ်ထီၣ်ဝဲဒၣ်မိၢ်ဂ့ၤဒ့မဲာ်လၢလၢကျီလၢကျါန့ၣ် တဲသကိးလိာ်သးသးဒၣ်နၢ်ပၢၢ်လိာ်သးပြးပြးလံနၤ တဘျီညါန့ၣ်, ဒီးဖဲဘျီန့ၣ် ပှၢ်ပီလိာ်သးခံခံဂၤန့ၣ်ဃဲနၤ, ဖုတအၢန့ၣ် ကွၢ်ထီၣ်မိၢ်အပၢ်မဲာ်န့ၣ် တဲဝဲလၢ ကလဲၤဃုကျိၣ်ဃုစ့နၤ တၢ်တဘျီညါန့ၣ်, အလါ မိၢ်ဂ့ၤဒ့န့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢဖုတအၢအမိၢ်အပၢ်ဒူၣ်နာ်က့ တဲဝဲမုၢ်ဂၢ်ဖါတံၢ်ဧၢ ပကလဲၤဃုကျိၣ်ဃုစ့နီၤ, အဃိန့ၣ်ဒုးန့ၣ် ယၤဒီးနဖိခွါခံဂၤဒုး နပၢ်ဒ်သိးပှၤလၢဖိခံဂၤဒဲးဝံၤလီၤ, ဝဲဒၣ်ပဒီပုၢ်ဝဲၢ်ခံဂၤဒုး ပကလဲၤဃုကျိၣ်ဃုစ့နၤ အဲလဲၣ် ဖဲဘျီဒီးကၠီပှၢ်မိၢ်ဂ့ၤဒ့ဒီးအဝဲဖုတအၢခံဂၤန့ၣ်လဲၤလီၤနၤ, လဲၤတဝဲ, လဲၤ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 တၢ်န့ၣ်နီၤ မ့ၢ်ဘၣ်တဲတီတီအဝဲသ့ၣ်န့ၣ် ပှၢ်ဖဲန့ၣ်ကၠိန့ၣ်န့ၣ် မ့ၢ်ဘၣ်တဲန့ၣ် အါတက့ၢ်ဒ်သိးလၢတမျိးတမျာ်သ့ၣ်အိၣ်အါနၤ, တကးဒံးဘၣ်နာ်က့သ့ၣ်န့ၣ်နီၤ မ့ၢ်ဘၣ်တဲန့ၣ်န့ၣ် ပှၤအၢပှၤသီဘၣ်ဃးဒ်သိးလၢ ပှၤအူဒၣ်လိၣ်ဒၣ်ပှၤဂဲၤဒၣ်သ့ၣ်နာ်က့အါအံၤနၤ, နကဟးနၢ်စံၣ်နၢ်စိၤလၢပှၤသဝီတဖျၢၣ်တဖျၢၣ်မ့ၢ်ဂ့ၤ နကဟးတဲနၢ်စံၣ်နၢ်စိၤဒၣ် နကဟးဆိၣ်နၢ်စံၣ်နၢ်စိၤဒၣ်န့ၣ်, ဆၢကတီၢ်ဖဲန့ၣ်အစိၤန့ၣ်ဒ်သိး ပှၢ်နကဘၣ်ပျံၤတၢ်အါလီၤနၤ, တကးဒံးဘၣ်နာ်က့န့ၣ်နီၤ, နမ့ၢ်ဟးန့ၣ်န့ၣ် နကဘၣ်ပလီၢ်သးလီၤ, နဝံကျိၣ်ဝံစ့အါအဂီၢ်န့ၣ် နဟးနၢ်စိၤတဂၤခံဂၤနဟးတဘူၣ်ဘၣ် နကဘၣ်ဟးပှၤကညီစှၤကတၢၢ်ဂၤလၢအဆံန့ၣ်, ဖဲန့ၣ်ဘျီန့ၣ် မ့ၢ်ဘၣ်ဃးလၢဝဲဒၣ် ဖုတအၢဒီး အဝဲကၠီပှၢ်မိၢ်ဂ့ၤဒ့ခံဂၤန့ၣ် ပိာ်လီၤလၢအသးခံန့ၣ်ဃဲၤ, ပိာ်လီၤလံနၤ လွဲၢ်တဲဝဲ လဲၤဖးယံၤဖးစၢၤ လၢကျီလၢကျါန့ၣ်, လဲၤလၢကျဲန့ၣ်နီၤ, တိၢ်ကီၢ်ဒီးတမျၢ်နၤဧၢ, တမျၢ်န့ၣ်, ပၢ်တမျၢ်ဒုဒီး ဆိကမိၣ်ဝဲဒၣ်လၢမိၢ်ဂ့ၤဒ့ဒီး အဝဲဖုတအၢခံဂၤဒုန့ၣ် ကျိၣ်အိၣ်စ့အိၣ်သ့ၣ်ဧါစ့ဧါသုနၤနီၤ, ပှၢ်ဟဲလီၤထံကီၢ်န့ၣ် ဟ့ၣ်လီၤသုထၢၣ်တဲဝဲ, တထၢၣ်ပူၤဒီးတၢ်တရိၣ်မတၤလီၤ, အိၣ်ဝဲမီၢ်ကျိတဖျၢၣ်အိၣ်ဝဲဒၣ်ဒီး တဘျုးလၢသဲးသၣ်န့ၣ်, ဖုတအၢဟ့ၣ်လီၤဝဲဆူဘၣ်န့ၣ်န့ၣ် တၢ်ဘၣ်ဃးလၢဖုတအၢ တၢ်အထၢၣ်ပူၤတၢ်တရိၣ်နီတမံၤ ဆ့ကူဆ့ကၤလၢလိၤတဘ့ၣ်လီၤဒီး, အဝဲဒၣ်ဖဲန့ၣ်ဘျီန့ၣ်န့ၣ်, တမျၢ်ဒူၣ်နာ်က့ဒုမၤတဘၣ်လၢၤမး တမျၢ်ဒူၣ်န့ၣ် တဲအီၤလၢလဲၤတန့ၢ်ဘၣ်နၤ, သုကဘၣ်ဆ့ၣ်နီၤ သုကဘၣ်ပိာ်ပခံနၤ. ဖဲန့ၣ်န့ၣ်နီၤ မိၢ်ဂ့ၤဒ့ဒုကွၢ်ထီၣ်လၢတမျၢ်ဒူၣ်န့ၣ်မဲာ်တဲဝဲဒၣ် တသ့ဘၣ်တဲဝဲ, အဝဲပတၢ်လဲၤအိၣ်ဒံး ပကလဲၤဃုကျိၣ်ဃုစ့ဒီးနီၤ, တုၤလၢပကျိၣ်မိၢ်စ့မိၢ်ဒီး ပမ့ၢ်ဟဲက့ၤဒီး အဝဲသုမ့ၢ်ခိးဝဲလၢကျဲဒီး သုကန့ၢ်ဘၣ်ကျိၣ်သုကန့ၢ်ဘၣ်စ့ဝဲန့ၣ် ခဲခဲဒၣ်ပကလဲၤလၢသီလီၤဒီး, တၢ်ကၠိဖိလဲၣ် ဖုတအၢလၤယၤဝဲန့ၣ်, ဖုတအၢဖီထီၣ်သ့ၣ်နီၣ်ကုာ်ဖဲဒၣ်ကပၤတကုာ်န့ၣ် တီၢ်ဝ့ၢ်ဝီၤပၤသ့ၣ်ဝဲဒၣ်တမျၢ်ဒူၣ်န့ၣ် စုဒ့ကၢ်ခီၣ်ဒ့ကၢ် ခိၣ်နူာ်ပဲနၤပဲဒီး, ဘၣ်ဃးလၢမိၢ်ဂ့ၤဒ့ဒုကွၢ်ဖုတအၢရၤဒီး ဒီးပှၤတဂၤဒီးကၢ်လီၤ ချ့တၢ်လီၤနၤ ဒၣ်ရဲၣ်လၢ ယါညီဒၣ်ဖူဖးဖူဖးတထံၣ်ဃီဒီးလၢန့ၣ်တကျးဒီး စုဒ့ကၢ်ခီၣ်ဒ့ကၢ်ဟီၣ်ကိးပသူမိၢ်မိၢ်ပၢ်ပၢ်သီၣ်ကလးဒီး, ပှၢ်ဖဲဘျီန့ၣ် မိၢ်ဂ့ၤဒ့ဒီးဖုတအၢန့ၣ် တဲလဲၤလီၤ. ဖုတအၢန့ၣ် တၢ်ကွၢ်လၢကျီလၢကျါဒီးဝံၣ်ဂီၤခိၣ်ဖးကနၤ လဲၤလၢနၤလၢကျီလၢကျါန့ၣ်, ဒီးဖဲန့ၣ်ဘျီဒီး မိၢ်ဂ့ၤဒ့န့ၣ် ပိာ်ထီၣ်ဖုတအၢခံန့ၣ် လဲၤလံဘျီညါဒီး ပှၢ်မိၢ်ဂ့ၤဒ့စဲးလံ ကဘၣ်မ့ၢ်ယၤ ပိာ်ခွါဒိၣ်ထီၣ်ဒီးဘၣ်တံၤဘၣ်ခွါတမီၢ်အံၤဒုန့ၣ် ကဘၣ်မ့ၢ်ယၤယဲနၤ, ပှၢ်လဲၤလံနၤ, လဲၤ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 တုၤဝဲဒၣ်လၢသဝီတဖျၢၣ်နၤဧၢ, သဝီတဖျၢၣ်န့ၣ်ဒု တပြဲသဝီဘၣ်နၤ, လဲၤတုၤလၢသဝီတဖျၢၣ်လီၤန့ၣ် ပှၢ်မိၢ်ဂ့ၤဒ့န့ၣ်ကွၢ်ညါသဝီတဖျၢၣ်ဒီး ဃီၤဖးညါဒီးဃီၤလဲၤလဲၤန့ၣ်, ဒီး သဝီတဖျၢၣ်တမ့ၢ်သဝီဖိသဝီကဲဘၣ်နၤ မုၣ်ကနီၤဖိသၣ်ခွါသ့ၣ်ညါတဖၣ်န့ၣ်ဒုန့ၣ် လဲၤလီၤလုၢ်ထံနကွၢ်ညါန့ၣ် ပှၤခိၣ်သၣ်ဃံသူဖးန့ၣ် ဘၣ်ဃးလၢမိၢ်ဂ့ၤဒ့ဒုဒီးဖုတအၢန့ၣ်ဒု လဲၤလီၤဘူးမ့ၢ်တဘူးလဲၣ်နၤ မဲာ်ကူမဲာ်ဆှးယဲၢ်အဝဲသ့ၣ်န့ၣ်, တဟးဘၣ်လၢပှၤဒီဒူၣ်ဒီထၢကျါဝဲယါန့ၣ်အဃိန့ၣ်န့ၣ်, ဖုတအၢတၢ်ကွၢ်လီၤဝဲဒၣ်မိၢ်ဂ့ၤဒ့မဲာ်န့ၣ် လဲၤဟီန့ၣ် လၢကျီလၢကျါန့ၣ် လဲၤဟီတဝဲ ဝၢ်လီၤသွါ, လဲၤသ့စုသ့ခီၣ်ယ့ၣ်, လဲၤသ့စုသ့ခီၣ်ဘျီန့ၣ်နီၤ, မ့ၢ်ဘၣ်တဲန့ၣ် လၢကွၢ်ဟီလၢတၢ်ကပၤန့ၣ်န့ၣ် ပှၤဖိသၣ်ခွါနီၢ်ဖးဒိၣ် ဖးဒိၣ် မ့ၢ်တဲန့ၣ်မ့ၢ်ဒိၣ်ကတၢၢ်လီၤသု ဖဲသဝီတဖျၢၣ်န့ၣ် ပှၤဖိသၣ်ခွါဟဲလီၤဖဲန့ၣ်သၢဂၤလွံၢ်ဂၤနၤ, ဟဲလီၤဝဲဒၣ်ဆူမိၢ်ဂ့ၤဒ့အိၣ်န့ၣ် တဲဝဲဒၣ်ဒ်နၤ ဘၣ်ဃးလၢပှၤလုၢ်ထံလုၢ်နိဆၢကတီၢ်ယါအံၤန့ၣ် ပှၤတမှံၤတပျီၤတဘၣ်ဟဲသ့စုသ့ခီၣ်ဘၣ်နၤ, ဘၣ်မနုၤဃိလဲၣ်န့ၣ်, တၢ်လၢဝဲဒၣ်အံၤန့ၣ် ပအိၣ်ဒီးအဝဲပတၢ်သိၣ်တၢ်သီသဝီတဖျၢၣ်န့ၣ်, တကးဒံးဘၣ်န့ၣ် ပဝဲသ့ၣ်န့ၣ် အိၣ်ဒီးမုၣ်ကနီၤ 30 ဖိသၣ်ခွါ 30 တကးဒံးဘၣ်န့ၣ်နီၤ, ပဝဲသ့ၣ်တဖၣ်န့ၣ် ပှၤဟဲနုာ်စိးလၢပသီပကျါတန့ၢ်ဘၣ်နၤ, ကန့ၣ်ဟီနၤ မိၢ်ဂ့ၤဒ့တဲဝဲတသ့ၣ်ညါဘၣ်, အဃိန့ၣ်ဒီးဝံသးစူၤဘၣ်ပှၤသုနီၤ, ဝံသးစူၤတန့ၢ်ဘၣ်တဝဲ, သုကဘၣ်မၤတၢ်ကမၣ်နၤဧၢတဝဲ, မၤတၢ်ကမၣ်, တၢ်တနံၤညါန့ၣ် သုကမ့ၢ်မံနာ်က့န့ၣ် သုကဘၣ်မံဆၢထၢၣ်ဝဲဒၣ်သဝီပူၤန့ၣ်, ဒီးနၤဝံၤမးကပျဲက့ၤ ပကပျဲလဲၤသုနၤ မ့ၢ်ကန့ၣ်ဒီးကန့ၣ် မိၢ်ဂ့ၤဒ့မၤတဘၣ်နၤ, မိၢ်ဂ့ၤဒ့ကွၢ်ဖုဒီးမဲာ်ဒၣ်ဖုဒီးတနၢ်ဟူတၢ်, မိၢ်ဂ့ၤဒ့ဘၣ်တဲကျီထံန့ၢ်အီၤဒၣ်န့ၣ်လၢအငါအကျီန့ၣ် ဒ်သိးဝဲဒၣ်ပှၤနၢ်တအၢကျီန့ၣ်, မိၢ်ဂ့ၤဒ့ဖျဲးန့ၢ်ဝဲဒၣ်ဖုဒီးဝဲလီၤဒီး ဖုဒီးတဲအ့စ့, ဖုဒီးကျၢၢ်ကျၢ်လီၤခိၣ်မဲာ်မဲာ်လဲၣ်, မုၢ်ဟါလီၤလံ, မုၢ်ဟါလီၤလံနီၤ, ဖုဒီးန့ၣ် ပှၤဒီးဖုဒီးဒီးမိၢ်ဂ့ၤဒ့ခံဂၤန့ၣ် ဆၢထၢၣ်ဝဲဒၣ်ဖဲပှၤဟံၣ်လ့ပူၤန့ၣ်, ဆၢထၢၣ်ဒီးနၤ, တုၤလၢမုၢ်နၤယီၤထီၣ် 12 နၣ်ရံၣ်လံဧါန့ၣ်နီၤ, ပှၤထိးပှၤဆီဧါ, ပှၤကျီၢ်ပှၤပနၢ်န့ၣ် အစံၣ်ပဲပီသီၣ်ညါ ကျူကျူကျါကျါ ကျူကျူကျါကျါ တၢ်ကပီၤကပၤန့ၣ်နီၤ, ဘၣ်ဃးလၢမတၤလဲၣ်န့ၣ်နီၤ, ဘၣ်ဃးဝဲဒၣ်လၢဖုဒီးအၢအပျဲၢ်ဖိပျဲၢ်လံၤဟဲအီၣ်ဝဲဒၣ် ထိးဟဲအီၣ်ဝဲဒၣ်ဆီ ဟဲအီၣ်ဝဲဒၣ်ကျီၢ် ဟဲအီၣ်ဝဲဒၣ်ပနၢ်နၤဧၢ တဲဝဲ, ဘီၣ်သိၣ်နကွၢ်ဖးညါန့ၣ် ဘီၣ်သိၣ်တဒုဒိၣ် တဒုဒိၣ်ဝဲ ထိးလၢကရိၤပူၤနာ်က့န့ၣ် တဲဝဲဒၣ်ဖုဒီးလဲၤအိးန့ၢ်ပှၤထိးကပိၤန့ၣ်, ထိးစံၣ်လီၤန့ၣ် ဘီၣ်သိၣ်ကျဲၤတဒုတဒုတဒုပြး, စးထီၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲသဝီတဖျၢၣ်န့ၣ် အပူၤဒ်န့ၣ် ပှၤ တၢ်ကတၢၢ်ထီၣ်လၢ ပှၤထိးကိးတၢ်ကိး ပှၤထွံၣ်မးဘီၣ်သိၣ်အီၣ်ဒံးတဲဝဲ, ဒီးလိၣ်နတဲလၢၤဝဲလၢ ကျီၢ်ပနၢ်မးဘီၣ်သိၣ်အီၣ်ဒံးဘျီဒီး ထွံၣ်ဒီးထိးဒီးမတၤဒ်န့ၣ် လိၣ်နတဲလၢၤဘၣ်ဘျီညါန့ၣ် စးထီၣ်ညီဖဲတၢ်တနၤန့ၣ်ဒ်န့ၣ် ပှၤဘၣ်ဃးလၢဖုဒီးအၢဝဲဒၣ်ဒီးမိၢ်ဂ့ၤဒ့န့ၣ် ဖျိးသွါလီၤနၤ, ကအံၤလၢမုၢ်နၤခီန့ၣ် တသီၣ်တသဲလၢၤဘၣ်နၤ, ဒီးတုၤမ့ၢ်လၢတဲဝဲဒၣ်ဖုဒီးအၢန့ၣ် ကိးဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ် ပှၤအီၣ်တူၢ်အီၣ်ကလီၤဝဲဒၣ်ပှၤဒူဖိသဝီဖိအထွံၣ်အထိးအကျီၢ်ပနၢ်ဖဲန့ၣ်တပျၢ်ဝံၤလီၤန့ၣ်, မိၢ်ဂ့ၤဒ့နာ်က့ဒုလၢတဲဝဲဖုဒီးအၢချၢဃံန့ၣ် ဒိးဘီၣ်သိၣ်အ့ၣ်လီၤနၤ ပှၢ်ဖဲန့ၣ်ဘျီဒုဘၣ်ဃးလၢဖုဒီးအၢန့ၣ်ဒု ကွၢ်ဃီၤဝဲဒၣ်မိၢ်ဂ့ၤဒ့န့ၣ် ခွဲးတံၢ်ဝဲမိၢ်ဂ့ၤဒ့ထဲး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 နၤ, တဲဝဲဒိးမုၢ်ဧါနၤ, ဒိးမုၢ်ဧါ, ဒိးဘီၣ်သိၣ်ဖးဒိၣ်တဒုဒိးမုၢ်ဧါ, ပှၢ်မိၢ်ဂ့ၤဒ့ဒု ပှၢ်ပ ပျံၤတၢ်ဒုး လိၣ်နတဲလၢၤဘၣ်နၤ စုဒ့တနီၤခီၣ်ဒ့တနီၤဝဲ ပှၢ်ဒီးဘိဝဲ ဒီးမုၢ်ဝဲ နာ်က့ဒုးပှၢ်နၤ ဘၣ်ယိၣ်လၢကအီၣ်ပှၤနၤဧၢ ဘီၣ်သိၣ်တဒူၣ်တၢ်တၢ်တစှၤဒီး ဖဲဘျီန့ၣ်နီၤ ဖုတအၢမၢဝဲဒၣ်ဘီၣ်သိၣ်လၢအဂၤသ့ၣ်တဖၣ်န့ၣ် က့ၤလီၤစှၤကၠီနၤ မၢဝဲဒၣ်ဘီၣ်သိၣ်ဖးဒိၣ်တဒုလၢဘီၣ်သိၣ်အဒိၣ်ကတၢၢ်လၢအကဲဝဲဒၣ်ဘီၣ်သိၣ်ကစီၤပၤတဒုန့ၣ် ဖုတအၢန့ၣ် ဒိးထီၣ်ဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်လီၤ. မ့မ့ၢ်လၢကၠီပှၢ်မိၢ်ဂ့ၤဒ့တၢ်န့ၣ်ဒုးသံကွၢ်လံနၤ ပှၤ ဒ့ခွါဖုတအၢ နကမၤဖျဲၣ်ပာ်လဲၣ်နၤဒၣ်အံၤ အလါ တဲအါရ့ၣ် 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 တဲအါတဂ့ၤ တလိၣ်နသီၣ်ထီၣ်ဘၣ်နၤ ဒိးတၢ်ခိၣ်န့ၣ် ဒီးလီၤဘှံးလီၤတီၤဘၣ်ဘှံးဘှါရ့နၤ ဟ့နၤ ပှၤ လီၤဘှံးလီၤတီၤဘၣ်နာ်က့ ပှၤမၤပ့ၢ်ဝဲနၤဧၢသရၣ် နတၢ်အံၤ ပှၤလၢနာ်က့ လၢဘီလိခံတိၢ်အံၤ ပှၤအ့ၣ်ကပြံးကွ့ၢ်ကွ့ၢ်ဒီး ပှၤဘီၣ်သိၣ်ဒုးမ့ၢ်တခွဲးလီၤဒၣ်ထံထံၣ်လၢ ဘီလိခံတိၢ်ဖိအံၤ ပှၤဘိထံးဘိအ့ၣ်ပြံးဝဲနၤဧၢ နအံၤမၤပ့ၢ်ယံၤဘၣ်နၤ အလါ သီၣ်ရ့ၣ် သီၣ်ရ့ၣ် မၤဟးလၢခီၣ်န့ၣ် နးဒိၣ်ဒံး မုၢ်ခံမုၢ်နၤယဲန့ၣ် ဖဲလီၤန့ၣ် ပှၤ ဘၣ်ဃးလၢအဝဲကၠီပှၢ်မိၢ်ဂ့ၤဒ့န့ၣ် တသီၣ်လၢၤဘၣ်နၤ ပအီၣ်ဒီးဖုတအၢခံန့ၣ် ဖျိးသွး လဲၤဘျီန့ၣ်နီၤ လဲၤတုၤဝဲဒၣ်လၢ ဘီၣ်သိၣ်သ့ၣ်တဖၣ်န့ၣ် တၢ်လီၢ်နၤဧၢ တဘျီညါဒီး နကွၢ်ဖးညါန့ၣ်ဒုး ဘီၣ်သိၣ်မးဘီၣ်သိၣ် ဘီၣ်သိၣ်မးဘီၣ်သိၣ် ဘီၣ်သိၣ်အိၣ်မးဘီၣ်သိၣ်န့ၣ် နကွၢ်ဖးညါန့ၣ်ဒုး ဘီၣ်သိၣ်ဝ့ၢ်ဘီၣ်သိၣ်ကီၢ်နၤဧၢ တၢ်လီၢ်တီၤန့ၣ်ဒုးတစှၤဘၣ်နၤ ဖဲဘျီန့ၣ် ဖုတအၢန့ၣ်နီၤ တုၤမ့ၢ်လၢတိကီၢ်ဒီးဘီၣ်သိၣ်တၢ်လီၢ်တၢ်ကျဲဘျီန့ၣ်န့ၣ် ပှၤအဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ် ဘီၣ်သိၣ်ကစီၤပၤန့ၣ် ဘၣ်ဃးလၢဖုတအၢန့ၣ် ကဲပျၢ်လၢဘီၣ်သိၣ်ခဲလၢာ်အကစီၤပၤဒံးနၤဧၢ ဘၣ်ဃးလၢဖုတအၢန့ၣ်နီၤ တမ့ၢ်ပှၤယိယိဖိဘၣ် ဖုတအၢန့ၣ်န့ၣ် ပှၤထံဆးလီၤနၤ လဲၤလၢပှၤကျါလီၤန့ၣ် ပှၤဘၣ်ဃးလၢဖုတအၢန့ၣ် တဲဒၣ်ဘၣ်ဃးလၢဆၣ်ဖိကီၢ်ဖိကျီသ့နၤဧၢ ပှၤတဂၤ အၢနၤ ပှၤဖဲန့ၣ်ဘျီဒုး မိၢ်ဂ့ၤဒ့ဒုးန့ၣ် ထံၣ်ထီၣ်ဝဲဒၣ်လၢဖုတအၢ တဲဒၣ်လၢဘီၣ်ဆၣ်ဖိကီၢ်ဖိလၢဘီၣ်သိၣ်ကျီသ့ဘျီန့ၣ်နီၤ ပှၤဖုတအၢ ဘၣ်ဃးလၢမိၢ်ဂ့ၤဒ့ဒုးန့ၣ် ကၠီပှၢ်မိၢ်ဂ့ၤဒ့န့ၣ် အိၣ်ဃိဃဲကနၤသီၣ်တဘူၣ်လၢၤဘၣ် ဝဲဒုးန့ၣ် ပှၤတဂၤဒုးတမ့ၢ်ပှၤယိယိဖိမးလဲၣ်နၤ လၢခိတဲဒၣ်မ့ၢ်တသ့မ့ၢ်တနၢ်ဟူပှၤကလုၢ်ဘၣ်နာ်က့သ့ၣ်နၤ ပှၤမ့ၢ်ဘၣ်တဲန့ၣ်ဒုး ဘၣ်ဃးလၢသူၣ်လၢသးဒုးတဲဒၣ်ဒုး ဘီၣ်သိၣ်နၢ်ပၢၢ်ကိးဒုးဒဲး စးလၢဘီၣ်သိၣ်ပြံကဒံပြီဒီးတုၤလၢဘီၣ်သိၣ်ဖးဒိၣ်န့ၣ် နၢ်ပၢၢ်လၢကၠီနၤ ပှၤတဂၤဒုး ပှၤတဂၤဒုးတမ့ၢ်ပှၤယိယိဖိဘၣ်နၤဧၢ မိၢ်ဂ့ၤဒ့ဆိကမိၣ်ဃါဃဲ ဖဲန့ၣ်ဘျီန့ၣ် ဘၣ်ဃးလၢမိၢ်ဂ့ၤဒ့ဒုးလဲၤကွၢ်ဃီၤဆဲးဒူထီၣ်သးယဲ လဲၤကိးဃါပသ့ၣ်ဘီၣ်သိၣ်ကျါန့ၣ်နၤ အဟ့ဘီၣ်သိၣ်တကျးဟဲဃီၤညါလၢအအိၣ်န့ၣ် တဒုမၢ တဒုမၢ တဒုတၢ်ကအ့ၣ်ပိာ်ဆံးဝဲအီၤတၢ်ကအီၣ်ဟီဒီး မိၢ်ဂ့ၤဒ့တဂၤ ပှၤမိၢ်ဂ့ၤဒ့ကိးန့ၢ်ဖုတအၢ မၤကၠီဒု မၤကၠီဒုနၤ တကၠိဖိဖုတအၢတဲဒၣ်လၢ ဘီၣ်သိၣ်ကျီလၢ အဝဲဆၣ်ဖိကီၢ်ဖိကျီဘျီန့ၣ်နီၤ ဘီၣ်သိၣ်တအၢန့ၣ် ဆ့ၣ်နီၤက့ၤပြးတသီၣ်တသဲနီတဒုလၢၤမးနၤ ဖဲလီၤန့ၣ် ဖုတအၢလဲၤအိၣ်ဖဲန့ၣ်တပျၢ်ဝံၤန့ၣ် ဖုတအၢဒီးမိၢ်ဂ့ၤဒ့န့ၣ် မၢထီၣ်ဒီးဘီၣ်သိၣ်ဖးဒိၣ်ကစီၤ ဘီၣ်သိၣ်ကစီၤပၤဖးဒိၣ်ဒုန့ၣ် က့ၤဒီးလံ ဟဲက့ၤဒီးလံနၤ ဟဲက့ၤနၤ ဟဲက့ၤအဝဲသ့ၣ်ဖဲန့ၣ်ဟဲက့ၤဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤဘၣ်ဃးလၢဖုတအၢန့ၣ်ဒုးန့ၣ် တၢ်ကွၢ်လီၤဝဲဒၣ်မိၢ်ဂ့ၤဒ့တဲဝဲဒၣ်ဒ်နၤ နဟဲမုာ်ဧါ တၢ်လီၢ်ဖဲ မုာ်ဝဲသုနၤ ပြးပြးလဲၣ် ပျီဒိၣ်မး တၢ်လီၢ်ဒိၣ်ဒုး ဘၣ်ဃးဘီၣ်သိၣ် ဘီၣ်သိၣ်ဝ့ၢ်မးဧၢ ဒ်အံၤ ဒီးဘီၣ်သိၣ်ဝ့ၢ်ဒီး အဝဲတဲနၤလံ တဲနၤ ဘၣ်ဃးလၢယၤအံၤဒုး ယကလဲၤဟးယနၤဒီး ပှၤတုၤမ့ၢ်လၢတဲဝဲဖုတအၢလဲၤဟးက့ၤဝဲဒၣ်မိၢ်ဂ့ၤဒ့ယၤန့ၣ်ဝံၤဘျီန့ၣ်နီၤ မိၢ်ဂ့ၤဒ့နာ်က့ဒုး ပှၤဘၣ်ဃးလၢကၠီပှၢ်မိၢ်ဂ့ၤဒ့နၤ ကၠီထံဝဲဒၣ်ဖုတအၢရုၢ်ရုၢ်လီၤ တဘျီညါဒုးကၠီထံထီၣ်ဖုတအၢရုၢ်ရုၢ်လီၤနၤ ပှၤ ဒီးမ့ၢ်ဘၣ်တဲတီတီန့ၣ် တၢ်တအိၣ်ဃိတအိၣ်ဃဲၤဘၣ်အိၣ်တခါအံၤနၤဧၢ တဲဝဲဒၣ်ဘၣ်ဃးလၢ မ့ၢ်တဲတီတီန့ၣ် သထ့အကစီၤပၤအိၣ်တဖှဲးနၤ အိၣ်ဃိအိၣ်ယွဲတသ့ဘၣ် ဘၣ်ဃးလၢသထ့ကစီၤပၤတဖှဲးန့ၣ်ဒုးန့ၣ် အဲၣ်ဒိးဟဲဖီၣ်ဝဲဒၣ်ဆၣ်ဖိကီၢ်ဖိမ့ၢ်ဂ့ၤ, အဲၣ်ဒိးဟဲဖီၣ်ဝဲဒၣ်ထိၣ်ဖိလံၣ်ဖိမ့ၢ်ဂ့ၤ, အဲၣ်ဒိးဖီၣ်ဝဲဒၣ်ကဆီမ့ၢ်ဂ့ၤ, အဲၣ်ဒိးဟဲဖီၣ်ဝဲဒၣ် တၢ်ခိခိၣ်တၢ်မံၤလါသ့ၣ်တဖၣ်န့ၣ်လီၤ. ပှၤ ဘၣ်ဃးလၢကစီၤပၤမ့ၢ်ဂ့ၤ သထ့မ့ၢ်ဂ့ၤ အပျဲၢ်အဘီၣ်သ့ၣ်တဖၣ်န့ၣ်ဒုးန့ၣ် ဟဲထီၣ်မးဆူ ကစၢၢ်ခံကလိကျါန့ၣ်နီၤ, ဒီဒူၣ်ဒီထၢဖဲန့ၣ်န့ၣ် ဘၣ်ဃးလၢဖုတအၢန့ၣ်ဒုးနီၤ မ့ၢ်ဘၣ်တဲတီတီန့ၣ် အဝဲဒၣ်န့ၣ်န့ၣ် အဖှဲးန့ၣ် အါတက့ၢ်လၢဆၣ်ဖိကီၢ်ဖိလီၤ တမ့ၢ်န့ၢ်ထံလၢဘီၣ်သိၣ်တကလုာ်ဘၣ်နၤ, ထိၣ်ဖိလံၣ်ဖိမ့ၢ်ဂ့ၤ မ့ၢ်ဘၣ်တဲတီတီန့ၣ် ကယဲၢ်မ့ၢ်တၢ်မဲတၢ်မါအိၣ် ဘၣ်ဃးလၢတၢ်သးသမူအိၣ်သ့ၣ်တဖၣ်အိၣ်လၢကစၢၢ်ခံကလိကျါ ဘၣ်ဃးလၢဟီၣ်ခိၣ်တဘ့ၣ်အချၢဃံန့ၣ်နီၤ, ဘၣ်ဃးလၢ မ့ၢ်ဘၣ်တဲဖုတအၢန့ၣ် ကဲအဒီသကိးပြးလီၤနၤ, အဃိန့ၣ်နီၤ ပှၤဘၣ်တနံၤနၤဧၢ ကစီၤပၤဒူၣ်န့ၣ်ဒီး အပျဲၢ်အဘီၣ်သ့ၣ်တဖၣ်န့ၣ် ဟဲထီၣ်လံ တဲဝဲ, ဒီးကသ့ၣ်ဒီးကဆီ ပှၤဟဲထီၣ်ဒီဒူၣ်ဒီထၢန့ၣ်ဒီး သထ့အပှၤမ့ၢ်ဂ့ၤ ကစီၤပၤပှၤမ့ၢ်ဂ့ၤ ဟဲထီၣ်ကလါန့ၣ်နၤ, ဟဲထီၣ်ဝဲဒၣ်လၢ ကူၣ်ဝဲဒၣ်လၢကဟဲဖီၣ်ဝဲဒၣ်ဆၣ်ဖိကီၢ်ဖိလီၤန့ၣ်နီၤ, ကက့ၤပာ်ကွၢ်ကီဝဲဒၣ် တဲဝဲဒၣ်ဖဲန့ၣ်န့ၣ် မ့မ့ၢ်ဝဲဒၣ်လၢတဲဝဲဖုတအၢန့ၣ်ဒုန့ၣ် ပှၤတုၤမ့ၢ်လၢထိၣ်ဘီကၠီၤလီၤဖိ ထိၣ်ကၤကဲၣ်ဖိဧါ ထိၣ်မတၤလဲၣ် ဟဲက့ၤတဲဘၣ်လၢကျီကျါန့ၣ် ထိၣ်သ့ၣ်တဖၣ်န့ၣ်ဒုးယိၤညါဒီဒူၣ်ဒီထၢန့ၣ် ဟဲယူၤတဲဘၣ်ဝဲဒၣ်လၢဖုတအၢန့ၣ် ပြးပြးန့ၣ် ပှၤတၢ်နံၤညါန့ၣ် ထိၣ်သ့ၣ်တဖၣ်န့ၣ်နီၤ ကွၢ်လၢဟံၣ်တၢ်ကပီၤတၢ်ကပၤန့ၣ် ထိၣ်လဲၤလဲၤ ဘၣ်ဃးလၢတဲဝဲဒၣ် ကၠီပှၢ်မိၢ်ဂ့ၤဒ့န့ၣ်ဒုး ဖုးဘၣ်သးလံ တၢ်နံၤညါဒုးထိၣ်တဒူၣ်ဒီး မ့ၢ်ခးအီၣ်ဒုးကန့ၢ်တစှၤဘၣ်နီၤ မ့ၢ်အီၣ်ဒုး ကဘျဲညီတဘျီခံဘျီ မ့ၢ်ထိၣ်တဒူၣ်ဒုး ဖဲဘျီဒီး တုၤမ့ၢ်လၢကၠီပှၢ်မိၢ်တဂ့ၤဒ့ဆိကမိၣ်ယါန့ၣ်ဝံၤန့ၣ်နီၤ ပှၤဖုတအၢန့ၣ် ပျးလီၤလံနီၤ ပျးစုပျးခီၣ်လီၤဝဲနီၤ တဲယါန့ၣ်တဂ့ၤ ထိၣ်ဆိကမိၣ်ဒၣ်အံၤန့ၣ်တဂ့ၤနီၤ ထိၣ်တဒူၣ်အံၤန့ၣ် ဟဲတဲဝဲဒၣ်လၢ ကစီၤပၤနၤဧၢ, အဝဲသ့ၣ်န့ၣ်ဒုး ကဟဲထီၣ်ဝဲဒၣ်ဆူပတၢ်လီၢ်တၢ်ကျဲဆူကစၢၢ်ခံကလိကျါဒီး ကဟဲဖီၣ်ဝဲဒၣ်တၢ်ဟိတၢ်ဃီ မ့ၢ်တဲလဲၤမံၤဧါ, မ့ၢ်ကဆီမံၤဧါ, ဘီၣ်သိၣ်မံၤဧါ, တၢ်မံၤလၢ်သ့ၣ်တဖၣ်န့ၣ် က့ၤဖီၣ်ဝဲ ဟဲဖီၣ်မ့ၢ်န့ၣ်ဒီး ခးအီၣ်ခးအီဒီး က့ၤဖီၣ်ဒီး က့ၤဆှၢဝဲဒၣ်ဆူအတၢ်လီၢ်တၢ်ကျဲဒီး ကပာ်ဝဲဒၣ်လၢတၢ်ကွၢ်ကီအလီၢ်ယါန့ၣ်ဧါသၢ. ပှၤဖဲလီၤနီၤ မ့ၢ်ဘၣ်တဲမိၢ်ဂ့ၤဒ့န့ၣ် ကၠီၣ်ထံထီၣ်သးယဲ ကစီၤပၤဒုး အပျဲၢ်ဒီဒူၣ်ဒုး နမၤကလံၤကလံၤနၢၤဘၣ်လဲၣ်နၤ ဖုတအၢနၤအံၤဒုး, ဖဲန့ၣ်နီၤ ပှၤသဝီတဖျၢၣ်အံၤနၤ, ဘၣ်ဝဲဒၣ်လၢ တဲဝဲဒၣ်ပှၤကံၢ်စုကွဲကျါ ပှၤဖျီသး, ပှၤဖျီသးနၤဧၢ, ပှၤဖျီသးဘျီန့ၣ်နီၤ ဖုတအၢဒီးဝဲဒၣ်မိၢ်ဂ့ၤဒ့ခံဂၤန့ၣ် လဲၤလၢပှၤသဝီနၤ. ဖဲန့ၣ်ဘျီန့ၣ်နီၤ ပှၤသဝီတဖျၢၣ်န့ၣ် တဲဝဲဒၣ်ဒ်နၤ မတၤလၢကအီၣ်ပြၢဒၣ်လဲာ်နၤ, ပှၤလၢအီၣ်ပြၢန့ၣ် ကဘၣ်အီၣ်ပြၢဒၣ်ဆီဖါကီၢ်ဒီဘ့ၣ်န့ၣ်, အီၣ်ဒီးအဆူၣ်ဒီးအဒံး, အီၣ်ဒီးအဃံဒီးအကွဲ, အီၣ်ဒီးအခီၣ်မုၢ်ခီၣ်လိၤဃံဒီးအခီၣ်မုၢ်ခီၣ်ပဆူလၢာ်န့ၣ်, ပဆူလၢာ်န့ၣ် အီၣ်ဆီဒီဘ့ၣ်ဒီးဆူၣ်အဒံးဒီးမိၢ်ပှၢ်ဒီတဘ့ၣ်န့ၣ် တလိၣ်ပာ်ပှ့ၤနီတစဲးဘၣ်န့ၣ် အီၣ်မ့ၢ်လၢာ်တဂၤန့ၣ် ဝဲန့ၣ်န့ၣ် ပကပာ်တ့ၢ်မးလၢပှၤတဂၤဒုးလၢအဖျဲးကတၢၢ်ဒီး အီၣ်ဒၣ်ဂ့ၤကတၢၢ် အီၣ်ဒၣ်ဒုးန့ၢ်တၢ်လီၤနၤ. ပှၤဖဲန့ၣ် ဘၣ်ဃးလၢမိၢ်ဂ့ၤဒ့တဲယၤလၢဖုတအၢနၤ, ဖုတအၢဒုးခဲဝဲလဲၣ်နၤ, ဖုတအၢပှၤတဲယၤဘျီန့ၣ် ဖုတအၢလဲၤထီၣ်သွါလၢပှၤကျါန့ၣ် ဖုတအၢလဲၤထီၣ်သွါဘျီန့ၣ်နီၤ, ပှၤတဲလံနၤ ပှၤလဲၤရဲၣ်လီၤသးဒီဖှဲး, ဘၣ်ဃးလၢဖီသူဖီဝါန့ၣ် ဒီဒူၣ်ယဲနၤ, ပှၤကအီၣ်ပြၢဒၣ်န့ၣ်ဒုးဒီဒူၣ်ယဲနၤ. ဖဲန့ၣ်နီၤ ဖုတအၢဝၢ်လီၤလံ ဖုတအၢအီၣ်လံနၤ ပှၤတဲစးထီၣ်တၢ်အီၣ်န့ၢ်လံနၤ, ပှၤအီၣ်မူဒံးဆီဒီဘ့ၣ်ဒီး, ပှၤဖုတအၢအီၣ်ညါပြီပြးပြီပြး စးထီၣ်လၢအခိၣ်န့ၣ်ဒီးအဒံးဆ့ဒီးအဆူၣ်ထီၣ်န့ၣ် တၢ်မၤလံကံဒီး, ဖုတအၢအီၣ်န့ၢ်လၢကၠီတဝဲ, ဒီးခီၣ်မုၢ်ခီၣ်လိၤဃံန့ၣ် ဖုတအၢအ့ၣ်သီၣ်ညါပြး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  ဖုတအၢအီၣ်ယူၢ်လီၤဝဲဒီဘ့ၣ်ဆီဒီးဆူၣ်ဒီးဒံးန့ၣ်, အီၣ်အ့ၣ်ဝဲပြးပြးပြးလၢာ်ဘျီန့ၣ်နီၤ, အိးထီၣ်ထံတခွးဃဲကနၤ ပှၤဖဲလီၤပှၤဒူဖိသဝီဖိတရၢၢ်န့ၣ်ဒုးန့ၣ် ကၠီထံဝဲဒၣ်ဘၣ်ဃးလၢဖုတအၢနၤဧၢ တဲဝဲ, ပှၤဖုတအၢန့ၣ် မံၤဒိၣ်ထီၣ်ကယီကယီလံဖဲန့ၣ်ဘျီန့ၣ် ပှၤကၠီထံဝဲဒၣ်ဖုတအၢနၤ, ပှၤမ့ၢ်ကဲဖဲန့ၣ်န့ၣ်, ဘၣ်ဒီးသီတနံၤနၤ ပှၤတဲလၢပှၤကဒုးပှၤကမၢပှၤအီၣ်ပြၢလၢပနၢ်အ့ၣ်နၤ, မတၤအီၣ်ပနၢ်အ့ၣ်နၢၤလဲၣ်နၤ ပှၤပနၢ်လၢအ့ၣ်ဆါလီၤဖီဖီလၢကိၢ်ကိၢ်လၢၤလၢၤန့ၣ် မတၤလၢအီၣ်ဘူၣ်လဲၣ် မတၤလၢအီၣ်ပ့ၣ်လဲၣ်နၤ, ပှၤဖဲဘျီန့ၣ် ဘၣ်ဃးလၢမိၢ်ဂ့ၤဒ့ဒုးတဲယၤဒီးဖုတအၢလံနၤ, ဖုတအၢတဲဝဲကယၤ ကဟ့ၣ်မနုၤလဲၣ်နၤ, ပှၤဟ့ၣ်လၢကျိၣ်ဟ့ၣ်လၢစ့သိးတဝဲ, ဖဲဘျီန့ၣ် ပှၤနၤ, စးထီၣ်ဖဲလီၤန့ၣ် ပှၤပှၤအီၣ်ပြၢလံနၤ, ဖဲန့ၣ်ဒုးပှၤလဲၤအီၣ်တၢ်အိၣ်ယဲၢ်ဃုဂၤယဲၢ်, တနီၤနီၤဒုးအီၣ်ဘှီးအီၣ်ဘှီးနၤ, မ့ၢ်ဘၣ်တဲလၢဖုတအၢဒုးန့ၣ် တဲဝဲဒၣ်လၢပှၤပနၢ်ယါလီၤသီၣ်ဖီဖီဖီန့ၣ်နီၤ, ပှၤ ဖုတအၢန့ၣ် ဖီၣ်ညါစုဒ့ခံခီန့ၣ် ဘါထီၣ်ဝဲနၤ အီၣ်ညါပြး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 ဖဲန့ၣ်န့ၣ်, ပှၤ ပနၢ်အ့ၣ်တပူၣ်န့ၣ်ဒုးလၢကၠီ, ဒီပုၢ်ဒီဝဲၢ်သ့ၣ်ဝံသးစူၤနီၤ မ့ၢ်ဘၣ်လၢသုအီၣ်မ့ၤအီထံမ့ၢ်ဂ့ၤနီၤ, အဃိန့ၣ်ဒုးယတၢ်လၢပျၢၤယုၢ်ဒုး အဝဲမၤသးယတဲဒၣ်ခါဒုးဘၣ်အၢတစဲးနီၤ, အဃိန့ၣ်ဒုးဝံသးစူၤဘၣ်ယၤနီၤ, တၢ်လၢပျၢၤယုၢ်ဒီးအကါအံၤဒီး ယတဲပှၤတဲယၤတၢ်လၢပျၢၤတၢ်န့ၣ် အခံလီၤအဃိန့ၣ်ဒုးနီၤ ဝံသးစူၤလီၤနီၤ, ဒီးတဲဝဲဒၣ်ဖဲလီၤန့ၣ် ဖုတအၢန့ၣ်နၢၤသွါ ပှၤတုၤမ့ၢ်လၢဖုတအၢနၢၤဘျီန့ၣ်နီၤ, ပှၤဖုတအၢမံၤဒိၣ်ထီၣ်လံ မံၤဒိၣ်ယါလဲၣ်န့ၣ် အဝဲမံၤဒိၣ်ထီၣ်တမံၤအိၣ်ခဲခဲန့ၣ်, အဝဲမံၤဒိၣ်ထီၣ်လၢအီၣ်ပြၢဒၣ်နၤ အီၣ်ဆီဒီဘ့ၣ်န့ၣ် ဆီဖးကီၢ်ဒီဘ့ၣ်ဒီး ခီၣ်မုၢ်ခီၣ်ပဆူဒီး အဃံဒီးအဆူၣ်ဒီးအကွဲန့ၣ် အီၣ်န့ၢ်တၢ်, တကးဒီးနၤအီၣ်ပနၢ်အ့ၣ်န့ၣ် တဝဲဒၣ် ပနၢ်အ့ၣ်ဆါလီၤဖီဖီကိၢ်ကိၢ်လၢၤလၢၤန့ၣ်, ပှၤကသွံထီၣ်ကွံာ်ကွံာ်နာ်က့န့ၣ်နီၤ ဖုတအၢအီၣ်လၢကၠီနၤ ပှၤဖဲဘျီန့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤဒူဖိသဝီဖိတဖၣ်န့ၣ်ဒုး ဘှီးအ့ၣ်ခါလၢတၢ်ကပၤကလၢ်န့ၣ် ပှၤကၠီၣ်ထံဝဲဒၣ်လၢဖုတအၢရၤအံၤလီၤနၤ, ပှၤဖုတအၢဒုးအဝဲတဒွးဘၣ်တခဲဘၣ်, စ့မ့ၢ်န့ၢ်န့ၣ်ဘၣ်လီၤနၤ ပှၤဟ့ၣ်လီၤကျိၣ်ဟ့ၣ်လီၤစ့လံ, ပှၤဟ့ၣ်လီၤဖုတအၢန့ၣ် ပှၤဖုတအၢဟ့ၣ်လီၤမိၢ်ဂ့ၤဒ့တဝဲဝံၤဃာ်, ပှၤဃးတဝဲ, ပကက့ၤဟ့ၣ်ပမိၢ်ပပၢ်မီၢ်, ဖဲဘျီန့ၣ်နီၤ ပှၤတၢ်ဖျီတဖျီန့ၣ်ဝံၤလီၤဖုတအၢဒီး အဝဲ ဘၣ်ဃးလၢကၠီပှၢ်မိၢ်ဂ့ၤဒ့ဒီးဖုတအၢခံဂၤန့ၣ် က့ၤကဒါလၢသဝီန့ၣ် က့ၤဟ့ၣ်ဝဲဒၣ်မိၢ်အပၢ်စ့ ပှၤစ့ဖးအါညါက့ၤ ကဘၣ်ညါသၢပီၢ်လွံၢ်ပီၢ်ညါသုလၢညါကၠိန့ၣ်န့ၣ် ဖဲဘျီဒီးဟ့ၣ်လီၤဝဲဒၣ်အမိၢ်အပၢ်ဒီးအမိၢ်အပၢ်န့ၣ်သူၣ်ခုသးခုလီၤနၤ. ဒီးဖဲဘျီန့ၣ် တယံာ်တမီၢ်ဘၣ်နီၤ, ကစီၤပၤမ့ၢ်ဂ့ၤ, ဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်ဒုး ဟဲထီၣ်ဒီဒူၣ်ဒီထၢ ဖဲန့ၣ်န့ၣ်, ဟဲထီၣ်ဒီဒူၣ်ဒီထၢဝဲဒၣ်လၢကဟဲဖီၣ်ဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်န့ၣ်လီၤ. ပှၤဖဲန့ၣ်ဘျီဒုး ဖုတအၢန့ၣ်ဒုးနီၤ ထိၣ်ဖိလံၣ်ဖိန့ၣ် ဟဲယူၤဒီးလၢအအိၣ်ဒီးလံ ဟဲထီၣ်လံ တဘျီညါဒုး တမ့ၢ်လၢတဲနၤယိယိဖိလၢၤဘၣ်, လၢထိၣ်သ့ၣ်တဖၣ်န့ၣ် အကျိၤအကျဲဒုး ဟဲတဲဘၣ်ဝဲဒၣ်ဖုတအၢန့ၣ်, မၤစၢၤပှၤက့ၤ, မၤစၢၤပှၤက့ၤလၢကျီလၢကျါန့ၣ်ဒုးဒီး ပှၤလၢတၢ်ကပၤန့ၣ်နီၤ, ဟဲဝဲဒၣ်ဒီးလံၣ်ဘီတဒုခံဒုအံၤနၤ, လံၣ်ဘီကျါန့ၣ် ဟဲတဲဒၣ်လၢ ဟဲတဲယၤဖုတအၢဒၣ်န့ၣ် တဲဝဲမၤစၢၤပှၤက့ၤ, တဲဝဲမ့ၢ်မၤစၢၤပှၤဘၣ်ဒုး ပကသံဒီဒူၣ်ဒီထၢနၤ, ပကဟဲခးအီၣ်ပှၤနၤဧၢ ဝဲဒုး ဒီးဖဲန့ၣ်ဘျီန့ၣ်နီၤ ဖုတအၢန့ၣ် ကွၢ်ထီၣ်အမိၢ်အပၢ်မဲာ်တဲဝဲဒၣ်ဒ်အံၤ, မိၢ်ပၢ်ဧၢ, ယဲဒၣ်ဒုးတဘျီညါဒုး ယကဟးတၢ်တဝီညါဒုး ကတ့တၢ်ဖးယံာ် တကးဒံးဘၣ်နာ်က့န့ၣ်နီၤ, ပှၤကစီၤပၤမ့ၢ်ဂ့ၤ သထ့မ့ၢ်ဂ့ၤ လၢအဝဲသ့ၣ်န့ၣ်ဒုး ကဟဲထီၣ်မၤသံဆၣ်ဖိကီၢ်ဖိ ကဟဲထီၣ်ဖီၣ်မူဒံးဆၣ်ဖိကီၢ်ဖိအဃိန့ၣ်ဒုး ယဲဒၣ်ဒုး ယတအဲၣ်ဘၣ်, ယတဘၣ်သူၣ်ဘၣ်သးယါန့ၣ်ဘၣ်. ဒီးဝဲပအိၣ်ဒီးဆၣ်ဖိကီၢ်ဖိဒီးတၢ်ဒီးပှၤတၢ်မုာ်ဒီးပှၤအဃိန့ၣ်ဒီး ပပၢ်ဒ်သိးဒီပုၢ်ဒီဝဲၢ်လီၤ. ဘၣ်ဃးလၢဖုတအၢန့ၣ် ပၠးစုပၠးခီၣ်တဲတၢ်ဒီးအမိၢ်န့ၣ်, ပှၤအမိၢ်အပၢ်သ့ၣ်တဖၣ်န့ၣ် နၢ်ပၢၢ်ဂ့ၤဂ့ၤ ဘၣ်ဘၣ်တဲတၢ်ဒီးအမိၢ်န့ၣ် အမိၢ်န့ၣ်တဲဆၢယါန့ၣ်လီၤနၤ ထံဆး ဘၣ်ဃးလၢမိၢ်ဂ့ၤဒ့နၤ ကွၢ်ထီၣ်ဝဲဒၣ်ဖုတအၢမဲာ်တဲဝဲဒၣ်ဒ်အံၤ, ယဲဒုးယတပိာ်နခံလၢၤဘၣ်. ဒ့ခွါဧၢ, တပိာ်နခံလၢၤဘၣ်နၤ, ယကအိၣ်ဒီးအဝဲ မိၢ်ပၢ်ဖဲလီၤနၤ. ဘၣ်ဃးလၢမိၢ်ဂ့ၤဒ့န့ၣ် ပာ်မိၢ်ပၢ်ပာ်ဝဲဒၣ်လၢဖုတအၢအမိၢ်အပၢ်န့ၣ်, ဒီးမိၢ်ဖုတအၢန့ၣ် ကွၢ်လီၤဝဲဒၣ်မိၢ်ဂ့ၤဒ့မဲာ်တဲဝဲဒၣ် ကၠီဧၢ, တဲဝဲဒၣ် မ့မ့ၢ်နၤဒုး ကွၢ်ထွဲကီးသးမိၢ်သးပၢ်အီၤ, သးဝဲဒုးသးလဲၤတၢ်တဝီညါဒုး ကတ့တၢ်ဖးယံာ်နၤအဃိန့ၣ်ဒုးဒီး ဒ်သိးယတဲနၤအသိးန့ၣ်လီၤ. ဝံသးစူၤလီၤ, ကွၢ်ထွဲကၠီဝဲဒၣ်နမိၢ်နပၢ်မုၢ်ဂၢ်ဖးတံၢ်န့ၣ် ပှၤဖုတအၢဖဲန့ၣ်ဝံၤလီၤဒီး ပှၤယူးယီၣ်ပာ်ကဲအမိၢ်ပၢ်ဒီးအမိၢ်ပၢ်န့ၣ် ဆိၣ်ဂ့ၤဆိၣ်ဝါဒီးအဝဲလဲၤလီၤနၤ. လဲၤဘျီန့ၣ်နီၤ, ပှၤဝဲလဲၤန့ၣ် တလၢာ်ဝဲဒၣ်သဝီကပၤတကဲလဲၣ်, တခွ့ထီၣ်လၢဘီၣ်သိၣ်ဖးဒိၣ်ခိၣ်န့ၣ်ဃဲကနၤ, လဲၤဒိးဘီၣ်သိၣ်လီၤ တဲဝဲဖဲန့ၣ်န့ၣ်. ဘၣ်ဃးလၢဖုတအၢန့ၣ်ဒုး တဲဒၣ်လၢဆၣ်ဖိကီၢ်ဖိကျီၢ်န့ၣ်န့ၣ် ပှၤသ့တပှၢ်နၤ, မ့ၢ်ဘၣ်ဃးလီၤလၢ ဘၣ်ဃးလၢပှၤနီၢ်ခိကျီၢ်န့ၣ်ဒုး နတနၢ်ဟူပှၤကလုၢ်ဘၣ်တခါလီၤနၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢဖုတအၢန့ၣ်ဒုး လဲၤအိၣ်လၢဘီၣ်သိၣ်ကျါန့ၣ် ဖျဲလီၤဘီၣ်သိၣ်လံ. ပှၤမ့ၢ်ဟဲထီၣ်န့ၣ်နီၤ ပကဘၣ်ခိးလီၤယၤလဲၣ်, ပကဘၣ်အ့ၣ်ယၤလဲၣ်, ပကဘၣ်လဲၤမၤသံယၤလဲၣ်နၤ. ဒီးတုၤမ့ၢ်လၢသထ့ကစီၤပၤအပျဲၢ်ဖိပျဲၢ်လံၤဒူၣ်န့ၣ် နာ်က့ဟဲထီၣ်ဒီဒူၣ်ဒီထၢလၢခိခိၣ်ပှၢ်ဝံၤလီၤန့ၣ်နီၤ ဟးဒိးလီၤဆဲးလီၤမၢ ဟးဆဲးလီၤကျိ ဟးဆဲးလီၤသ့ၣ်ခီဝၣ်ခီ ဟးဆဲးလီၤဝဲဒၣ် ဒ့မုၣ်ဒ့ထးကလၢ်န့ၣ် မ့ၢ်ဘၣ်ဘီၣ်သိၣ်အဘၣ်ကဆီအဘၣ်မတၤဒုးန့ၣ် အီၣ်လၢကၠီအီၣ်တူၢ်အီၣ်ကလီၤလၢကၠီနၤ ဘၣ်ဃးလၢ အဝဲသထ့ကစီၤပၤပျဲၢ်ဖိပျဲၢ်လံၤ တဒူၣ်န့ၣ်ဒုးတခဲတၢ်နီတမံၤဘၣ်နၤ. ပှၤဖဲန့ၣ်န့ၣ်နီၤ ဘၣ်တဟါန့ၣ်ဒုးန့ၣ် ထိၣ်ဖိလံၣ်ဖိဟဲက့ၤကဒါဆူဖုတအၢန့ၣ် တဲဝဲဒၣ်ဟဲပှၤဟဲထီၣ်လံ ဘျီညါဒုးပှၤဟဲအီၣ်တူၢ်အီၣ်ကလီၤတၢ်ဒီဒူၣ်လံနၤ. အါ ဖုတအၢဖျဲလီၤဒ်နၤ လိၣ်ကိၢ်ဘၣ် တလိၣ်ကိၢ်ဘၣ်နၤ ပကယါထံ ဘၢဘၢန့ၣ်ဟီနၤ လၢမုၢ်နၤခီန့ၣ် တၢ်တနၤညါန့ၣ်ဒုးန့ၣ် မ့ၢ်ဘၣ်တဲန့ၣ်ဒုးဂုၢ်နၤဧၢ, ဂုၢ်တကျါန့ၣ်နၤဒုး ဂုၢ်အၢဂုၢ်သီန့ၣ် လဲၤလဲၤဒီဖှဲးန့ၣ် ဟဲဝဲဒၣ်ဆူဖုတအၢအိၣ်န့ၣ်, ဖုတအၢတဲဒ်အံၤနၤ, ဂုၢ် သုးမုၢ်သုဒါလီၤ တၢ်နၤညါန့ၣ် ပှၤဒူၣ်န့ၣ်န့ၣ် လၢဟဲမၤဟိမၤပျီတၢ်, နာ်က့လၢပှၤလၢအသူၣ်ဂ့ၤသးဝါ လၢမတမၤသံတၢ်ဘၣ်ဒူၣ်န့ၣ် ပာ်မူအီၤနၤ တဘၣ်အ့ၣ်သံတဂ့ၤ အ့ၣ်သံဝဲဒၣ်ပှၤလၢအအၢသီလၢဟးခးသံအီၣ်ဆၣ်ဖိကီၢ်ဖိ ဟးခးမၤသံတၢ်, ဖီၣ်ဒီးဆၣ်ဖိကီၢ်ဖိရၢၢ်န့ၣ်န့ၣ် ပှၤရၢၢ်န့ၣ်လၢပှၤအၢပှၤသီလၢ အီၣ်တၢ်တလၢမၤ အီၣ်တၢ်တလၢဒီးတၢၤကွံာ် အီၣ်တၢ်တလၢဒီးမၤဂီၤကျါန့ၣ်န့ၣ် မၤအ့ၣ်တ့ၢ်တ့ၢ်အ့ၣ်သံတ့ၢ်တ့ၢ်နၤ ပှၤစးထီၣ်န့ၣ် ဂုၢ်တကျါန့ၣ်ဒီး တုၤမ့ၢ်လၢဖုတအၢဖျဲလီၤယါန့ၣ်ဝံၤဘျီန့ၣ်နီၤ ဂုၢ်တကျါန့ၣ် ဘျိၣ်လီၤညီသွါ နကနၣ်လၢသ့ၣ်လၢအူသီၣ်န့ၣ် သီၣ်ညီဆွံဆွံဆွါဆွါဆွံဆွံဆွါဆွါ ဂုၢ်တကျါန့ၣ် သီၣ်ညီ ကလၢ်န့ၣ် ပှၤဝၢ်လီၤပရိပာ်ယၤဖဲန့ၣ်, ဂုၢ်တကျါန့ၣ် ဝၢ်လီၤတပျၢ်ဖိန့ၣ် ပှၤကိးပသူထီၣ်လံနၤ မိၢ်မိၢ်ဧၢ မၤစၢၤ ပပၢ်ဧၢ မၤစၢၤ ဂုၢ်အ့ၣ်ဒၣ်နၤ ဂုၢ်လဲၤလဲၤ ပှၤကိးပသူထီၣ်ကလၢ် ကစီၤပၤပျဲၢ်ဖိမ့ၢ်ဂ့ၤ သထ့ပျဲၢ်မ့ၢ်ဂ့ၤ ကိးကလၢ်နၤဖဲန့ၣ်န့ၣ် တပျၢ်ဖိဘျီန့ၣ်နီၤ, ပှၤဘၣ်ဃးလၢတဲဝဲဒၣ်ကစီၤပၤပျဲၢ်ဖိပျဲၢ်လံၤထီၣ်နၤ ကဒွဲၣ်ထီၣ်ပှၢ်လီၤ စးထီၣ်ဘျီန့ၣ်, ပှၤသံဒုးသံကလၢ်နၤ ဘၣ်ဃးလၢကစီၤပၤပျဲၢ်နာ်က့ဒုးန့ၣ် သံတနီၤသံ မူတနီၤမူအံၤလီၤနၤ, ဒီးဖဲန့ၣ်န့ၣ်နီၤ ပှၤဒွဲၣ်ထီၣ်ပှၢ်ဒီးဂုၢ်နာ်က့ဒုး ဒီးတုၤမ့ၢ်လၢပှၤဒွဲၣ်ထီၣ်ပှၢ်ဘျီဒီး မ့ၢ်လဲၤဖးလဲၤန့ၣ် ဂုၢ်ကျါနာ်က့ဒုး ဝၢ်လၢဟီၣ်ခိၣ်ပူၤတနီၤသံ တနီၤနီၤနာ်က့ဒုးသံထီၣ်ယါန့ၣ်န့ၣ်နၤ ပှၤဘၣ်ဃးဝဲဒၣ်လၢဖုတအၢဒုးဒွးတၢ်တဝီညါဒုး မ့ၢ်ဘၣ်ဃးလၢဂုၢ်ဒုးကသံညါဒီဒွဲၣ်တၢ်အံၤဒုးတညီဘၣ်နၤ, ဒီးမ့ၢ်အိၣ်လဲၤအီၣ်ပှၢ်ဒီဘ့ၣ်ဒီဘ့ၣ်ယါဒုး စ့တပ့ၤဘၣ်လဲၣ် တၢ်အံၤဒုးန့ၣ်, ဖုတအၢနာ်က့ဒုးန့ၣ် တဲဝဲဒၣ်မုၢ်ဝါထီၣ်သီနံၤလီၤန့ၣ် ဖုတအၢဒီးအဝဲဒၣ်ဘီၣ်သိၣ်မ့ၢ်ဂ့ၤဒီးဆၣ်ဖိကီၢ်ဖိန့ၣ် ကိးဖှိၣ်လီၤညါသးပြးကနၤလၢထံခံကွၢ်ကၠီန့ၣ်, လၢလၢဖးဒိၣ်တကၢၢ်ဖျၢၣ်န့ၣ် ခါလၢန့ၣ် တဲဝဲဒၣ် အိၣ်ညါဒီဖှဲးဘၣ်ဃးလၢဆၣ်ဖိကီၢ်ဖိန့ၣ် ဟဲညါဒီဒူၣ်ဒီထွဲန့ၣ် ကိးဖှိၣ်လိာ်သးဒီးဖုဒီး ဖုဒီးဖျဲလီၤလံ ဘျီညါဒုန့ၣ်နီၤ ပကဘၣ်ကျဲလီၤနၤ ဘၣ်ဃးလၢပှၤတဒူၣ်ဒ်ဟဲထီၣ်ကၢ်ဒုတညီဘၣ်နၤ နာ်က့သ့ၣ်န့ၣ်နီၤ ဘၣ်ဃးလၢကစီၤပၤနာ်က့သ့ၣ်အဖှဲးနာ်က့ဒုဂ့ၤလီၤတဲဝဲ ဟဲကၠီဒီးတၢ်အီၣ်တၢ်အီ ဟဲကၠီဒီးတၢ်ဒီသဒၢ ဘၣ်ဃးလၢဘီၣ်သိၣ်ဧါ မတၤလၢဂုၢ်ဧါ ဘၣ်ဃးလၢဆၣ်ဖိကီၢ်ဖိမ့ၢ်အ့ၣ်နာ်က့သ့ၣ်န့ၣ် သုတသ့သုတဘၣ်အဂီၢ်န့ၣ် နာ်က့န့ၣ် ပှၤ ဘၣ်ဃးလၢကစၢ်စီၤပၤတဖှဲးနာ်က့ဒု ဟဲကၠီဒီးပျဲၢ်ဖိပျဲၢ်လံၤအတၢ်ဖိတၢ်လံၤန့ၣ် ပြးပြးနၤ တမ့ၢ်ဝဲဒၣ်လၢကစီၤပၤတဒူၣ်န့ၣ် ဟဲထီၣ်ဘျီန့ၣ် ဒီးပျဲၢ်ဖိပျဲၢ်လံၤတဒူၣ်န့ၣ် ဟဲထီၣ်ဘျီန့ၣ်နီၤ ပှၤဖဲန့ၣ်နာ်က့န့ၣ် ကစီၤပၤန့ၣ် အိၣ်ဝဲဒၣ်ဒီးအလ့ၣ်ဖးဒိၣ်တဘ့ၣ်နၤတဲဝဲ လ့ၣ်ဖးဒိၣ်တဘ့ၣ်န့ၣ်ဒုတပြဲဘၣ် ကစီၤပၤန့ၣ် သိၣ်လိဝဲဒၣ်အလ့ၣ်တဘ့ၣ်န့ၣ်ဒုန့ၣ် ပှၤထံဆးလီၤ လ့ၣ်ဖးဒိၣ်တဘ့ၣ်န့ၣ် ကျၢၤတၢ်ဂ့ၤဒိၣ်မး ပှၤ အကစၢ်စီၤပၤမ့ၢ်ကိးထီၣ်လံန့ၣ် လ့ၣ်ဖးဒိၣ်န့ၣ် ပှၤလ့ၣ်တဘ့ၣ်န့ၣ် ဟဲက့ၤဆူအအိၣ် တကးဒံးဘၣ်န့ၣ် အကစၢ်စီၤပၤမ့ၢ်တဲအီၤလၢ လူၤဖျးအီၣ် လူၤအီၣ် ကွၢ်လၢနကတိၤန့ၣ် အီၣ်န့ၣ် ပှၤယါလီၤဝဲန့ၣ်န့ၣ် လ့ၣ်တဘ့ၣ်န့ၣ်န့ၣ် လ့ၣ်တဘ့ၣ်န့ၣ် တပြဲဘၣ် တဲဝဲဒၣ်လ့ၣ်တဘ့ၣ်န့ၣ်ဒု တၢ်ဃီၤတသ့ၣ်မ့ၢ်ဂ့ၤ ဘီၣ်သိၣ်မ့ၢ်ဂ့ၤဒု ကဝီၤမ့ၢ်ချုးဒု အီၣ်န့ၢ်လၢကၠီတဲဝဲ လ့ၣ်တဘ့ၣ်န့ၣ်ဒု စးထီၣ်ဖဲန့ၣ်ဘျီန့ၣ်နီၤ ပှၤ တုၤမ့ၢ်လၢကစၢ်စီၤပၤဟဲထီၣ်ဘျီန့ၣ် ပျဲလီၤဝဲဒၣ်လ့ၣ်ဖးဒိၣ်တဘ့ၣ်န့ၣ်လီၤ. လ့ၣ်တဘ့ၣ်န့ၣ်န့ၣ်နီၤ ပှၤစးထီၣ်ယူၤလီၤဝဲဒၣ်လၢ ဖုတအၢသ့ၣ်အိၣ်တၢ်လီၢ်လီၤ ဖဲန့ၣ်န့ၣ် ဒီးမ့ၢ်ဘၣ်တဲလီၤထိၣ်ဖိလံၣ်ဖိဆၣ်ဖိကီၢ်ဖိကလီကလၢ်ရၢန့ၣ်ဒုန့ၣ် စံၣ်အိၣ်ခိးသူၣ်ဝ့လၢကၠီ ပျံၤဝဲဒၣ်လ့ၣ်တဘ့ၣ်န့ၣ်ဒိၣ်မးလီၤနၤ. ပှၤမ့မ့ၢ်လၢဖုတအၢဒု ကၠီၣ်ထံထီၣ်အသးလံ ဒီးဆၣ်ဖိကီၢ်ဖိတဒူၣ်န့ၣ် တဲအီၤလၢ ကစီၤပၤန့ၣ် အိၣ်ဒီးလ့ၣ်ဖးဒိၣ်တဘ့ၣ်နၤဧၢ လ့ၣ်ဖးဒိၣ်တဘ့ၣ်န့ၣ်ဒု တမ့ၢ်လ့ၣ်ဖိလ့ၣ်ကဲဘၣ် အဝဲ တၢ်ဒိၣ်ဖုတအၢနၤ ဘၣ်ဃးလၢဆၣ်ဖိကီၢ်ဖိဒု ကိးဝဲဒၣ်ဖုတအၢလၢကစၢ်ယၤသ့န့ၣ် တၢ်ဒိၣ်ကစၢ်ဧၢ ဝဲန့ၣ်ဒု လ့ၣ်တဘ့ၣ်န့ၣ်ဒု တမ့ၢ်ယိယိဖိဘၣ်နၤ. ဖဲဘျီန့ၣ် တုၤမ့ၢ်ဒၣ်လၢ အဝဲဆၣ်ဖိကီၢ်ဖိတဒူၣ်န့ၣ် တဲဘၣ်ဒၣ်ဖုတအၢဘၣ်ဃးလၢကစၢ်စီၤပၤလ့ၣ်ဖးဒိၣ်တဘ့ၣ်န့ၣ်ဘျီန့ၣ်နီၤ ပှၤဖုတအၢန့ၣ် ကၠီၣ်ထံထီၣ်သးယဲနၤ ပှၤလ့ၣ်တဘ့ၣ်န့ၣ်ဒု မ့ၢ်ဟဲဒုန့ၣ် ကဘၣ်မၤကလ့နၤ ဘၣ်ဃးလၢလ့ၣ်ဒု ယူၤလၢတၢ်ဖးဖီဒု မၤဘၣ်ကိးတကဲးနၤအဃိန့ၣ်ဒု ပှၤဘၣ်မၤကလဲၣ်ဒၣ်အံၤဒု ဖုတအၢန့ၣ် တၢ်ကူၣ်ထီၣ်ဒု ထီၣ်အံၤနာ်က့ဒု မၤသးတၢ်ကူၣ်ဒု ကိးထီၣ်ဖးဒိၣ်ညါလၢလ့ၣ်ဖးဒိၣ်တဘ့ၣ်အဂီၢ်န့ၣ်န့ၣ်နၤ. ဒီးဖဲန့ၣ်ဘျီန့ၣ်နီၤ ပှၤကစီၤပၤဒူၣ်န့ၣ်ဒီး အပျဲၢ်ဖိပျဲၢ်လံၤမ့ၢ်ဂ့ၤ သထ့မ့ၢ်ဂ့ၤ အပျဲၢ်ဖိပျဲၢ်လံၤဒူၣ်န့ၣ်န့ၣ် ဟဲဖီၣ်ဆၣ်ဖိကီၢ်ဖိန့ၢ်ဖးအါညါနၤ ဘၣ်ဃးလၢကဆီမံၤမ့ၢ်ဂ့ၤ, ဘၣ်ဃးလၢဘီၣ်သိၣ်မ့ၢ်ဂ့ၤ, တၢ်သူမ့ၢ်ဂ့ၤ, တၢ်ဟိမ့ၢ်ဂ့ၤ, တၢ်ဃီၤမ့ၢ်ဂ့ၤန့ၣ် ကစၢ်စီၤပၤဒီးအပျဲၢ်ဖိပျဲၢ်လံၤဒီး သထ့ဒီးအပျဲၢ်ဖိပျဲၢ်လံၤတဒူၣ်န့ၣ်န့ၣ် ပှၤ ဟဲထီၣ်ဒီဖှဲးနၤ ဖီၣ်န့ၢ်ကလါလံ က့ၤလီၤတီဝဲ က့ၤလီၤဆှၢဝဲနၤ. ဖဲဘျီန့ၣ် ဖုတအၢနာ်က့ အဝဲအိၣ်တနံၤန့ၣ်ဒု ကိးဖှိၣ်အပှၤလံနၤ လၢလၢၢ်တကၢၢ်ပူၤန့ၣ် လၢတၢ်ခူသူၣ်အလီၢ်န့ၣ် ကိးဖှိၣ်ညါဘီၣ်သိၣ်လဲၤလဲၤန့ၣ် ဘီၣ်သိၣ်ဖးညါဒုဒုန့ၣ် နကွၢ်ဒုန့ၣ် အိၣ်ညါမှဲးဖးန့ၣ် ပှၤဖုတအၢတဲဝဲဒၣ်ဒ်အံၤနၤ တၢ်တနၤညါဒုန့ၣ် ပကလဲၤရှဲဝဲဘၣ်ဃးလၢအဝဲကစၢ်စီၤပၤမ့ၢ်ဂ့ၤ ဒီးသထ့မ့ၢ်ဂ့ၤ အပျဲၢ်ဖိပျဲၢ်လံၤသ့ၣ်တဖၣ်လီၤ. ပကဘၣ်ရှဲလီၤနၤ ပမ့ၢ်တရှဲဘၣ်ဒုတညီဘၣ်နၤ. ပှၤဘီၣ်သိၣ်အကျါဒုဒုန့ၣ်ဒုတဲဝဲနၤ ပှၤပလဲၤရှဲဒုမ့ၢ်လံနၤ တၢ်ဒိၣ်ကစၢ်စီၤပၤဧၢနၤ ဖဲန့ၣ်ဒုဘီၣ်သိၣ်တဒုန့ၣ် ကိးက့ၤဝဲဒၣ်ဖုတအၢလၢကစၢ်စီၤပၤနၤဧၢ. ဖဲဘျီန့ၣ် ဘီၣ်သိၣ်တဒုန့ၣ် ကွၢ်ထီၣ်အဝဲဖုတအၢမဲာ်တဲဝဲဒၣ်ဒ်နၤ တၢ်ဒိၣ်ကစၢ်စီၤပၤဧၢ, ပှၤ နတဲပှၤဒုမ့ၢ်နၤ နပပျံၤဝဲဒၣ်လၢအဝဲ ဘၣ်ဃးလၢကစၢ်စီၤပၤလ့ၣ်ဖးဒိၣ်တဘ့ၣ်န့ၣ်နၤဧၢ, လ့ၣ်တဘ့ၣ်န့ၣ်ဒုန့ၣ် မ့ၢ်ကၠီမ့ၢ်ထံၣ်ပှၤန့ၣ် ကၠီပှၤဒီး အီၣ်ပှၤဒီးကၠီပှၤဒီးပြးပြးလီၤနၤ. အဃိန့ၣ်န့ၣ် ပှၤန့ၣ်ထံၣ်လ့ၣ်တဘ့ၣ်န့ၣ်အဃိန့ၣ် ကၠီန့ၢ်ကစၢ်စီၤပၤဆၣ်ဖိကီၢ်ဖိန့ၢ်ဒီဒူၣ်လံနၤ. အဃိန့ၣ်ဒုဝဲပပျံၤဒိၣ်မးနၤ လ့ၣ်တဘ့ၣ်န့ၣ်ဒု ဒ်သိးကသံအဂီၢ်န့ၣ်ဒု ပကဘၣ်ကူၣ်ထီၣ်ကျဲယၤလဲၣ်. ပှၤဖုဒီးအိၣ်ခိးဒံးနၤ, ဘီၣ်သိၣ်ဧၢ အိၣ်ခိးဒံး, ဒ်သိးတမံၤဂ့ၤတမံၤဂ့ၤဒု ပကမၤလၢအဂ့ၤကတၢၢ်တမံၤမံၤသ့နီၤ. ဒ်သိးဘီၣ်လ့ၣ်ဖးဒိၣ်တဘ့ၣ်န့ၣ် ကသံအဂီၢ်ဒီး ပကကူၣ်ဝဲလၢအကတၢၢ် ပကကူၣ်ဘၣ်ကယီကယီမနီၤ. အဃိန့ၣ်ဒု ဒ်သိးပဆၣ်ဖိကီၢ်ဖိမ့ၢ်ဂ့ၤ, ဒီးပတၢ်ဖိတၢ်လံၤန့ၣ်သု ဒ်သိးပှၤဖီၣ်သုတန့ၢ်အါထီၣ်တဂၤအဂီၢ်န့ၣ်နီၤ, ပဝဲသ့ၣ်န့ၣ်လၢပဘၣ်စံၣ်ခူသူၣ်အလီၢ်ဒီး ပကဘၣ်စံၣ်ခူသူၣ်က့ၤ, တကးဒံးဘၣ်နာ်က့န့ၣ် လၢပကဘၣ်ဒုး ပကဘၣ်မၤအဂီၢ်ယဲၢ်ဒီး ပကဘၣ်မၤယဲၢ်လီၤနၤ. ပှၤစးထီၣ်ဖဲန့ၣ်န့ၣ်နီၤ ဖုတအၢတဲလီၤဝဲဒၣ်ပျဲၢ်ဖိဘီၣ်သိၣ်တဒူၣ်န့ၣ် ဝံၤဘျီန့ၣ် ဟါလီၤခီန့ၣ် တဲဝဲဒၣ်, ဘၣ်လၢမုၢ်နၤယီၤထီၣ်တစဲးလံန့ၣ် ပကဝၢ်လီၤအ့ၣ်ဒီဖှဲးလီၤနၤ, ပကဝၢ်လီၤယါလီၤတဲဝဲ. ဒီးဖဲန့ၣ်န့ၣ် ဘီၣ်သိၣ်ဖးဒိၣ်ကတၢၢ်လၢဘီၣ်သိၣ်ဖးဒိၣ်ဝဲဒၣ်လၢဖုတအၢဒိးဝဲတဒုန့ၣ်န့ၣ် တဲဝဲဒၣ်ဒ်နၤ, ဖိလံၤသ့ၣ်ဧၢ, ဒ်သိးပကစၢ်တဲပှၤ ပကစၢ်စီၤပၤတဲပှၤကယၤအသိးန့ၣ်ဒု ပကမၤလၢအဂ့ၤကတၢၢ်နီၤ. အဃိန့ၣ်ဒုဒီး ပကနုာ်လီၤတဝီလီၤ. ပနုာ်လီၤဖျိဖျါဖျိဖျါတဝီဝံၤဒီး ပကစံၣ်ခိသူၣ်လၢပလီၢ်ပကျဲဒီး ပကဟဲက့ၤစံၣ်အိၣ်ဝဲလၢပတၢ်လီၢ်တၢ်ကျဲလီၤနၤ. ပှၤတုၤမ့ၢ်လၢဘီၣ်သိၣ်ဖးဒိၣ်လၢဖုဒီးဒိးဝဲတဒုန့ၣ် တဲဒၣ်ဝဲကန့ၣ်ဘျီန့ၣ် ဘီၣ်သိၣ်တရၢၢ်န့ၣ်နီၤ, ပှၤအၢၣ်လီၤညီသးပြါန့ၣ်, ဟါလီၤခီလံဧါ, ဟါလီၤခီလံဧါ, မုၢ်နၤယီၤထီၣ်လံဧါ, မုၢ်နၤယီၤထီၣ်လံဧါ, ဘၣ်လၢပှၤမံမုာ်ထီၣ်လံဧါန့ၣ် ဖဲန့ၣ်ဘျီန့ၣ်န့ၣ်, ပှၤဘီၣ်သိၣ်ဖးဒိၣ်တဒုန့ၣ် ဟဲဃီၤဆူဖုဒီးဘျီန့ၣ် ဖုဒီးတခွ့ထီၣ်လၢဘီၣ်သိၣ်ဖးဒိၣ်ဒိၣ်ကတၢၢ်ဒုန့ၣ် အဖီခိၣ်န့ၣ် ကၠီဂုာ်နၤ, ဖဲန့ၣ်ဖျိးလီၤလံနၤတဝဲ လဲၤလီၤဝဲဒၣ်ဆူကစီၤပၤမ့ၢ်ဂ့ၤဒီး ပျဲၢ်ဖိပျဲၢ်လံၤမ့ၢ်ဂ့ၤ သထ့မ့ၢ်ဂ့ၤဒီး ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲအိၣ်လၢပှၢ်ပူၤတၢ်လီၢ်တတီၤန့ၣ်လီၤနၤ. ပှၤဘီၣ်သိၣ်တရၢၢ်န့ၣ် ဝၢ်လီၤထံဃီန့ၣ် ဘၣ်ဝဲဒၣ်ဒီး အဝဲကစီၤပၤအမ့ၢ်ဒံးမုၢ်ဒံးထးဘၣ်ဃးလၢပှၤဆဲးဝဲဒၣ်ဘီၣ်သိၣ်တရၢၢ်န့ၣ်န့ၣ် ကလါနၤ. ဒီးဖဲန့ၣ်နာ်က့ဖုဒီးအၢဒီး အဘီၣ်သိၣ်ဖးဒိၣ်တဒုန့ၣ်လီၤဃုာ်လီၤ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖုဒီးအဝဲဘီၣ်သိၣ်ဖးဒိၣ်တဒုန့ၣ် လဲၤဃုာ်ဘျီန့ၣ်နီၤ ပှၤမ့ၢ်ဘၣ်တဲလၢကစီၤပၤဒူၣ်န့ၣ်ဒုန့ၣ် ပှၤ အပျဲၢ်ဖိပျဲၢ်လံၤဒူၣ်န့ၣ်ဒုန့ၣ် သံကလါ ဘီၣ်သိၣ်အီၣ်နီၤ ဘီၣ်သိၣ်စံၣ်ကၠီနီၤ ဘီၣ်သိၣ်ကၠီ ဘီၣ်သိၣ်အီၣ်နီၤ ဘီၣ်သိၣ်အီၣ်ကလါနၤ. ဒီးပှၤမ့ၢ်ဘၣ်ဃးလၢကစီၤပၤပျဲၢ်ဖိပျဲၢ်လံၤမ့ၢ်ဂ့ၤ သထ့အပျဲၢ်ဖိပျဲၢ်လံၤတရၢၢ်န့ၣ် နာ်က့တနီၤနီၤဒ်နၤ ခးဒီးကျိဒီးခးဒီးဝၣ်နၤ ပှၤနၤ သီၣ်ကလါဒံးအီၤဒါဟီကလါန့ၣ်. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဒု ဖုဒီးအၢဒီး အဝဲဘီၣ်သိၣ်ဖးဒိၣ်တဒုန့ၣ် ကွၢ်လီၤပျဲၢ်ဖိပျဲၢ်လံၤ ဘီၣ်သိၣ်တရၢၢ်နာ်က့ဘၣ်ဒီးဒံးမုၢ်ဒံးထးကဲဘူးအါလံနၤအဃိန့ၣ်ဒီး ဟဲက့ၤစံၣ်ခိသူၣ်ဂ့ၤကၠီလီၤနၤ. ပှၤမ့ၢ်ဘၣ်တဲန့ၣ်ဒု ပှၤဘၣ်ဃးလၢကစီၤပၤပျဲၢ်ဖိပျဲၢ်လံၤနာ်က့ဒုသံဒီဒူၣ်နၤ. ဖဲန့ၣ်ဘျီန့ၣ်နီၤ ပှၤဘီၣ်သိၣ်တရၢၢ်န့ၣ် အီၣ်ဘၣ်ပှၤကညီညၣ်လီၤ အီၣ်ဝဲဝံၣ်ထီၣ်က့ၤနၤ တဲဝဲဒ်အံၤနၤ ဘီၣ်သိၣ်တရၢၢ်န့ၣ် ဟဲက့ၤပာ်ဖှိၣ်လီၤက့ၤသးဒီပုၢ်ဘျီန့ၣ်နၤ ပှၤ ဟဲက့ၤကွၢ်လီၤညါဘီၣ်သိၣ်တရၢၢ်န့ၣ် လီၤမၢ်ညါ ဘူးကလီၤမၢ်တဝါညါဒီး ပှၤဖဲန့ၣ်ဘျီန့ၣ်နီၤ ဖုဒီးအၢဒုသးဘၣ်ဒိသးဘၣ်ထံးဖးဆါညါနၤ ကွၢ်လီၤဘီၣ်သိၣ်ကျါန့ၣ် တဲဒီးအၢဒီးသုမၤကစၢ်လီၤ ဒီးပဖိပလံၤရၢၢ်သံအါရၤလီၤ ဒီးလီၤမၢ်တ့ၢ်ရၤလီၤနၤ. အါ ဘီၣ်သိၣ်အကျါတဒုန့ၣ် တဲဝဲဒ်နၤ ပှၤ ကစၢ်စီၤပၤဧၢနၤ ကစၢ်ဧၢနၤ ပှၤ ပဘၣ်န့ၣ်ထံၣ်ဒီးဒံးထးန့ၣ် ကလိကလိပလဲၤတိဒၣ်ကဖျိန့ၣ် န့ၣ်ထံၣ်ဘၣ်ဒီးဒံးထးန့ၣ် ကဲဘူးကလါ အဃိန့ၣ်ဒီးပမၤတဘၣ်လၢၤဘၣ်နၤတၢ်အံၤဒု ပှၤဖုဒီးဆိကမိၣ်လိာ်သး ခိၣ်နူာ်နီၢ်ကၠးနၤဧၢ တၢ်အံၤ ခိၣ်နူာ်မ့ၢ်နီၢ်ကၠးဘၣ်ဒီး ကမၢဘၣ်ဆၣ်ဖိကီၢ်ဖိလၢအပြံလဲၤမၤထူၣ်ဖျဲးဒံးထးဆိဒီး ပှၤနၤ ဖုဒီးန့ၣ် ခိၣ်နူာ်နီၢ်ကၠးနၤ တၢ်ဂီၤညါဒုန့ၣ် ခိၣ်နူာ်တစံၣ်ဒိၣ်ဒိၣ်ဒံးဘၣ်နၤ. ဒီးဖဲန့ၣ်ဘျီနီၤ ဖုဒီးတဲဝဲဒီး ပှၤကညီညၣ်မးသုအီၣ်ဝံၤဧါနၤ ပှၤဘီၣ်သိၣ်တရၢၢ်န့ၣ်ဒုန့ၣ် ပြးပြးလဲၣ် ကိးပသူထီၣ်ညါ ကညီထီၣ်ကလါန့ၣ် အီၣ်ဝံၣ်ဝဲသု ပှၤကညီညၣ်ဒုဒီး ဝံၣ်ဝံၣ်ဆၢဆၢန့ၣ် အီၣ်ဝံၣ်ဒိၣ်မးဒီး အါ ဖဲန့ၣ်ဘျီန့ၣ် ဖုဒီးအၢကွၢ်လီၤဝဲဒၣ်အဆၣ်ဖိကီၢ်ဖိဘၣ်ဃးဝဲဒၣ်လၢ ဘီၣ်သိၣ်တရၢၢ်န့ၣ်န့ၣ်နီၤ တဲဝဲဒၣ်ဒ်နၤ အီၣ်မ့ၢ်ဝံၣ်ဒု တလိၣ်ဘၣ်နၤ လီၢ်ခံဒုကအီၣ်ဘၣ်အါဒံး အဃိန့ၣ်ဒီးဖဲန့ၣ်နီၤ တသီခံသီန့ၣ် ဖုဒီးအၢအဘီၣ်သိၣ်ဖးဒိၣ်တဒုလၢအဒိးဝဲတဒုန့ၣ်န့ၣ် အိၣ်ဃိဒိဝဲ အိၣ်ဃိအိၣ်ယွဲတသ့က့ဘၣ်နၤ. ပှၤဘၣ်ဃးလၢဖုဒီးန့ၣ် တဲအီၤအိၣ်ဃိဒိနၤ အဝဲန့ၣ်အိၣ်ဃိဒိတသ့က့ဘၣ် ဘၣ်ဃးလၢဘီၣ်သိၣ်ဖးဒိၣ်တဒုန့ၣ် ဒွးကဟးရီက့ၤကွၢ်ဘၣ်ဖိအလံၤဧါသု တၢ်န့ၣ်လၢကျီလၢကျါ လဲၤရီကွၢ်ဖိအလံၤဒီးတပျၢ်န့ၣ် လဲၤဘၣ်ဝဲဒၣ်လၢ တဲဝဲဒၣ် ကစီၤပၤပျဲၢ်ဖိဆဲးဘၣ် ဆဲးဘၣ်ဒီးဒံးထးဆဲးဝဲဒၣ် ဒံးထးဖးဒိၣ်တခါန့ၣ်လီၤ. တုၤမ့ၢ်ညါလၢ တဲဝဲဘီၣ်သိၣ်ဖးဒိၣ်ဒုန့ၣ် ဘၣ်ဒီးဒံးထးဖးဒိၣ်ဖဲန့ၣ်ခါန့ၣ်ဘျီန့ၣ်နီၤ ကစီၤပၤမ့ၢ်ဂ့ၤ ကစီၤပၤပျဲၢ်ဖိမ့ၢ်ဂ့ၤ ဘၣ်ဃးဝဲဒၣ်လၢ တဲဝဲပှၤတဒူၣ်န့ၣ်ဒုန့ၣ် တုၤမ့ၢ်လၢန့ၢ်ဘၣ်ဘီၣ်သိၣ်ဖးဒိၣ်ဒိၣ်ကတၢၢ်တဒုန့ၣ်ဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုန့ၣ် ကၢထီၣ်ခံပှီၢ်ပှီၢ်ဒီးက့ၤဝဲဒၣ်ဆူ အတၢ်လီၢ်တၢ်ကျဲက့ၤဝဲဒၣ်ဆူ ကစၢ်စီၤပၤခူအဝ့ၢ်ပူၤလီၤနၤ. ပှၤဖဲန့ၣ်ဘျီန့ၣ် ဖုဒီးအၢဒုလူၤဃုက့ၤဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်လီၤ. လူၤဃုဝဲတဘၣ်လၢၤဘၣ်နၤ. မ့ၢ်ဘၣ်ဃးလၢဘီၣ်သိၣ်ဖးဒိၣ်တဒုန့ၣ်ဒီး ပှၤက့ၤတီလံ ကစၢ်စီၤပၤသ့ၣ်အဖှဲးက့ၤကၠီလံနၤ တဘျီညါဒု ပှၤဖုဒီးအၢဒုလူၤဃုလံ တဘျီညါဒု လူၤဃုမးလူၤဃုလီၤ လူၤဃုကိးမးလူၤဃုကိးလီၤနီၤ. ဒီးဖဲန့ၣ်န့ၣ် လၢအကျါန့ၣ်နၤ ပှၤယုၢ်ကိးကၠိအံၤဖိဟဲဃီၤခံဒုသၢဒု ဟဲတဲဘၣ်ဝဲဒၣ်ဖုဒီးအၢဒ်အံၤနၤ နပျဲၢ်ခိၣ်ဆၢၣ် ဘီၣ်သိၣ်ဖးဒိၣ်န့ၣ်ဒု ကစၢ်စီၤပၤကၠီဝံၤလံ. ပှၤတုၤမ့ၢ်လၢတဲဝဲဖုဒီးအၢနၢ်ဟူထီၣ်လၢ အဝဲယုၢ်တဲအီၤကန့ၣ်ဘျီန့ၣ်နီၤ အဝဲဒုသူၣ်ဘၣ်ဒိသးဘၣ်ဒိလီၤ ဖုဒီးအၢန့ၣ် စးထီၣ်ဖဲဘျီန့ၣ်နၤ ပှၤဖုဒီးအၢဒု ဒုးမ့ၢ်ဒုးထံတအီၣ်ဘၣ် အီၣ်မ့ၤအီထံတဝံၣ်လၢၤဘၣ် ဘျီညါန့ၣ် နာ်က့န့ၣ် ဖုဒီးအၢန့ၣ်ဒုသူၣ်တဆံးသးတဆံးဘၣ်နၤ သးဘၣ်ဒိဒုသးဘၣ်ဒိဖးဆါနာ်က့န့ၣ်န့ၣ် ပှၤဖုဒီးအၢကိးလီၤလံ တၢ်ဘျီညါဒု ပှၤတဘ့ၣ်ခံဘ့ၣ်တကးလၢၤဘၣ် ပှၤနွံခိၣ်နွံပှၢ်န့ၣ် ဟဲဖှိၣ်လၢကၠီဆၣ်ဖိကီၢ်ဖိန့ၣ် လၢအဒူမ့ၢ်ဂ့ၤ အမၢမ့ၢ်ဂ့ၤ အအၢမ့ၢ်ဂ့ၤ အသီမ့ၢ်ဂ့ၤ ဝ့ၢ် ကိးဖှိၣ်ဝဲပြးပြးဘျီန့ၣ်နီၤ. ဖဲန့ၣ်န့ၣ်ဆၢကတီၢ်န့ၣ်န့ၣ် ပှၤကစီၤပၤလ့ဖးဒိၣ်တဘ့ၣ်နာ်က့ဒု ဟးလူၤဆှၣ်တၢ်ဒံးလီၤ ဖဲန့ၣ်န့ၣ် အကစီၤပၤဒုးက့ၤလီၤဖျိဖးယံာ်လံနာ်က့ အလ့ၣ်ဖးဒိၣ်တဘ့ၣ်န့ၣ် ဟးဆှၣ်ဒံးပှၢ်ဒံးလီၤနၤ. ဖဲန့ၣ်ဘျီန့ၣ်နီၤ လၢအကျါန့ၣ်န့ၣ် ဘၣ်လၢတၢ်အုးဖိတဒုနၤတဲဝဲ, တၢ်အုးဖိတဒုန့ၣ် ကွၢ်ထီၣ်ဒၣ်ဖုဒီးမဲာ်တဲဝဲဒၣ်ဒ်အံၤနၤ, ဘၣ်ဃးလၢတဲဝဲ လ့ၣ်ဖးဒိၣ်တဘ့ၣ်န့ၣ် နဘၣ်ခးဒ်သိး ပှၤကညီဒ်သိးနၤန့ၣ် ဟးခးတၢ်ဒီးကျိရၢၢ်န့ၣ်မးတဲဝဲ, ဟးခးတၢ်ဒီးကျိရၢၢ်န့ၣ် ဟးခးအီၣ်ပှၤ ဟးလူၤခးအီၣ်ဆၣ်ဖိကီၢ်ဖိဒီးကျိရၢၢ်န့ၣ်မး, နကဘၣ်ခးလ့ၣ်ဖးဒိၣ်တဘ့ၣ်န့ၣ်ကန့ၣ်မး, နမ့ၢ်မၤလီၤလၢနစုဒ့ဒီး ပှၤဖှဲးယါဒုး ပမၤတနၢၤဘၣ်လ့ၣ်တဘ့ၣ်န့ၣ်ဒုး တကၠိၢ်ဖိဒီးကစၢ်စီၤပၤလ့ၣ်တဘ့ၣ်န့ၣ် က့ၤယူၤကဒါဒီးနၤ, ပှၢ်တုၤမ့ၢ်လၢတၢ်အုးတဒုန့ၣ် တဲဘၣ်ဝဲဒၣ်ဖုတအၢတၢ်ဂ့ၢ်တၢ်ကျိၤယါဘျီန့ၣ် ဖုတအၢန့ၣ် ခိၣ်နူာ်ထီၣ်လံနၤ, အါ ယၤတၢ်ကဲလၢပှၤကညီရၤညါနီၤ ခိၣ်နူာ်ဖးအီၣ်ပီညါ တၢ်အုးမး တၢ်အုးဘၣ်တဲဒံးပှၤဒုး, တၢ်ဘျီညါန့ၣ်နီၤ ဖုတအၢဒုးဆိကမိၣ်လီၤ, ကဘၣ်က့ၤဃုတီပျိဧါ ကဘၣ်က့ၤဃုချံၣ်ဧါ ကဘၣ်ဃုတၢ်တခါခါဝဲန့ၣ်, လၢကခးသံကစၢ်စီၤပၤလ့ၣ်ဖးဒိၣ်တဘ့ၣ်နၤ နာ်က့န့ၣ်နီၤ အဝဲသ့ၣ်ကိးအိၣ်ဖှိၣ်တၢ်တဘျီညါန့ၣ် ဖုတအၢတဲဝဲဒၣ်ဒ်အံၤနၤဧၢ, ဒ်သိးပကလဲၤလူၤက့ၤဝဲဒၣ်ဘၣ်ဃးလၢ ပဘီၣ်သိၣ်ဖးဒိၣ်တဒုလီၤနၤ, ပမ့ၢ်တလဲၤလူၤက့ၤဘီၣ်သိၣ်ဘၣ်ဒီး ပသမူသကိးဘၣ်ဃးလၢပက့ၤဖီၣ်ရၢၢ်န့ၣ် ကစၢ်စီၤပၤပျဲၢ်ဖိပျဲၢ်လံၤမ့ၢ် ကစၢ်စီၤပၤက့ၤဖီၣ်ရၢၢ်န့ၣ် ပကဘၣ်လဲၤလူၤက့ၤခဲလၢာ်လီၤ ပမ့ၢ်တလဲၤလူၤဘၣ်န့ၣ် တသ့ဘၣ်. ဘၣ်ဃးလၢဘီၣ်သိၣ်ဖးဒိၣ်ဒုန့ၣ် ကဲဝဲဒၣ်ဘီၣ်သိၣ်ဖဲန့ၣ် ကဲဝဲဒၣ်ဘီၣ်သိၣ်လၢကဲဝဲဒၣ်ပှၤခိၣ်ဒိၣ်ကတၢၢ်လၢသုဂီၢ်လီၤ အဃိန့ၣ်န့ၣ်ဒီး ပကဘၣ်လဲၤလူၤက့ၤလီၤနၤ. ပှၢ်တုၤမ့ၢ်လၢဖုတအၢတဲဘျီန့ၣ်နီၤ ပှၢ်ဆၣ်ဖိကီၢ်ဖိကိးမံၤဒဲးကိးလၢဒဲးန့ၣ် ဘှ့ၣ်ပြးသီၣ်တဘူၣ်နီတမံၤလၢၤဘၣ်နၤ. ဖဲန့ၣ်ဘျီန့ၣ်နီၤ ဖုတအၢတဲဝဲဒၣ်သုပျံၤတၢ်နၤ, ပှၤတတဲဆၢတၢ်နီတဂၤလၢၤဘၣ် ဘၣ်ဃးကယဲၢ်မ့ၢ်ဆၣ်ဖိကီၢ်ဖိန့ၣ်, သုမ့ၢ်ပျံၤတၢ်န့ၣ် ယကလဲၤတဂၤလီၤတဲဝဲ. ပှၢ်တုၤမ့ၢ်လၢသုမ့ၢ်ပျံၤတၢ်န့ၣ် ယကလဲၤတဂၤလီၤန့ၣ် ဖုတအၢန့ၣ်, တုၤမ့ၢ်လၢအတဲဆၣ်ဖိကီၢ်ဖိ သုမ့ၢ်ပျံၤတၢ် ယကလဲၤတဂၤလီၤန့ၣ်နီၤ ဆၣ်ဖိကီၢ်ဖိရၢၢ်န့ၣ်တဲအီၤဒ်အံၤနၤ, ဆၣ်ဖိကီၢ်ဖိလၢအကျါတဒုနၤ ဘၣ်လၢဝံၤဖိတဒုတဲအီၤဒ်နၤ အါ, ဘၣ်ဖုတအၢနၤ, ကစၢ်စီၤပၤဧၢ, ကစၢ်ဧၢနၤ, ဘၣ်ဃးဝဲဒၣ်လၢမ့မ့ၢ်နၤဒုး နမ့ၢ်လဲၤတဂၤဂ့ၤနၤ, ပမ့ၢ်လဲၤဒီဒူၣ်ဒီထၢဒုးညီဝဲလဲၣ်နၤ, ပလဲၤလၢပှၤကညီဒီဒူၣ်ဒီထၢအကျါဒုး ပလဲၤဒီးပှၤတီၢ်သံအီၣ်ဝဲ ပှၤအီၣ်ဝဲလၢဝဲသုနၤ, နာ်က့န့ၣ် ယဟ့ၣ်ကူၣ်နၤဒ်နၤ, ဘၣ်ဃးလၢတၢ်ဒ့ဧါ, ကွဲဧါကနဲဧါအိၣ်ဒီဒူၣ်နၤ, ဒၢတယူၤဧါဖျၢၣ်ဧါန့ၣ် ကွဲလၢပှၤဒူၣ်န့ၣ်ဟီနၤ, ဒ်သိးပှၤမၤသံဘၣ်ကီတစဲးမီၢ်ဘၣ်ဒီးန့ၣ် ကွဲမုၢ်ဆူၣ်, ကွဲလၢပှၤထၢၣ်န့ၣ်န့ၣ်, မ့ၢ်လဝၢ်လီၤလၢကစီၤပၤဝ့ၢ်န့ၣ် အ့ၣ်တပျၢ်အ့ၣ်တပျီၤ အဝဲကစီၤပၤပျဲၢ်ဖိပျဲၢ်လံၤမ့ၢ်ဂ့ၤဒီး ကစၢ်စီၤပၤမ့ၢ်ဂ့ၤဒီး ကစၢ်စီၤပၤဖိမုၣ်မ့ၢ်ဂ့ၤန့ၣ်, မ့ၢ်အ့ၣ်တပျၢ်အ့ၣ်တပျီၤလၢတၢ်ထၢၣ်န့ၣ်ဟီနၤ, မၤယါန့ၣ်တကွဲးသုနၤ ဖဲလီၤနီၤ အါ ဖုတအၢဆိကမိၣ်နၤ အါကဲလံ, ဘၣ်ဃးလၢဝံၤဖိဒုးဟ့ၣ်ကူၣ်တၢ်တခါဒုး, လဲၤနၤ, အဝဲကဘၣ်မ့ၢ်ယါဘျီန့ၣ်နီၤ, ဖုတအၢဖျဲလီၤလံနၤ, ဟ့ဟ့ဟ့, ကယဲၢ်မ့ၢ်ဒၢတယူၤဧါ, ဘၣ်ဃးမ့ၢ်ကနဲဧါ, ဘၣ်ဃးမ့ၢ်ကွဲဧါ, ဘၣ်ဃးမ့ၢ်ဖျၢၣ်ဧါ, ဘၣ်ဃးတၢ်ဒ့ဧါန့ၣ်, ဟဲဖှိၣ်ထီၣ်ဒံးနၤ တဲဝဲဒၣ်, ပှၤတၢ်ဒ့တဖၣ်ညါန့ၣ် ဟဲယူၤညါသီၣ်ညါဟူးဟူးဟးဟး ကွဲကနဲန့ၣ် ဒီကဒူၣ်ဒီထၢန့ၣ်, ဘၣ်ဃးဒီးဖျၢၣ်ဘီခံဂၤ ဖျၢၣ်ဂီၤခိၣ်ဧါ ဖျၢၣ်ဘီတီၤဧါ ဖျၢၣ်ကွီတီၤဧါ, ဘၣ်ဃးလၢတၢ်ဒ့အၢဧါ တၢ်ဒ့သီဧါ, ဒၢတယူၤဧါ ဒၢဖီဒၢဧါ ဟဲကလၢ်န့ၣ် ပြိပာ်န့ၣ်, ဖဲဘျီန့ၣ် ဖုတအၢတဲဝဲဒၣ်ဒ်နၤ, ခဲမုၢ်ဆ့ၣ်ဒီးပီၢ်ယခံအီၤနၤ, ပကလဲၤဝဲဒၣ် ပကလဲၤလူၤဝဲဒၣ်ပဆၣ်ဖိကီၢ်ဖိဒီး ပတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဖဲဘျီန့ၣ် ဖုတအၢတုၤမ့ၢ်လၢတဲဘၣ်ဝဲဒၣ် အဝဲဘၣ်ဃးလၢကွဲဧါ ကနဲဧါ ဒၢတယူၤဧါ ဖျၢၣ်ဧါ တၢ်ဒ့ဧါ တၢ်ယါန့ၣ်ဘျီန့ၣ် ဝံၤဘျီန့ၣ်နီၤ, ပှၤဘၣ်ဃးလၢ ဆၣ်ဖိကီၢ်ဖိတၢ်ဖိဃၢ်သ့ၣ်တဖၣ်န့ၣ် နာ်က့ဒုးကတဲာ်ကတီၤထီၣ်သး ပြးလၢကျီလၢကျါဒီး ကၠီထီၣ်ချံၣ် ကၠီထီၣ်ကွါ ကၠီထီၣ် အဝဲကၠီထီၣ်ဃဲ ကၠီထီၣ်ဒီယၢ်သု ဘၣ်ဃးလၢအဝဲတၢ်ဒ့ဧါ ဘၣ်ဃးလၢတၢ်ရဲၣ်န့ၣ်ဒုး စုၣ်အၢအၢန့ၣ် ဟးလူၤအ့ၣ်ဃာ်ဘၣ် ဟးလူၤမၤန့ၢ်ဘၣ်ကၠီတၢ်ထုး တၢ်စုၣ်လၢအၢအၢသ့ၣ်တဖၣ်န့ၣ် ဘၣ်ဃးလၢတၢ်ဒ့မ့ၢ်ဂ့ၤ ဖျၢၣ်ကွီတီၤမ့ၢ်ဂ့ၤ ဖျၢၣ်ထီၣ်န့ၣ်ဒုး ဒီးတၢ်ဒ့ထီၣ်န့ၣ် ဟးလူၤဃုဃာ်န့ၢ်ဃာ်ဘၣ်ဃးလၢ တၢ်စုၣ်လၢအၢအၢသ့ၣ်တဖၣ်န့ၣ် လူၤအ့ၣ်ဃာ်ဝဲဒၣ်ဃဲဃဲ ဒွးလၢမ့ၢ်အ့ၣ်ဘၣ်ပှၤကညီတထံၣ်ဒုး ဝဲန့ၣ်ဒုးကိးမိၢ်ကိးပၢ်ချုးဝဲန့ၣ် ကယါဘၣ်ယါန့ၣ်နၤ ဒီးမုၢ်ဆ့ၣ်ထီၣ်သီတနံၤဘျီန့ၣ်နီၤ ပှၤဖုတအၢန့ၣ် ကကိးထီၣ်ပှၤဖိလံ လွဲၢ်ဟီ တၢ်ဘျီညါ ဖဲန့ၣ်ဘျီန့ၣ် ဖုတအၢန့ၣ်ဒုးန့ၣ် ဒွးဒုးလဲၤလၢကျဲဒုး တၢ်အီၣ်တၢ်အီဒုးအိၣ်လဲၣ်နၤ လိၣ်ကိၢ်ဘၣ်နၤ ဖုတအၢဖျိးလီၤသွါ ဖုတအၢလဲၤလီၤန့ၣ် ဖုတအၢလဲၤတမ့ၢ်လၢအလဲၤလၢအကစၢ်ခီၣ်ဒ့ဘၣ်နၤ လဲၤကွဲဒီးဘီၣ်သိၣ်တဒုယံၤနၤဖဲန့ၣ် ဒီးဖုတအၢဒိးထီၣ်ဘီၣ်သိၣ်တဒုန့ၣ် ခိၣ်လီၤန့ၣ်လွဲၢ်လီၤနၤ မုၢ်ခံဂၤလဲၤမုၢ်နၤလဲၤ လဲၤကၠီတဝဲ လဲၤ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 တုၤဝဲဒၣ်လၢ ကစၢ်စီၤပၤခူအဝ့ၢ်ဒီးသထ့အတၢ်လီၢ်တၢ်ကျဲဘျီန့ၣ်နီၤ ပှၤမ့ၢ်ဘၣ်ဃးလၢဘီၣ်သိၣ်ဖးဒိၣ်လၢဖုတအၢဒိးဝဲတဒုန့ၣ်ဒုန့ၣ် ပှၤကဲတံၢ်ဝဲစုဒ့ခီၣ်ဒ့န့ၣ် ပှၤလဲၤကွၢ်ညီဝဲပှီၤပှီၤန့ၣ် ပှၤကွၢ်လဲၤ ပှၤလဲၤကွၢ်ဒိးကီဝဲနၤဧၢနၤ ပှၤမ့ၢ်လဲၤန့ၣ် ပှၤကဘၣ်ဟ့ၣ်ဒီးကျိၣ် ပှၤကဘၣ်ဟ့ၣ်ဒီးစ့နၤဧၢ ဘီၣ်သိၣ်ဖးဒိၣ်လီၤဆီကတၢၢ်တဒုန့ၣ်န့ၣ် ပှၤအိၣ်ညါလၢကစၢ်စီၤပၤအမဲာ်ညါန့ၣ် ပှၤဆီလီၤတီတီကစၢ်စီၤပၤမဲာ်ညါန့ၣ် ဒီးပှၤကညီဒီဒူၣ်ဒီထၢဖဲန့ၣ်န့ၣ်နီၤ, ပှၤဖဲန့ၣ်ဆၢကတီၢ်န့ၣ်ဒုးဖုဒီးကွၢ်လံ, တၢ်တခါဒုးယမၢမၢလီၤညီလၢ အဝဲ ယဆၣ်ဖိကီၢ်ဖိဘၣ်ဃးလၢတၢ်ဒ့တၢ်ဖီလီၤခဲဒုးန့ၣ် သုကစံၣ်ပံလံပာ်လၢ်ဝဲဒုးန့ၣ် သုကဘျးကလၢ်ဝဲဒုးန့ၣ် တသီၣ်ဘၣ်နၤ, ဖုဒီးဆိကမိၣ်ဃဲ ဖုဒီးကွၢ်စူၣ်ဃဲဃဲဒ်လီၤနၤ, အိၣ်ဃိဃဲ ဖဲန့ၣ် ပှၤဘီၣ်သိၣ်တဒုန့ၣ်က့ထံၣ်လၢကျီၢ်ထံၣ်ထီၣ်လၢ ပနၢ်ဒီးထံၣ်ထီၣ်လၢထိးဘျီန့ၣ် ပှၤဘီၣ်သိၣ်န့ၣ်အိၣ်ဃိတကဲဘၣ်နၤ, ဖုဒီးတဲအီၤ လဲၤမၤဒ်တဂ့ၤ မၤနီၢ်ကဲဒ်တဂ့ၤနၤ, လဲၤမၤနီၢ်ကဲဒ်တဂ့ၤ ဘီၣ်သိၣ်ဒုးန့ၣ် တဲဝဲဒၣ်ဖုဒီးန့ၣ် တဲဝဲအါ အဲၣ်ဒိးအီၣ်တကဲလၢၤဘၣ်နၤ ဟဲဒီနံၤဒီနၤလၢတဒုးအီၣ်ဘၣ်တၢ်နီတမံၤ, နကမၢပှၤကါအံၤ ပမၤပ့ၢ်ယဝဲလဲၣ်နၤ မ့ၢ်ကါန့ၣ် လဲၤအီၣ်ဝဲတဒုနၤ ဖဲဘျီဒီး ဖုဒီးမၢဝဲဒၣ်အဝဲအပျဲၢ်ဖိဘီၣ်သိၣ်ဒုးန့ၣ် ဝၢ်လီၤအီၣ်အဝဲပှၤကျီၢ်တဒုဒီး ပှၤဝဲဘၣ်ဃးလၢဘီၣ်သိၣ်ဒုးန့ၣ် ဝၢ်လီၤရှဲဝဲန့ၣ်, ဝၢ်လီၤရှဲယါဝဲဒၣ်ကျီၢ်ဖဲန့ၣ်တဒုန့ၣ် အီၣ်ဝဲကးကး, ပှၤဂံၢ်ဆူၣ်ထီၣ်ဂ့ၤလံဘျီန့ၣ်နီၤ, ဖဲန့ၣ်ဘျီန့ၣ် ဖုဒီးတဲအီၤနၤ ဘၣ်ဂီၢ်ထီၣ်လံဧါနၤ, အါ ဘၣ်ဂီၢ်ထီၣ်ဝဲသုတၢ်ဂီၤညါဒုးန့ၣ်, စးထီၣ်ဖဲန့ၣ်လဲၣ်, ပှၤဖုဒီးကွၢ်ဃီလံနၤ တၢ်ဂီၤညါဒုးမုၢ်ဟဲထီၣ်ကယီ, ကယီမုၢ်ဟဲထီၣ်ဘီထီၣ်ဘီထီၣ်တၢ်ကိၢ်ထီၣ်ကယီကယီလံဘျီန့ၣ်နီၤ, ဖုဒီးန့ၣ်ဒုးကိးထီၣ်အပှၤလံ ဘၣ်ဃးဝဲဒၣ်လၢတၢ်ဒ့ဧၢ, ကွဲဧၢ, ကနဲဧၢ, ဖျၢၣ်ကွီတီၤဧၢ, ဖျၢၣ်အၢဖျၢၣ်သီ, ပှၤဟဲဝၢ်လီၤဟီ, တဘျီညါဒုး ပှၤအိၣ်ကိၣ်လိၣ်ပာ်ဆဲးပှၤကညီဒီဒူၣ်ဒီထၢလံနၤ အဃိန့ၣ်ဒုးဒီး ဝၢ်လီၤရှဲကွံာ်, အ့ၣ်ခဲလၢာ်, ကယဲၢ်မ့ၢ်ပှၤကညီအကစၢ်စီၤပၤ ကစီၤပၤပျဲၢ်ဧါ သထ့ဧါ သထ့ပျဲၢ်န့ၣ် အ့ၣ်, အ့ၣ်မ့ၢ်ဘၣ်ဝဲဒၣ်တဂၤဒီး ယဲၢ်ထံၣ်ဃုထံၣ်တဂၤန့ၣ် လွံၢ်ဘ့ၣ်ယဲၢ်ဘ့ၣ်, သုအ့ၣ်မ့ၢ်ဘၣ်တဂၤန့ၣ်, အ့ၣ်န့ၣ် အ့ၣ်ဒီးမဲာ်သၣ် အ့ၣ်ဒီးနါဒ့ အ့ၣ်ဒီးအခိၣ် အ့ၣ်ဒီးအနၢ်န့ၣ် ကွၢ်လၢသုအ့ၣ်ကဘၣ်န့ၣ် ယါမနုၤ တကၠိဖိလဲၣ် ဖျၢၣ်ဧါ ကနဲဧါ ကွဲဧါ, ဘၣ်ဃးလၢတဲဝဲဒၣ် ဒၢတယူၤဧါရၢၢ်န့ၣ်ဒုးနၤ ပှၢ်ကတၢၢ်ထီၣ်လံနၤ သီၣ်ညါ ဟူဟူဟါဟါ အ့ၣ်အ့ၣ်, နကွၢ်မုၢ်ဖဲမ့ၢ်န့ၣ် ခံးလီၤညီဒီး, အ့ၣ်အ့ၣ် ဖဲန့ၣ်ဘျီန့ၣ် ဝၢ်လီၤအ့ၣ်လံ တဲဝဲဒၣ် ဖျၢၣ်ရၢၢ်န့ၣ်ဒုးသးခုတံၢ်, ဖျၢၣ်ရၢၢ်န့ၣ်ဒုးပှၢ် ဒီးတၢ်ဒ့ရၢၢ်န့ၣ်ဒုးသးခုတံၢ် ဒွးဒုးပှၢ်ထံဆါတၢ်ဘျီညါဒုးန့ၣ် ကယါဘၣ်ပှၤကညီညၣ်တလိၣ်တလိၣ်ယဲၢ်ဝဲဒုးန့ၣ် ဝၢ်လီၤညါပြးယၤဝဲန့ၣ်ဒုးန့ၣ်, အ့ၣ်ဝ့ၢ်ဝီၤပာ်သ့ၣ်ကစီၤပၤမ့ၢ်ဂ့ၤဒီး ကစီၤပၤပျဲၢ်မ့ၢ်ဂ့ၤ ကစီၤပၤဖိမုၣ်မ့ၢ်ဂ့ၤ ကစီၤပၤဖိမုၣ်တဒါမ့ၢ်ဂ့ၤ ပှၢ်, ဒီးပှၤကညီလၢဟဲကွၢ်ဒီးဝဲဒၣ်ဘီၣ်သိၣ်ဖးဒိၣ်ရၢၢ်န့ၣ်မ့ၢ်ဂ့ၤန့ၣ်န့ၣ် ဒီးဘီၣ်သိၣ်မ့ၢ်ဂ့ၤ ဆီမ့ၢ်ဂ့ၤ ဘၣ်ဃးလၢဟဲဖီၣ်န့ၢ်ဝဲဒၣ်လၢပှၢ်ပူၤရၢၢ်န့ၣ်န့ၣ်, ဘီၣ်သိၣ်တရၢၢ်န့ၣ်န့ၣ် ပှၢ်ကညီထီၣ်ကလၢ်နၤ, ဖဲန့ၣ်န့ၣ်နီၤ ပှၢ်ပှၤကညီသ့ၣ်တဖၣ်န့ၣ်ဒုး စံၣ်ပ့လ့စံၣ်ပီလီၤ စံၣ်ကိးပသူစံၣ်ကိးပတီၤ, ပှၢ်ပှၤမုၢ်လံၤမုၢ်ပှၢ်ဒုးဟီၣ်ကိးပသူကိးပတီၤကလၢ်နၤ, ပှၢ်ကစၢ်စီၤပၤဒုးမၤတပ့ၢ်လၢၤဘၣ် တၢ်ဘျီညါကစၢ်စီၤပၤန့ၣ် တၢ်ဒ့အ့ၣ်အီၤမုၢ်ကတၢၢ်ဒီးပှၤဖးန့ၣ်ဒီး, တၢ်ဒ့အဖျၢၣ်န့ၣ် လဲၤန့ၢ်တံၢ်ဖှိၣ်ညါပှီၢ်ပှီၢ်န့ၣ်ဒီး ဖိမုၣ်မ့ၢ်ဂ့ၤတရၢၢ်နာ်က့ဒီး ပှၢ်ကစၢ်စီၤပၤမၤတပ့ၢ်လၢၤဘၣ် ကစၢ်စီၤပၤက့ၤစံၣ်မုၢ်ကစံၣ်ဝါန့ၣ်ဆူအဒၢးမုၢ်ဒၢးပူၤနာ်က့သ့ၣ်တတးကးပ့ၢ်တြဲၤနာ်က့န့ၣ်န့ၣ်, ကးပ့ၢ်တြဲၤဘၣ်ဆၣ်နာ်က့နီၤ, ပှၢ်တၢ်ဒ့အဖျၢၣ်န့ၣ် ဝၢ်လီၤန့ၢ်ဃုတပြၢၢ်လံဒီး, ပှၢ်ကစၢ်စီၤပၤဒီး ပှၢ်တဘျီညါဒုးကိးပသူကိးပတီၤလံ, မၤတပ့ၢ်လၢၤဘၣ်, မၤတပ့ၢ်လၢၤဘၣ်, ပှၢ်ပှၤထံဖိကီၢ်ဖိဒီဝ့ၢ်ဒီကမျၢၢ်န့ၣ် မၤတပ့ၢ်လၢၤနီတဂၤလၢၤဘၣ်နၤ ဖဲန့ၣ်ဘျီန့ၣ်နီၤ, ပှၢ်ဖုတအၢန့ၣ် ဖုလီၤကၠီအူလၢအဝဲဘီၣ်သိၣ်ဖးဒိၣ်ဒုန့ၣ်အခိၣ်န့ၣ်, စးထီၣ်ဖဲန့ၣ်နီၤ တုၤမ့ၢ်လၢဖုတအၢဖုလီၤကၠီဘျီန့ၣ် တဲဝဲဒၣ်, နကွၢ်လၢအကပၤန့ၣ်, ဘၣ်ဃးလၢဖျၢၣ်မ့ၢ်ဂ့ၤ ကွဲမ့ၢ်ဂ့ၤ ကနဲမ့ၢ်ဂ့ၤ, တၢ်ဒူၣ်န့ၣ်ဒုးဟဲက့ၤအိၣ်ဖှိၣ်ညါဝဲဒၣ်လၢဖုတအၢလီၢ်ခံန့ၣ် ဒီပုၢ်ဒီကစၢၢ်န့ၣ် နကွၢ်ညါသူဖးန့ၣ်, ဝ့ၢ်နဖုးပှၤဖုးလၢဝဲန့ၣ်, နာ်က့န့ၣ် ကွဲကနဲဖျၢၣ်ရၢၢ်န့ၣ်ဒုး တအ့ၣ်ပှၤကညီလၢၤဘၣ်နၤ ဖဲန့ၣ်န့ၣ်ဒုး စးထီၣ်ဖဲန့ၣ်နီၤ ကစၢ်စီၤပၤန့ၣ် ပှၢ် ဘၣ်ဃးလၢဖုတအၢန့ၣ် အဲၣ်ဒိးထံၣ်ဝဲဒၣ်ကစၢ်စီၤပၤမ့ၢ်ဂ့ၤ ကစၢ်စီၤပၤဖိမုၣ်မ့ၢ်ဂ့ၤ, မၢအဲၣ်ဒိးဝဲဒၣ်လၢဖုတအၢန့ၣ် အဲၣ်ဒိးမၢဝဲဒၣ်လၢကစၢ်စီၤပၤဒီးဖိမုၣ်ဖိမၢရၢၢ်န့ၣ် ဟဲရဲၣ်လီၤန့ၢ်အီၤလၢအမဲာ်ညါန့ၣ် ပြးနၤ ပှၢ်စးထီၣ်ဖဲန့ၣ် ကစၢ်စီၤပၤန့ၣ် တနၢ်ပၢၢ်ဝဲဒၣ်ဖုတအၢကျိာ်ဘၣ်နၤ, နာ်က့လၢအကျါန့ၣ် ပှၤဘၣ်ဃးလၢပှၤနၢ်ပၢၢ်လၢပှၤတဲတၢ်တသ့ဘၣ်ကျိာ်န့ၣ် အိၣ်ဖဲန့ၣ်တဂၤခံဂၤအံၤနၤ, အါ ဖုတအၢဖျဲလီၤလံနၤ ဖုတအၢကိးပသူလီၤလၢကလုၢ်န့ၣ် ဟဲလီၤ ဟဲလီၤ ကစၢ်စီၤပၤ, ဒီးကစၢ်စီၤပၤပျဲၢ်ဖိပျဲၢ်လံၤတဒူၣ်နာ်က့ဒုးန့ၣ် ကၠီၣ်ထံသးလၢကၠီ စးထီၣ်ဖဲဘျီန့ၣ်, ဖဲန့ၣ်န့ၣ်နီၤ ဖုတအၢကွၢ်လီၤလံ တုၤမ့ၢ်လၢကစၢ်စီၤပၤအဟဲရဲၣ်လီၤဝဲဒၣ်ဖိမုၣ်တဂၤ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  အိၣ်ညါဃိးဂၤခွံဂၤဂၤ 12 ဂၤန့ၣ်, ဖဲဘျီဒီးကစၢ်စီၤပၤန့ၣ်ဟဲလီၤလံ, ဟဲဃီၤညါန့ၣ် အခိၣ်ညီခၣ်ညီထးခိၣ်အပျၢၤန့ၣ် ညီညါန့ၣ် နမိၢ်လိၣ်ကိၢ်န့ၣ်ဒီး အမဲာ်သၣ်န့ၣ် ညီထီၣ်တလိၣ်တလိၣ်န့ၢ်ဆီဒံၣ်တဖျၢၣ်တဖျၢၣ်န့ၣ်, ပှၢ်ကွၢ်တၢ်န့ၣ် ကွၢ်တၢ်တမုာ်လၢၤဘၣ်န့ၣ် ဘျီညါန့ၣ်ဒုး စုဒ့ညီခီၣ်ဒ့ညီ ကယဲၢ်မ့ၢ်ကစီၤပၤပျဲၢ်ဖိပျဲၢ်လံၤဘၣ်ဃးလၢအသုးမုၢ်သံၣ်ဘိမ့ၢ်ဂ့ၤနာ်က့န့ၣ်, ပှၢ်ခိၣ်ညီခၣ်ညီမဲာ်ညီတၢ်ညီကလၢ်န့ၣ် နကွၢ်ဖးညါန့ၣ် နလိၣ်နတဲလၢၤဘၣ်နၤ, ဒီးပှၤထံဖိကီၢ်ဖိကမျၢၢ်နာ်က့သ့ၣ်နာ်က့ဒုး မဲာ်ညိးခါညိးခိၣ်ညိးခါညိးကလၢ်န့ၣ် ပှၤ နာ်က့န့ၣ်နီၤ ပှၤခိၣ်ညိးခါညိးနာ်က့သ့ၣ်နာ်က့န့ၣ် ပှၤကွၢ်တၢ်ဘၣ်ဃးလၢဖုတအၢရၤမုာ်နၤ ပှၤကွၢ်မုာ်ဒၣ်ဖုတအၢန့ၣ် ပှၤဒီးအဝဲပှၤကွၢ်ဖုတအၢမုာ်ယါလဲၣ်န့ၣ် ပှၤဖုတအၢန့ၣ် ဒီးအလီၢ်ခံဒီးဘီၣ်သိၣ်ဖးဒိၣ်ဒုးပီၢ်အခံ ဒီးဘၣ်ဃးလၢကွဲမ့ၢ်ဂ့ၤ ကနဲမ့ၢ်ဂ့ၤ ဖျၢမ့ၢ်ဂ့ၤ နာ်က့သ့ၣ်န့ၣ် ပီၢ်အခံဒီဖှဲးအဃိန့ၣ်န့ၣ်နီၤ ပှၤကွၢ်မုာ်နၤဧၢ ဖဲန့ၣ်န့ၣ် ဒီးကစၢ်စီၤပၤန့ၣ်ဒုးဆ့ၣ်နီၤထၢၣ်ဘျီညါန့ၣ်ဒုး ကစၢ်စီၤပၤဆ့ၣ်နီၤထၢၣ် ဆ့ၣ်နီၤဘါလီၤဝဲဒၣ်လၢဖုတအၢနၤဧၢနၤ ဖုတအၢဒုးလဲၤမၢဝဲဒၣ်ဘၣ်ဃးလၢကစၢ်စီၤပၤဖီၣ်ဝဲဒၣ် ဆၣ်ဖိကီၢ်ဖိဒၣ်န့ၣ် တဲဝဲဒၣ်ဒ်နၤ ဃဲၣ်လီၤက့ၤခဲလၢာ် ကယဲၢ်မ့ၢ်လဲၤဖီၣ်ဆၣ်ဖိကီၢ်ဖိလၢပှၢ်ပူၤသ့ၣ်တဖၣ်န့ၣ်န့ၣ် ဃဲၣ်လီၤက့ၤခဲလၢာ် တဘၣ်ပာ်တ့ၢ်နီတမံၤတဂ့ၤ တဘၣ်ပာ်တ့ၢ်ယုၢ်ဖိတဒုဒၣ်လဲာ်န့ၣ် တဘၣ်ကဲတံၢ်ဘၣ် တဘၣ်ဒုးတံၢ်ဃာ်နီတစဲးဘၣ် ပျဲလီၤခဲလၢာ်နၤ ဖဲန့ၣ်ဘျီန့ၣ်နီၤ ပှၤဖုတအၢန့ၣ် ဒိၣ်ပိာ်ခွါဂ့ၤလီၤ ဒိၣ်ပိာ်ခွါန့ၣ်နီၤ ဒိၣ်ပိာ်ခွါဒုးတဆိဘၣ် ဒိၣ်ပိာ်ခွါန့ၣ်ဒီး ဖးဒိၣ်ဖးထီ ခိၣ်သၣ်ဃံဆူၣ်ထီပယါနၤ ဒိၣ်ပိာ်ခွါဒုးမၤယုၢ်လၢ်န့ၣ် ပှၤဖဲန့ၣ်န့ၣ်နီၤ ကစၢ်စီၤပၤဖိမုၣ်တဒါဒုးကွၢ်ဝဲဒၣ်လၢ တဲဝဲဖုတအၢန့ၣ် ကွၢ်ဂ့ၤဝဲနၤဧၢနၤ ပှၤမ့ၢ်ဘၣ်တဲတီတီန့ၣ် ကစၢ်စီၤပၤဖိမုၣ်တဒါန့ၣ်ဒုး နံၤထီၣ်မိၢ်လံၤမိၢ်လံၤနၤ တုၤမ့ၢ်လၢအနံၤထီၣ်မိၢ်လံၤမိၢ်လံၤ ကွၢ်ထီၣ်ဝဲဒၣ်ဖုတအၢလီၤ ဖုတအၢန့ၣ်နံၤမိၢ်လံၤမိၢ်လံၤ အဲလဲၤကွၢ်လိာ်သးလၢမဲာ်လၢကျီလၢကျါဒုး အဲလဲၤဘၣ်သူၣ်ဘၣ်သးလိာ်သးယၢ်သု လၢကျီလၢကျါသ့ၣ်ညါယဘၣ်မး နာ်က့န့ၣ်နီၤ မ့ၢ်ဘၣ်ဃးလၢကစၢ်စီၤပၤဒုးန့ၣ် သူၣ်ပှံၢ်ထီၣ်သးပှံၢ်ထီၣ်ဝဲဒၣ်ဖုတအၢရၤန့ၣ် ဖးဆါန့ၣ်မၤတဘၣ်ဘၣ်နၤ ထံၣ်ထီၣ်လၢအဖိမုၣ်နံၤဒ်န့ၣ် တဲဝဲဒၣ်ကစၢ်စီၤပၤန့ၣ် သးပှံၢ်ထီၣ်လဲၤဃီၤညါထီရီထီရီဒဲညါဖိမုၣ်တဒါမဲာ်န့ၣ် ပၢပၢဒုးန့ၣ် ဖးဖးဖး စံၣ်ထံၣ်ထွဲထံၣ်န့ၣ် စုထွဲထံၣ်စုစံၣ်ထံၣ်လၢဒဲတံၢ်ညီဖိမုၣ်တဒါမဲာ်န့ၣ် ပှၤဖိမုၣ်တဒါန့ၣ် ဆ့ၣ်နီၤဟီၣ်လံနၤ ဘျီညါန့ၣ်ဒုး ကစၢ်စီၤပၤဖိမုၣ်တဒါန့ၣ် ဆ့ၣ်နီၤဟီၣ်နၤဧၢ ပှၤဖဲဘျီနီၤ ဖုတအၢဒုး တုၤမ့ၢ်လၢအထံၣ်ထီၣ်ဝဲဒၣ်ဘၣ်ဃးလၢကစၢ်စီၤပၤရၤမၤဒၢၣ်ဝဲဒၣ် အဝဲအဖိမုၣ်တဒါဘျီနီၤ ဖုတအၢဒုးန့ၣ် ကိးပသူထီၣ်ညါကလုၢ်ဖးဒိၣ်တထံၣ်န့ၣ် တဲဝဲဒၣ် ဘၣ်ဃးဝဲဒၣ်လၢတဲဝဲ ကနဲမုၢ်ဂ့ၤ ကွဲမုၢ်ဂ့ၤ ဝၣ်ဃီၤညါဖှိၣ်တီတီလၢကစၢ်စီၤပၤမဲာ်ညါန့ၣ် ကစၢ်စီၤပၤဒုးဆ့ၣ်နီၤကြၢးလီၤဖီနၤ ပှၤ မၤတပ့ၢ်လၢၤဘၣ် ဘျီညါဒုး အ့ၣ်လၢၤတဂ့ၤ အ့ၣ်ဒုးသံ မ့ၢ်တဘျီညါဒုး ဒီဒူၣ်ဒီထၢအ့ၣ်ဖှိၣ်ညါဒုးသံ ကစၢ်စီၤပၤတဲဝဲဒၣ်ဒ်နၤ ဝံသးစူၤလီၤ ဘၣ်ဃးလၢ မတၤလဲၣ် နၤနမံၤယါလဲၣ်သ့ၣ်ညါဘၣ်နၤ ဝံသးစူၤလီၤဝဲဒုး အဃိန့ၣ်ဒုးဒီး ပှၤနကဲလၢမတၤကစူၤနၤကစၢ်လဲၣ် ထံကစၢ်ကီၢ်ကစၢ်ဟီနၤ သ့ၣ်ညါဘၣ်နၤဧၢ နၤအံၤဒုး ဝံသးစူၤလီၤ ပမ့ၢ်လဲၤဟံးဘၣ်နတၢ်ဖိတၢ်လံၤဒီး ပကဟ့ၣ်ကနၤခဲလၢာ် ပှၤစးထီၣ်ဖဲလီၤနီၤ ဖုတအၢဖျဲလီၤယဲန့ၣ်ဝံၤဘျီန့ၣ်နီၤ ဘၣ်ဃးလၢကစၢ်စီၤပၤလဲၤဖီၣ်န့ၢ်ဝဲဒၣ်ဖုတအၢ အဘီၣ်သိၣ်ဖးဒိၣ်တဒုန့ၣ်မ့ၢ်ဂ့ၤဒီး ကဆီမံၤမ့ၢ်ဂ့ၤ ဒီးဆၣ်ဖိကီၢ်ဖိတၤဃိတၤဃီမတၤဒုန့ၣ်န့ၣ် ပှၤပျဲလီၤက့ၤလၢကၠီၣ်နၤ ဖဲန့ၣ်ဘျီန့ၣ်နီၤ ဘၣ်ဃးလၢတဲဝဲဖုတအၢန့ၣ်ဒုး တုၤမ့ၢ်လၢ ဒိးထီၣ်ကဒါဘၣ် ဒိးထီၣ်ကဒါက့ၤဒီး အဝဲအကစၢ်ဘီၣ်သိၣ်ဖးဒိၣ်လၢ ကစၢ်စီၤပၤက့ၤဖီၣ်တဒုန့ၣ်ဘျီန့ၣ်နီၤ အဝဲဒိးထီၣ်ဝဲခိၣ်လီၤန့ၣ် ဟဲက့ၤသွါ ဟဲက့ၤလီၤ ဟဲက့ၤတကၠိဖိဘျီန့ၣ်နီၤ ကစၢ်စီၤပၤန့ၣ်ဒုးဒီး အပျဲၢ်ဖိဘၣ်ဃးလၢ အပျဲၢ်လံၤဖးဒိၣ်တဘ့ၣ်န့ၣ်ဒုးန့ၣ် အကွၢ်လီၤဝဲဒၣ်ကစၢ်စီၤပၤမဲာ်တဲဝဲဒၣ်ဒ်နၤ လၢကျီလၢကျါဒုး နၢ်ပၢၢ်လိာ်သးကျိၤလံနၤ တလိၣ်ဘၣ်တဲဝဲ ဘၣ်ဃးလၢနလီၢ်ကီဘၣ်ဃးဆၣ်ဖိကီၢ်ဖိဒီး တလိၣ်သုလဲၤလၢၤဘၣ်နၤ ယကလဲၤယူၤတနံၤ ယကဟဲက့ၤကၠီန့ၢ်သုတနံၤတဒု တနံၤတဒုဒၣ်ဝဲလိၣ်ကိၢ်ရ့နၤ ကစၢ်စီၤပၤဒီးနံၤထီၣ်လံနၤ ကဘၣ်မ့ၢ်ကန့ၣ် ယလ့ဖးဂီၤငါဒုး ကဘၣ်မ့ၢ်ကန့ၣ်သုနၤ စးထီၣ်န့ၣ်လ့ဖးဒိၣ်တဘ့ၣ်နာ်က့ဒုးန့ၣ်ဒီး တုၤမ့ၢ်လၢဝဲဒၣ်ဖုတအၢလဲၤယါန့ၣ်ဝံၤဟဲက့ၤလီၢ်ခံဘျီန့ၣ် လ့ဖးဒိၣ်တဘ့ၣ်နာ်က့ဒုး လဲၤဃုဝဲဒၣ်ဘၣ်ဃးလၢ ဖုတအၢအဘီၣ်သိၣ်မ့ၢ်ဂ့ၤ ဆၣ်ဖိကီၢ်ဖိန့ၣ် ဘၣ်ဒံးလီၤနၤ ဒီးလ့ဖးဒိၣ်တဘ့ၣ်န့ၣ် လ့ဖးဒိၣ်တဘ့ၣ်န့ၣ် ဟဲက့ၤကၠီအတၤဟိအတၤဃီအဘီၣ်သိၣ်ဖိအဘီၣ်သိၣ်န့ၣ် ဟဲက့ၤကၠီဒံးဝဲမးမးလီၤနၤ ပှၢ်ဖဲဘျီန့ၣ်နီၤ ဘၣ်ဃးလၢဖုတအၢန့ၣ်န့ၣ် စးထီၣ်မ့ၢ်လၢလ့ဖးဒိၣ် ဘၣ်ဃးလၢကစၢ်စီၤပၤလ့ဖးဒိၣ်တဘ့ၣ်န့ၣ် ဟဲကန့ၣ်ကိးမုၢ်နံၤဘျီန့ၣ် ဖုတအၢန့ၣ် အဒုးဆိကမိၣ်လံနၤ ဘၣ်ဃီန့ၣ်ချံၣ်တခိၣ်ဝဲ တၢ်အံၤဒုး စးထီၣ်ဖုတအၢန့ၣ် က့ၤဝဲဒၣ်လၢ အမိၢ်အပၢ်အဒူအသဝီကစၢ်တၢ်လီၢ်နၤဧၢ ဖဲန့ၣ်ဘျီန့ၣ် က့ၤဘျီန့ၣ်နီၤ က့ၤသံကွၢ်ဝဲဒၣ်အမိၢ်အပၢ်န့ၣ် ပှၢ်ပၢ်ဧၢ နချံၣ်အိၣ်နီၢ်ခိၣ်ယါနၤ ပှၢ်ယကခးဝဲဒၣ်ကစၢ်စီၤပၤလ့ဖးဒိၣ်တဘ့ၣ်နၤဧၢ, လ့ဖးဒိၣ်တဘ့ၣ်န့ၣ်ဒုး ဟဲအီၣ်တိၢ်အီၣ်ကလီၤဆၣ်ဖိကီၢ်ဖိအါဒိၣ်မး, အဃိန့ၣ်ဒုး ယလိၣ်ဘၣ်ဝဲဒၣ်လၢနချံၣ်တခိၣ်နၤ, ဒီးနချံၣ်ဆါတအိၣ်ယါ နချံၣ် ဖဲဘျီန့ၣ်နီၤ ဘၣ်ဃးလၢမိၢ်ဂ့ၤဒ့တၢ်န့ၣ် ခးချံၣ်ဘျၢဒီးနၤ တဲဝဲ, မိၢ်ဂ့ၤဒ့တၢ်န့ၣ် ခးချံၣ်ဘျၢဒီးနၤဧၢ, ကၠီပှၢ်မိၢ်ဂ့ၤဒ့န့ၣ် တၢ်ကွၢ်လီၤဝဲဒၣ်အဝဲဖုတအၢမဲာ်တဲဝဲဒၣ် ဒ့ခွါဧၢ တလိၣ်ဘၣ်နၤ, ဘၣ်ဃးလၢချံၣ်ဒုး ယကခးဒံး, ဘၣ်ဃးလၢနတဲလဲၣ်ဖဲလဲၣ်ဖဲလဲၣ် လိၣ်ကိၢ်ဘၣ်နၤ, မ့ၢ်ဘၣ်ဃးလၢတၢ်ကပၤန့ၣ်ဒုး ယယါနၤပြဲးလီၤ, နာ်က့န့ၣ် မ့ၢ်နဘီၣ်သိၣ်မ့ၢ်ဂ့ၤ နဆၣ်ဖိကီၢ်ဖိမၤယၤနီတမံၤတဂ့ၤအီၤနၤ, ပြဲးမ့ၢ်ကန့ၣ် နမ့ၢ်ကျၢယါန့ၣ်တကပၤန့ၣ် ပီၢ်ယခံနၤ, ပှၤကၠီၤပှၢ်မူဂ့ၤဒ့းပိာ်ထီၣ်ဝဲဒၣ်အဝဲဖုတအၢခံသွါဖဲန့ၣ်, ပိာ်ထီၣ်ဖုတအၢခံဘျီန့ၣ်, ဒီးချံၣ်ဖးဒိၣ်တခိၣ်ဒီးအချံၣ်ဆၣ်တဖၣ်ညါန့ၣ်ဒီးတၢ်ပြၢန့ၣ်ဘၣ်တဝံၤန့ၣ်, လဲၤလီၤနၤ, ဖဲန့ၣ်န့ၣ် လဲၤပိာ်ဒၣ်ဝဲဒၣ်ဖုတအၢခံလံ မူဂ့ၤဒ့းန့ၣ်ဒုး လဲၤပိာ်ဖုတအၢခံ, လဲၤလဲၤလဲၤတုၤလၢပှၢ်ဖးယီၤဘျီန့ၣ်နီၤ, ပှၢ်မ့ၢ်ဘၣ်ဃးလၢမူဂ့ၤဒ့းဒုးပျံၤတၢ်ဒိၣ်မး, ကွၢ်လံန့ၣ် ဆၣ်ဖိတကီၢ်ဖိတဒုမၢတဒုမၢ ကွၢ်လံန့ၣ် ထွံၣ်မံၤအဘီၣ်သူၣ်အတၤဝဲၤ ဒီဒူၣ်ဒီထၢအဃိန့ၣ်နီၤ, ပှၢ်မူဂ့ၤဒ့းန့ၣ်ပျံၤတၢ်, နာ်က့န့ၣ် ဘၣ်တနံၤနၤဧၢ, ဘၣ်တနံၤဘျီန့ၣ်နီၤ, ပှၢ်ကစီၤပၤလ့ဖးဒိၣ်တဘ့ၣ်န့ၣ် ဟဲထီၣ်လံ, ဟဲယူၤဒ်န့ၣ်, ကိးကွံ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 လၢတၢ်ဖၢခိၣ်န့ၣ်နီၤ, ဟးယူၤဆှၣ်တၢ်န့ၣ်, ဝၢ်သီၣ်လီၤဘီလီၤမုၢ်ယၤဝဲန့ၣ် အဒံးဆ့သီၣ်ညီဟူဟူန့ၣ်, ဖဲန့ၣ်ဘျီန့ၣ်နီၤ, ဖုတအၢတဲအီၤဒ်နၤ, မူဂ့ၤဒ့ဧၢ ယၤဟီ တဘျီညါဒုးနၤ, ကၠီဧၢ ယၤနၤ, ယၤဟီ ခးအီၤနၤ, ဖဲန့ၣ်မူဂ့ၤဒ့နၤဒုး ကံၣ်လံနၤ, ကံၣ်လၢကစၢၢ်ဒီခိၣ်န့ၣ် ဘူးထီၣ်ဘူးထီၣ်ဘူးထီၣ် ကံၣ်လီၤလၢ လ့ဖးဒိၣ်န့ၣ် ယူၤဘူးထီၣ်ဘူးထီၣ်ဒီးန့ၣ်, ပှၢ်လ့ဖးဒိၣ်န့ၣ် မဲာ်ချံဂ့ၤယဲနၤ, ဘၣ်ဃးလၢကစၢ်စီၤပၤ လ့တဘ့ၣ်န့ၣ်ဒုး မဲာ်ချံဂ့ၤဒိၣ်မးနၤ, ပှၢ်ထံၣ်လီၤလၢပှၤကညီရၤန့ၣ် ကွၢ်လီၤဆီဘၣ်အဃိန့ၣ်နီၤ, လ့ဖးဒိၣ်တဘ့ၣ်နာ်က့ဒုး ယူၤဘူးလီၤဘူးလီၤဘူးလီၤဝဲဒၣ်လၢပှၢ်ပူၤန့ၣ်, ဒွးဒုးကစီၤဝဲဒၣ်ပှၤကညီရၤယၤသ့နၤ, လၢဟဲယူၤလီၤကစီၤဝဲဒၣ်မူဂ့ၤဒ့န့ၣ် မူဂ့ၤဒ့ပျၢ်ဒီးချံၣ်တီတီဝဲဒၣ်လၢ အဝဲကစီၤပၤလ့ဖးဒိၣ်တဘ့ၣ်န့ၣ် အသးန့ၣ်ဒီးချံၣ်ဒီးချံၣ်န့ၣ် ဖီၣ်ကနၤန့ၣ်, ဖဲန့ၣ်ဘျီန့ၣ်နီၤ ကစီၤပၤလ့ဖးဒိၣ်တဘ့ၣ်န့ၣ် လီၤတဲာ်ဖၢကနၤဖဲတၢ်ခီၣ်ထံးန့ၣ်, တုၤမ့ၢ်လၢကစၢ်စီၤပၤလ့ဖးဒိၣ်တဘ့ၣ်န့ၣ် လီၤတဲာ်ဘျီန့ၣ်နီၤ, ပှၢ် လ့ဖးဒိၣ်တဘ့ၣ်နာ်က့သ့ၣ် တသံတဘျီဃီအံၤဘၣ်နၤ, ဆိကမိၣ်လၢအသးအံၤနၤ, ဒီးယၤနာ်က့သ့ၣ် ဆၣ်ဖိကီၢ်ဖိ, ယကဲဆၣ်ဖိကီၢ်ဖိအံၤလီၤဒီး, ဒီးဆၣ်ဖိကီၢ်ဖိကဒဲကဒဲဒီး ယဘၣ်မၤဂ့ၤကဒုဒီး, အဃိန့ၣ် ခီဖျိလၢယတအဲၣ်ဝဲဒၣ် ယဆၣ်ဖိကီၢ်ဖိကဒဲကဒဲဘၣ်အဃိန့ၣ် ယတအဲၣ်ဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်ဘၣ်အဃိန့ၣ်, ဒီးယသံဝဲဒၣ်လီၤနၤ, တကၠိၢ်ဖိဒီးအဝဲလ့ဖးဒိၣ်တမဲထံလီၤဒီးအဝဲသံဝဲန့ၣ်, ဒီးဖဲန့ၣ်ဘျီန့ၣ် ဘၣ်ဃးလၢဖုအၢမ့ၢ်ဂ့ၤ တဲဝဲဒၣ် ဆၣ်ဖိကီၢ်ဖိမ့ၢ်ဂ့ၤ ဂုၢ်မ့ၢ်ဂ့ၤ ဘီၣ်သိၣ်မ့ၢ်ဂ့ၤ တၤဟိမ့ၢ်ဂ့ၤ တၤဃီၤမ့ၢ်ဂ့ၤ ဆၣ်ဖိကီၢ်ဖိဒူၣ်န့ၣ်နီၤ, ပှၢ်ဟဲထီၣ်စံၣ်ညါဒီဖှဲးနၤ, ဟဲထီၣ်စံၣ်ညါဒီဖှဲးဝဲဒၣ်လၢ တဲဝဲမိၢ်ဂ့ၤဒ့ရၤအိၣ်န့ၣ် ဒီးဟဲကွၢ်ဝဲဒၣ်အဝဲလ့ဖးဒိၣ်တဘ့ၣ်န့ၣ်န့ၣ်နီၤ, ပှၢ်စးထီၣ်ဖဲန့ၣ်လဲၣ် ပှၢ်သူၣ်ခုသးခုဒီဖှဲးဘၣ်ဃးလၢဆၣ်ဖိကီၢ်ဖိတရၢၢ်န့ၣ် ဒုးဒဲစုပှီၢ်ခီၣ်ဂဲၤလံပၢ်ကဝံၤကလါန့ၣ်, တပုၢ်မိၢ်ဒီးတပုၢ်ကသီၣ်ဖဲန့ၣ်တဖျၢၣ်ခံဖျၢၣ်ဒံးနၤ, ပှၢ် ဖဲန့ၣ်န့ၣ်နီၤ ဘၣ်ဃးလၢဖုတအၢနၤဒုးန့ၣ် ပှၢ်ဖုတအၢဂဲၤကလံပၢ်ကဝံၤနၤ ဖဲန့ၣ်ဘီၣ်သိၣ်နၤသူၣ်ခုသးခုနၤဧၢ ဘျီညါအံၤ ဘၣ်ဆၣ်နာ်က့န့ၣ် ဘီၣ်သိၣ်လၢတဲဝဲဆၣ်ဖိကီၢ်ဖိဘၣ်ဃးလၢလ့ဖးဒိၣ်တမ့ၢ်န့ၣ် က့ၤကၠီန့ၢ်ကစီၤပၤန့ၣ် အိၣ်ဒံးအဝဲဒုး 20 နၤ, ဖဲန့ၣ်န့ၣ် ဘၣ်ဃးဝဲဒၣ်လၢဖုတအၢမ့ၢ်ဂ့ၤ, ဒီးဆၣ်ဖိကီၢ်ဖိမ့ၢ်ဂ့ၤဒုးကလဲၤလူၤကဒါဝဲဒၣ်ဘၣ်ဃးလၢဘီၣ်သိၣ်လၢ လ့ဖးဒိၣ်က့ၤကၠီဝဲလၢကစၢ်စီၤပၤနူပူၤစီၤပူၤသ့ၣ်တဖၣ်န့ၣ်လီၤနၤ. ဖဲလီၤန့ၣ် ဖုတအၢဒွးတၢ်တဝီညါဒုးတလဲၤအါအါဘၣ်နၤ ကလဲၤဝဲဒၣ်ဖုတအၢတဂၤဒီး အဝဲဘီၣ်သိၣ်ဖးဒိၣ်တဒုန့ၣ်ဒီး ဘၣ်ဃးလၢအတဲဃါဝဲဒၣ်အပျဲၢ်ဖိပျဲၢ်လံၤဒ်သိးမၢလီၤဝဲဒၣ်ဒ်အံၤနၤ, အဝဲဘၣ်ဃးလၢတၢၢ်ဒ့ဧၢနၤ, တၢၢ်ဒ့, တၢ်နံၤအဒုးဖျၢၣ်ဒီးတၢၢ်ဒ့မူဒါနီၤ, ကနဲသ့ၣ်တဖၣ်အိၣ်တ့ၢ်ဘၣ်စၢၤနၤ, မၤလီၤဖျၢၣ်ဒီးတၢၢ်ဒ့လီၤပီအံၤခံနီၤ, အဃိန့ၣ်ဒုးပကလဲၤဟံးကဒါဆၣ်ဖိကီၢ်ဖိနၤ, ကလဲၤဟံးဘီၣ်သိၣ်သ့ၣ်တဖၣ်လၢအအိၣ်တ့ၢ်လၢအဝဲကစၢ်စီၤပၤနူပူၤစီၤပူၤလၢ လ့ဖးဒိၣ်တဘ့ၣ်န့ၣ် ဟဲကၠီဒံးဝဲဒၣ်ဖဲမဟါကတသီခံသီခါန့ၣ်န့ၣ် ပကလဲၤဟံးက့ၤနၤ. ဖဲဘျီန့ၣ်ဒီး ဖုတအၢဒီးအဝဲဘီၣ်သိၣ်ဖးဒိၣ်လၢအဒိၣ်ကတၢၢ်ဒုန့ၣ်, ပှၢ်ဖုတအၢဒိးထီၣ်သွါ, ဒီးတၢၢ်ဒ့မ့ၢ်ဂ့ၤ ဖျၢၣ်ကွီခံဖျၢၣ်ကွီတီၤ ဖျၢၣ်ဂီၤခိၣ်ဖျၢၣ်ဂီၤခံရၢၢ်န့ၣ်, ပိာ်ထီၣ်ဝဲဒၣ်ဖုတအၢခံန့ၣ် ဒီဒူၣ်န့ၣ် သီၣ်ညါဟူးဟူးဟးဟးန့ၣ်ယူၤန့ၣ်, လဲၤလီၤ, ဘျီညါန့ၣ် ဖုတအၢလဲၤလီၤ ဒါလၢကစၢ်စီၤပၤတၢ်လီၢ်ဘျီန့ၣ် ပှၢ်ကစၢ်စီၤပၤထံၣ်ထီၣ်လၢဖုတအၢဒၣ်ရဲၣ်န့ၣ်, ကစၢ်စီၤပၤဆ့ၣ်နီၤဘါလီၤဝဲဒၣ်ဖုတအၢဒၣ်ရဲၣ် ပှၢ်ဖဲန့ၣ်ဘျီန့ၣ်နီၤ, ဖုတအၢန့ၣ်ကွၢ်ဂ့ၤလၢကစၢ်စီၤပၤဖိမုၣ်တဒါယဲ လၢကျီလၢကျါန့ၣ်န့ၣ်, ဒီးတုၤမ့ၢ်လၢဖုတအၢလဲၤတုၤလၢကစၢ်စီၤပၤတၢ်လီၢ်ဘျီန့ၣ်နီၤ, ပှၢ်ဘၣ်ဃးလၢကစၢ်စီၤပၤပျဲၢ်ရၢၢ်န့ၣ်ဒီးထံၣ်ဒီးဖုတအၢန့ၣ် ပှၢ်ပှၤပျံၤကိးဂၤဒဲးပြး ပှၤမၤဘူးတဘူၣ်လၢၤဘၣ်, ပှၤပျဲန့ၢ်ဖုတအၢလီၢ်ဒၣ်ရဲၣ်လီၤနၤ, ဖုတအၢလဲၤလီၤလံ, ထီရီထီရီထီရီတုၤလၢ ကစၢ်စီၤပၤဖိမုၣ်တဒါအိၣ်ဘျီန့ၣ် ကစၢ်စီၤပၤဖိမုၣ်တဒါဟဲထီၣ်ဆိနၤဧၢ ဖဲန့ၣ်န့ၣ်, တုၤမ့ၢ်လၢကစၢ်စီၤပၤဖိမုၣ်တဒါဟဲထီၣ်ဒၣ်ရဲၣ်ဘျီန့ၣ်, ဘၣ်ဃးလၢဖုတအၢန့ၣ်ဒုး ထံၣ်ဒီးကစၢ်စီၤပၤဖိမုၣ်တဒါန့ၣ် နံၤထီၣ်ညီမိၢ်လံ မိၢ်လံနၤ, ကစၢ်စီၤပၤဖိမုၣ်တဒါန့ၣ် နံၤထီၣ်မိၢ်လံ မိၢ်လံလၢသးပူၤန့ၣ်ဒုး ခံဂၤန့ၣ်ဒုး တၢ်အဲၣ်တၢ်ကွံဒုး အိၣ်ကဲဘူးထီၣ်လၢအတဂၤဒီးတဂၤအသးပူၤလံနၤ ဖဲန့ၣ်ဒုး ပှၢ်ဘၣ်ဃးလၢဖုတအၢန့ၣ် အသးမ့ၢ်ကိးမ့ၢ်မးဒ်သိးလၢၢ်လ့ သ့ၣ်ထူၣ်ဝၣ်ထူၣ်နာ်က့သ့ၣ်ဒုး ပှၢ်ဘျီညါဒုး လီၤကပၢၤကဲ ကပ့ၤ ကပ့ၤလီၤပှဲၤလံ ဘျီညါန့ၣ်ဒုးန့ၣ်, ပှၢ်စးထီၣ်ဖဲန့ၣ်ဘျီနီၤ, ဘၣ်ဃးလၢကစၢ်စီၤပၤဖိမုၣ်တဒါန့ၣ် ဟဲဃီၤညါတပျံၤဝဲဒၣ်ဖုတအၢဘၣ်နၤ, ကစၢ်စီၤပၤဖိမုၣ်တဒါရၤန့ၣ်ဒုး လီၤဂာ်ဒ်သိးညီလၢ ဒ်သိးထံၣ်ထီၣ်ဖုတအၢန့ၣ် လီၤဂာ်ညီလၢတၢ်အဲၣ်တၢ်ကွံတၢ်လၢ တၢ်သူၣ်ဒူသးဒူသ့ၣ်တဖၣ်န့ၣ် ဟဲနုာ်လီၤလၢအသးပူၤန့ၣ် ပှဲၤထုကနၤဘျီန့ၣ် ဟဲဃီၤညါထုးထုးထုးဆူဝဲဒၣ်လၢဖုတအၢအိၣ်န့ၣ်, ဘၣ်ဃးလၢဖုတအၢအီၤဒီး သူၣ်မၢကိၢ်သးမၢကိၢ်ဒ်သိး သူၣ်မၢကိၢ်သးမၢကိၢ်ဒ်သိးလၢနာ်က့သ့ၣ်ဒၣ် လီၤပှဲၤကပဲာ်ညဲးဝံၤလၢ ပှၢ် စီၤပၤဖိမုၣ်ဒါန့ၣ် ဟဲဃီၤညါလၢအိၣ်ထီရီထီရီလီၤန့ၣ်, ပှၢ် ဘိးတုၤဒၣ်လၢဖုတအၢဘျီန့ၣ်နီၤ, ဘၣ်ဃးလၢဖုတအၢအဘီၣ်သိၣ်ဒုးနကညီၤထီၣ်ညီဖဲန့ၣ် တထံၣ်န့ၣ် နမ့ၢ်ဘၣ်တဲန့ၣ်ဒုး ပှၢ် ကစီၤပၤဖိမုၣ်ဒါဖုးညီသးစဲးဖိနၤ, ပှၢ် ဖဲန့ၣ်ဘျီနီၤ ကစီၤပၤဖိမုၣ်တဒါန့ၣ်ဒုး ဒွးဒုးတၢ်အံၤဒုး သ့ၣ်ညါလၢၤဘၣ် တၢ်ဝီဒုး မ့ၢ်ဘၣ်ညီတၢ်ဟဲဝံဟဲကၠီဒုး အဲၣ်ဘၣ် ယကအဲၣ်ညီဝဲဒၣ်လၢတၢ်ပိာ်ခွါတဂၤအံၤဒ်နၤ ဆံးမၢလၢနၤ, ယပၢ်တဂၤအံၤဒီး ယပၢ်အဲၣ်တီဒီး ယပၢ်တအဲၣ်, ကွၢ်ဂ့ၤပှၤပိာ်ခွါဒီး ယပၢ်တအဲၣ် ပှၢ်စံးတပ့ၤဘၣ်နၤ, ယကပိာ်ညီဝဲဒၣ်လၢပှၤဖါခံဒ် ဆံးမၢလၢနၤ, ဖဲဘျီန့ၣ်နီၤ စီၤပၤဖိမုၣ်တဒါန့ၣ် တဲဒၣ်ဘၣ်ဃးဒီးဖုတအၢန့ၣ် ပၠးစုပၠးခီၣ်န့ၣ် သ့လီၤနၤ, ပၠးစုပၠးခီၣ်ဒီးဖုတအၢတဲအိၣ်ခိးဒံး လၢကျီလၢကျါန့ၣ်မး, တညီဒံးဘၣ်အိၣ်ခိးဒံးနၤ, ပှၢ်ကစၢ်စီၤပၤဒီးဟဲက့ၤဃီၤဝဲဒၣ်ဆူအဖိမုၣ်တဒါအိၣ်န့ၣ် ပှၢ်ကိးဃးထီၣ်လံ မ့ၢ်နပျုၢ်ဝဲနၤ, မ့ၢ်နဆံးမၢလၢနၤန့ၣ် ဟဲဃီၤလၢပှၤတဂၤန့ၣ်အိၣ်န့ၣ် တၢ်ကအီၣ်သံအီၣ်ကတိၤအီၣ်ကလီၤဝံၤနၤ နသ့ၣ်ညါဘၣ်တၢ်န့ၣ် ပှၤအၢပှၤသီပှၤဝံပှၤနါ နသ့ၣ်ညါကီး ဒီးဘီၣ်သိၣ်ဒုးန့ၣ် ကအီၣ်ဝံၤနၤ နပျံၤယါနၤ, မၤဘိးရ့ၣ်ဖိမုၣ်တဒါဧၢ မၤဘိးရ့ၣ်ပၢ်တဲ, ပှၢ်ကစၢ်စီၤပၤဖိမုၣ်တဒါကွၢ်ထီၣ်ပၢ်မဲာ်တဲဝဲ, မၤဘိးတဂ့ၤ တသ့ၣ်ညါဘၣ်နၤ တဘျီညါဒုး ယကပိာ်ဝဲဒၣ်ပှၤဖါခံလီၤ ဒ်လဲၣ်ဒ်လဲၣ် နအဲၣ်ဧါတအဲၣ်ဧါန့ၣ် နကမၤဆူးမၤဆါနမၤဘူးဧါ, နကွၢ်ဘၣ်ထံၣ်ဘူးဧါအံၤ, နမ့ၢ်မၤဒုးဘီၣ်သိၣ်ဒုးကအီၣ်နၤ, တကးဒံးဘၣ်ဒီးတၢ်ဒ့နကွၢ်လၢဖျၢထီၣ်န့ၣ်နထံၣ်ဧါ, နမ့ၢ်မၤဒုးကဟဲအ့ၣ်နၤ, ပှၢ်ကစၢ်စီၤပၤဒုး လဲၤပဲာ်ထီၣ်စုအိၣ်ဃိတအိၣ်ဃဲတဘျီညါန့ၣ်ဒုး ပှၢ်မၤဘိးတဘူၣ်လၢၤဘၣ်နၤ, ဖိမုၣ်တဒါတဂၤဒုးတၢ်အံၤဒုးကီလံဧါသု, တဘျီဒုးပၢ်တဲ, ပှၢ်ကစၢ်စီၤပၤဒုး ဆ့ၣ်နီၤအိၣ်ဃိဒိၣ်သီၣ်တဘူၣ်လၢၤဘၣ်နၤ, ဖဲန့ၣ်လီၤန့ၣ်နီၤ ဘၣ်ဃးလၢဖုတအၢန့ၣ် လၢကျီလၢကျါတဲဒၣ်ဒီး ကစၢ်စီၤပၤဖိမုၣ်တဒါန့ၣ် တကၠိဖိလီၤန့ၣ် ကစၢ်စီၤပၤဖိမုၣ်တဒါဃ့အဲၣ်ဝဲဒၣ်လၢဖုတအၢနၤဧၢ, ကစၢ်စီၤပၤဃ့အဲၣ်လၢဖုတအၢဘျီန့ၣ်နီၤ ပှၢ်ဖုတအၢနၤဒုး ကွၢ်ဂ့ၤဃဲဃဲလံဒီး ဖုတအၢဒုးမၤဘၣ်လၢၤဘၣ် ဖုတအၢကျၢကျါလီၤခိၣ်မဲာ်မဲာ်လံနၤ ဘျီညါန့ၣ်ဒုး, ဖဲန့ၣ်ဘျီန့ၣ်နီၤ ကစၢ်စီၤပၤဖိမုၣ်တဒါဒီး တလိၣ်တၢ်ကူတၢ်ကၤနီတမံၤဘၣ်နၤ, အိၣ်လီၤအလိၤတစိၢ်န့ၣ် တခွ့ထီၣ်လၢဖုတအၢအဘီၣ်သိၣ်လၢဖုတအၢချၢဃံန့ၣ် ကၠီနၤ, အဝဲကစၢ်စီၤပၤဖိမုၣ်တဒါန့ၣ် ဒိးထီၣ်ပိာ်ဝဲဒၣ်ဖုတအၢဘီၣ်သိၣ်တဒုန့ၣ် ခံဘျီန့ၣ် ဒီးဘၣ်ဃးလၢတၢ်ဒ့ဖျၢတရၢၢ်န့ၣ်ဒၣ် ကစၢ်စီၤပၤသီၣ်ထီၣ်တဘူၣ်လၢၤဒီး န့ၣ်ထံၣ်လီၤလၢတၢ်ရၢၢ်န့ၣ်ဒၣ်မ့ၢ်သီၣ်ထီၣ် ဘၣ်ဃးလၢကစၢ်စီၤပၤမ့ၢ်သီၣ်ထီၣ်ဒုး တၢ်ဒ့ဒီးဖျၢထီၣ်န့ၣ် ကအ့ၣ်အီၤဒုးဒီး အဝဲသ့ၣ်ညါလီၤလံဒီး သီၣ်ဘူၣ်ဝဲလဲၣ်နၤ, ပျံၤတၢ်တဲာ်, ပှၤအိးထီၣ်ပှၤထးခိၣ်တဂၤမးတဘူၣ်ဘၣ်နၤ, ဘၣ်ဃးလၢကစၢ်စီၤပၤပျဲၢ်ဖိပျဲၢ်လံၤထီၣ်နာ်က့သီၣ်တဘူၣ်နီတဂၤဘၣ်နၤ ဘၣ်ဃးလၢကစၢ်စီၤပၤဖိမုၣ်တဒါန့ၣ် ပိာ်ထီၣ်ဝဲဒၣ်ဖုတအၢခံလံ, ဘျီညါန့ၣ် ပှၤလၢဘီၣ်သိၣ်ချၢဃံန့ၣ် တၢ်ဘၣ်မုာ်ကၢနၤ ဖီၣ်ဖီၣ်ဟုဃီဒီး အဝဲဖုတအၢယီၢ်ဒ့န့ၣ် ကံၣ်ကျ့တီ ကံၣ်ကျီကျံဃီဖဲန့ၣ် မးမးန့ၣ် ပှၤ ဟဲက့ၤလံ ဖုတအၢဒုးနံၤမိၢ်လံ, မိၢ်လံတၢ်နၢမူဘၣ်လၢ အဝဲကစၢ်စီၤပၤဖိမုၣ်အကၠိ ပှၤနၢမူစွံ စွံလၢကျါကျါန့ၣ် တၢ်နၢမူဘၣ်လံ ဘျီညါဒုး လၢအသးပူၤဒုးနကဲထီၣ်လံနၤ, ကစီၤပၤဒီးကစီၤပၤဆ့မုၢ်ဧါ နဖိမုၣ်ပိာ်ခံလံဧါ ဘျီညါဒုးန့ၣ် ကဲထီၣ်လံ, ဝဲဒၣ် စးထီၣ်ဖဲန့ၣ်ဘျီန့ၣ်နီၤ ပှၤဘၣ်ဃးလၢကစၢ်စီၤပၤဖိမုၣ်တဒါန့ၣ်ဒုးန့ၣ် ပိာ်ဝဲဒၣ်ဖုတအၢခံလီၤ ဖုတအၢဒၣ်တဲဒၣ်တသ့ဒီး တဲဒၣ်တသ့ဘၣ်နာ်က့န့ၣ်နီၤ မ့ၢ်ဘၣ်တဲန့ၣ် ပှၤက့ၤတုၤဒၣ်လၢအတၢ်လီၢ်တၢ်ကျဲလၢ အဝဲဖုတအၢအမိၢ်ဒၢးဘျီန့ၣ် ပှၤဖုတအၢက့ၤစၢၤလီၤဝဲဒၣ်ကစၢ်စီၤပၤဖိမုၣ်တဒါန့ၣ်လၢအမိၢ်အိၣ်န့ၣ် တၢ် ဘၣ်ဃးလၢကစၢ်စီၤပၤဖိမုၣ်တဒါန့ၣ် ထံၣ်ထီၣ်ဝဲဒၣ်လၢဖုတအၢအမိၢ်အပၢ်လီၤန့ၣ်နီၤ ပှၤ ဘၣ်ဃးလၢပှၤတဲဒၣ်ဒီးနၢ်ပၢၢ်ညါဘျီန့ၣ်နီၤ ပှၤဘၣ်ဃးလၢဖုတအၢန့ၣ် တဲဒၣ်ဒီးအမိၢ်ဒီးအပၢ်ဒ်လဲၣ်ဒ်လဲၣ်တဲဒၣ်ဘျီန့ၣ်နီၤ လၢကျီလၢကျါဒုးက့ၤတဲဘၣ်မိၢ်ပၢ်လၢ နဒဲမုၣ်လီၤ တၢ်ဂၤဒုး အဲလဲၣ် ဖဲန့ၣ်ဒုးကစီၤပၤဘၣ်ဃးလၢအဖိမုၣ်တဒါန့ၣ်ဒုးသူၣ်ခုသးခုဒိၣ်မး ထံၣ်ဘၣ်ဝဲဒၣ်ဘၣ်ဃးလၢဖုတအၢအမိၢ်ပၢ်ဘျီန့ၣ်နီၤ ပှၤကစၢ်စီၤပၤဖိမုၣ်တဒါန့ၣ် သံကွၢ်လံနၤ ဒီးမုၢ်ဂၤဖါတံၢ်မံၤပှၢ်ဧၢနၤ ဒီးနတၢ်အံၤဒုးဒီး နဖိခွါတၢ်လၢ်လံနၤ အဝဲဒၣ်အံၤ ဒီးတဲဒၣ်တသ့ဘၣ်ဟီပှၤတဂၤအံၤ တဲဒၣ်တသ့ဘၣ် ဘၣ်ဆၣ်နာ်က့ ဘၣ်ဃးလၢယဖိခွါတၢ်ဒုးတဲဒၣ်တသ့ဘၣ်နာ်က့ဒုး ပှၤဝဲဒၣ်န့ၣ်ဒုး အတၢ်စိတၢ်ကမီၤဒီးအတၢ်အိၣ်ဖျဲၣ်လီၤန့ၢ်ပၣ်ဃုာ်တခါဒုး တဲတဘူၣ်တဲတသ့လၢၤဘၣ် ယတဲလၢၤဘၣ်နၤ မ့ၢ်ပှၤတဂၤလၢ ဘၣ်ဃးလၢဟီၣ်ခိၣ်ဒုး ဘၣ်ဃးလၢဆၣ်ဖိကီၢ်ဖိအကျါဒုး အဝဲဒၣ်န့ၣ်ဒုး မ့ၢ်ဝၢ်လီၤပှၢ်ပူၤန့ၣ်န့ၣ် လီၤမၢ်ဒီနံၣ်ဒီလါ နာ်က့န့ၣ် ဟဲက့ၤန့ၣ် တဘၣ်နီတမံၤဘၣ်နၤ ဒီးအပျဲၢ်ဖိပျဲၢ်လံၤန့ၣ် ဒီဒူၣ် နကွၢ်ဟီန့ၣ် ဟဲဒီးဘီၣ်သိၣ်ဘျီဘျီ ဟဲဒီးဂုၢ်ဘျီဘျီ ဟဲဒီးမတၤဒုတဘျီဘျီ ဟဲစိာ်ဘၣ်ဃးလၢယဖိခွါတဂၤဒုး ယတဲနၤတဘၣ်လၢၤဘၣ် ဖိဒိၣ်မုၣ်ဧၢနၤ ဒီးမ့ၢ်ဒဲမုၣ်ဟီသ့ၣ်ညါယဘၣ်နၤတၢ်အံၤ ပှၤကစၢ်စီၤပၤဖိမုၣ်တဒါတဲဝဲဒဲမုၣ်သုနၤ ပမ့ၢ်တမ့ၢ်လၢဒဲမုၣ်ဘၣ်ဒုး ပပိာ်ဝဲဒၣ်နဖိခွါခံဝဲလဲၣ်နၤ ဖဲန့ၣ်ဒုးမ့ၢ်ဘၣ်တဲ ဖုအမိၢ်အပၢ်န့ၣ်ကၠီၣ်ထံဝဲသုနၤ, ကစၢ်စီၤပၤဖိမုၣ်ဒီး ဟဲဒုး ဟဲပိာ်လၢဖိခွါခံဂၤဒုး ကၠီၣ်ထံသးက့ၤ ဘျီညါဒုး လိၣ်ဘၣ်နၤ သ့ၣ်ညါဘၣ်, ကစၢၢ်ခိၣ်ဒီး ကစၢၢ်ခိၣ်ဖိန့ၣ် မ့ၢ်အဲၣ်ဘၣ်လၢ ကစၢ်စီၤပၤဖိမုၣ်တဒါဒုးဒီး လဲၤဝဲန့ၣ် ကိးညါဝဲန့ၣ် မ့ၢ်ကါအံၤဒုး ဖဲဘျီန့ၣ်နီၤ ဖုတအၢန့ၣ်ဒုး ပာ်လီၤဝဲဒၣ်အတၢ်အဲၣ်တီမုၣ်ဘၣ်ဃးလၢ ကစၢ်စီၤပၤဖိမုၣ်တဒါန့ၣ် ဖဲအမိၢ်အပၢ်အိၣ်ဘျီန့ၣ် အဝဲဖျိး တတဲတၢ်ဒီး အဝဲဘၣ်ဃးကစၢ်စီၤပၤဖိမုၣ်နီထံၣ်လၢၤဘၣ်န့ၣ်, အဝဲဖျိးထီၣ်သွါ က့ၤမၢဝဲဒၣ်ဘၣ်ဃးလၢအဆၣ်ဖိကီၢ်ဖိတဖၣ်န့ၣ် က့ၤအိၣ်ဖှိၣ်ဂဲၤလၢအလီၢ်အကျဲပြးပြးဘျီန့ၣ်နီၤ, ပှၤဘၣ်ဃးလၢကစၢ်စီၤပၤဒုးလၢတၢ်သူၣ်ဒိၣ်သးဖျိးပူၤဒုး ပှၤမၤတဘၣ်လၢၤဘၣ်, သူၣ်ဒိၣ်သးဖျိးဒီးတၢ်သူၣ်ဒိၣ်ဘၣ်ဒိသးဘၣ်ဒိပူၤနာ်က့ဒုးမၤတဘၣ်လၢၤဘၣ်, ဘျီညါဒုးဒွးလီၤသးဒုး ကဘၣ်လူၤဃုဝဲဒၣ်ဖိမုၣ်တဒါလီၤနၤ, နာ်က့ဒုးမ့ၢ်ဟဲထီၣ်ဃုဒုးကဘၣ်ဟဲလၢတၢ်ဝံသးစူၤလီၤ. မ့ၢ်တဟဲလၢတၢ်ဝံသးစူၤဘၣ်ဒုးန့ၣ်တညီဘၣ်, မ့ၢ်ဘၣ်ဃးလၢပှၤတဂၤအံၤဒုး ပှၤ တပိၢ်တၢ်တတဲတၢ်ဃးတၢ်ကလုၢ်ထံၣ်သီၣ်ဒိၣ်သီၣ်ဒိၣ်နာ်က့သ့ၣ်ဒုး ပှၤပှၤတဂၤဒုးမၤတဘူၣ်ဘၣ်နၤ, ဘၣ်ဃးပှၤတဂၤအံၤဒုး လိၣ်မၤနီတစဲးဘၣ်, မၤဒုးန့ၣ် သံတၢ်ဟီ ဝဲဒုးကစၢ်စီၤပၤမုၢ်ဂ့ၤဒီးပျဲၢ်ဖိပျဲၢ်လံၤဒူၣ်န့ၣ် ဟဲထီၣ်ဒီဒူၣ်, ဟဲထီၣ်သကွံၢ်ကညးဃ့ဝံသးစူၤတၢ်န့ၣ် ဟဲထီၣ်လံနၤ, ဟဲထီၣ်ဝဲဒၣ်လီၤဒီး တဆီတဆီဒီးပှၤတဲအီၤ, ပှၤတဂၤန့ၣ်အသဝီဖဲန့ၣ် ဖဲန့ၣ်ဖဲန့ၣ်နၤ, အကစၢ်စီၤပၤဒီးပျဲၢ်ဖိပျဲၢ်လံၤနာ်က့ ဟဲထီၣ်တုၤလၢတၢ်လီၢ်တၢ်ကျဲလၢ အဟဲထီၣ်တၢ်လီၢ်ဖဲန့ၣ်ဘျီန့ၣ်နီၤ ပှၤဃ့ဝံသးစူၤမၢပှၤဒူဖိသဝီဖိန့ၣ် ဟဲလူၤဃုန့ၢ်ဝဲဒၣ် ဟဲဟံးဟဲကိးဝဲဒၣ် ဘၣ်ဃးလၢ တဲဝဲဒၣ်အဖိမုၣ်တဒါန့ၣ်လီၤ, ကစၢ်စီၤပၤဖိမုၣ်တဒါန့ၣ်လီၤနၤ. ဖဲဘျီဒီးမ့ၢ်ဘၣ်တဲန့ၣ်နီၤ, ဖုတအၢန့ၣ်ဒုး တၢ်စးထီၣ်ဖဲတၢ်နံၤညါန့ၣ်ဘျီဒီး ပှၤကစၢ်စီၤပၤနာ်က့ဒုး ဟဲဃ့ဝံသးစူၤဝံၤဝဲနၤ, ဝံသးစူၤလီၤ, မ့ၢ်ဘၣ်လၢသုတၢ်ဟဲဝံဟဲကၠီမ့ၢ်လီၤဘၣ်အံၤန့ၣ်ဒီး ပကတ့သး ပကတ့ပကဖျီသုနီၤ. အဃိန့ၣ်န့ၣ် ပှၤတဘၣ်ကိၢ်တဘၣ်ဂီၤရ့ၣ် တဘၣ်မၤဆူးမၤဆါပှၤလၢၤရ့ၣ် ပတမၤဆူးမၤဆါသုဘၣ်. ဒီးမ့ၢ်ကန့ၣ်ဒီး ပှၤဖုတအၢန့ၣ်လၢသးပူၤဒီးသူၣ်လီၤသးလီၤ သူၣ်ခုသးခုဝဲန့ၣ် ကဖျီ ကစၢ်စီၤပၤကဖျီဒီးအဖိမုၣ်အဃိန့ၣ်န့ၣ် စးထီၣ်ဖဲဘျီနီၤ ဖုတအၢန့ၣ်ဒုးကွၢ်လီၤကစၢ်စီၤပၤမဲာ်တဲဝဲဒၣ်ဒ်အံၤ, ဝဲဒုးပတလဲၤဖျီလၢကစၢ်စီၤပၤဝ့ၢ်ဘၣ်, ပမ့ၢ်ဖျီသးဒုး ပကဖျီသးလၢကစၢၢ်ခိၣ်ကလိကျါလီၤနၤ, လၢစ့ပျီဖးလဲၢ်ပူၤန့ၣ် ပကဖျီသးယါန့ၣ်လီၤနၤ. နာ်က့န့ၣ် နထံဖိကီၢ်ဖိ နပှၤနသုးမုၢ်သံၣ်ဘိမ့ၢ်အဲၣ်ဒိးဟဲလၢပတၢ်တ့တၢ်ဖျီန့ၣ် ကိးဟဲ, ဟဲန့ၢ်ခဲလၢာ်လီၤ. ပှၤစးထီၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢကစၢ်စီၤပၤန့ၣ်ဒုးန့ၣ် ပှ့ၤနၤဒီးပျဲၢ်ဖိပျဲၢ်လံၤဒီဒူၣ်ဒီထၢဒီးအဖိဒီးလံၤဒီးအဖိဒီးအမါ ဒီးခ့အပှၤဒီးပှၤဒီဒူၣ်ဒီထၢန့ၣ် ဟဲထီၣ်ဖျီ ကဟဲဖျီဒၣ်ဖုတအၢနၤဧၢ, ဖုတအၢဒီးအဝဲကစၢ်စီၤပၤဖိမုၣ်တဒါန့ၣ် ကဟဲဖျီဝဲနၤဧၢ, ဟဲထီၣ်ဒီဒူၣ်ဝဲန့ၣ် နကွၢ်ဟီၣ်ခိၣ်ခုၣ်နကွၢ်န့ၣ် မုၢ်မဲာ်ခံးလီၤညီတဝါန့ၣ် ပှၤစးထီၣ်ဘျီန့ၣ် ပှၤအဲၣ်ဒိးထံၣ်ဘၣ်ဖုတအၢန့ၣ် ပှီၤပှီၤနၤ, ပှၤအဲၣ်ဒိးထံၣ်ဘၣ်ဝဲဒၣ်လၢကစၢ်စီၤပၤအမါတဒါန့ၣ် ပှၤန့ၣ်လီၤလိၢ်လီၤလးပှၤတဲ, အဃိန့ၣ်ဒီးပှၤဟဲထီၣ်ညါဒီဒူၣ်န့ၣ် ပှၤမၤတပ့ၢ်ယါနၤ ပှၤယီၢ်ဒ့ဆါ ပှၤသူၣ်ပှၢ်သးပှၢ်မၤတပ့ၢ်မၤတပီနာ်က့ အဲၣ်ဒိးဟဲထံၣ်ဝဲကိးဂၤဒဲးပြး ဟဲထီၣ်ဆိ ဟဲထီၣ်ညါပှီၤပှီၤန့ၣ်, ဖဲလီၤန့ၣ် မ့ၢ်ဖုတအၢန့ၣ်ဒီး ပျဲၢ်ဖိပျဲၢ်လံၤ ဆၣ်ဖိကီၢ်ဖိကရၢၢ်န့ၣ် ဒုးကတဲာ်ကတီၤဘၣ်ဃးလၢ ကနဲန့ၣ်ကနဲကၠီလီၤလံနၤ, မ့ၢ်ဘၣ်ဃးလၢဖျၢဖိဧါ ဖျၢဖိလီၤလံ, ဘၣ်ဃးလၢဘီၣ်သိၣ်ဧါ ဘီၣ်သိၣ်ညၣ်လီၤလံ, ဘၣ်ဃးလၢ ဆၣ်ဖိကီၢ်တၤဟိဧါ တၤဟိညၣ်, ဘၣ်ဃးလၢတၤဃီၤဧါ တၤဃီၤညၣ်လီၤ, ပှၢ်တၢ်တဝီညါဒုးန့ၣ် ဘၣ်ဃးလၢ ဖုတအၢကစၢ်ပျဲၢ်ဖိပျဲၢ်လံၤနာ်က့ ဘၣ်ဃးလၢဆၣ်ဖိကီၢ်ဖိရဲၣ်န့ၣ်ဒုး ပှၢ်ကစၢ်နၤ တူၢ်သံသံဒၣ်ဝဲလၢကစၢ်ဂီၢ်နၤ လိၣ်ကိၢ်ဘၣ်နၤအဲလဲၣ်, ပှၢ်မ့ၢ်မၤပှၤမၤသံလီၤ လဲၤဒိးဘၣ်ဃးလၢတၤဟိတၤဃီၤရဲၣ်န့ၣ် လဲၤဒိးသံလိာ်သးတဒုတဒုဘၣ်ဃးလၢဖုတအၢဂီၢ်န့ၣ်, ဖုတအၢန့ၣ်ကွၢ်ဒုးပှၢ်သးကညီၤဘၣ်ဆၣ်ဖိကီၢ်ဖိအံၤနၤ မၤတဘၣ်ဒီး ပှၤကညီဒူၣ်ဒီးအီၣ်ဒၣ်ဝံၤလၢဆၣ်ဖိကီၢ်ဖိအံၤဒီး အဃိန့ၣ်ဒုးမၤတဘၣ်ဘၣ်နၤ နၤအံၤန့ၣ်နီၤ စးထီၣ်ဖဲလီၤဖုတအၢနၤအံၤဒုးန့ၣ် အပျဲၢ်ဖိပျဲၢ်လံၤရၢၢ်နၤသံကလါအံၤလီၤ. တၢ်စးအဝဲကဖျီသးဒၣ် ကစၢ်စီၤပၤပျဲၢ်ရၢၢ်နၤအီၣ်ဒၣ်ဝံၣ်န့ၣ် ထံဆၣ်ဖိကီၢ်ဖိဒီး အဃိန့ၣ်ဒုးန့ၣ် ပှၤအီၣ်လံနၤ လံၣ်ဘီညၣ်မတၤကသူဧါမတၤဒုးန့ၣ် အိၣ်ဆိၣ်ဖး တဲဝဲဒၣ်ဖဲန့ၣ်န့ၣ် ကစၢ်စီၤပၤကဖျီဝဲဒၣ်ဖုတအၢဒီးအဖိမုၣ်တဒါဘျီန့ၣ်နီၤ ကစၢ်စီၤပၤအဲၣ်ဒိးထံၣ်ဝဲဒၣ်လၢဖုတအၢန့ၣ် ဘၣ်ဃးဝဲဒၣ်လၢအပျဲၢ်ဖိပျဲၢ်လံၤကဟဲပာ်ဖျါထီၣ်သးတဘျီနၤဧၢ တဲဝဲ တုၤမ့ၢ်လၢဖုတအၢအမံၤပှၢ်တဲလီၤတၢ်ယဲဘျီန့ၣ် ဖုတအၢန့ၣ် ကိးလီၤပျဲၢ်ဖိဒ်န့ၣ်နီၤ ကွၢ်န့ၣ် အ့ၣ်ဂုၢ်ဧါမတၤဒုဧါမတၤဒုန့ၣ် ဟဲလီၤဆိၣ်ဖးန့ၣ် ပှၢ်နကွၢ်န့ၣ် ဘီၣ်သိၣ်တၤကဝဲၤတၤဟိအတၤဃီၤ ကျီၢ်မံၤဧါပနၢ်မံၤဧါ ဟဲလီၤညါပြိပာ်ဝဲဒၣ်လၢ တဲဝဲဒၣ်ဖုတအၢအကပၤန့ၣ် နကွၢ်ဖးညါန့ၣ်န့ၣ် ပှၢ်ပရံသးဒူၣ်န့ၣ်ဒုးပျံၤတၢ်လၢာ် ဂုၢ်ရၢၢ်နာ်က့န့ၣ် ဝ့ၢ်ဂုၢ်ရၢၢ်န့ၣ်ဒီး ဂုၢ်အၢဂုၢ်သီနာ်က့ဟဲလီၤပြိပာ်ဖဲန့ၣ်န့ၣ် ပှၢ်ကစၢ်စီၤပၤဒုးန့ၣ် ပှၢ်စးထီၣ်ကစၢ်စီၤပၤဒုးနၤ ပှၢ်စးထီၣ်မုၢ်တနံၤညါဆူမဲာ်ညါဒုး ယကမၢဒၣ် အဝဲယမါတဒါတဂၤ ကဲထီၣ်ကစၢ်စီၤပၤဒ်နၤတဲဝဲ အဃိန့ၣ်ဒုး ပှၤဟဲဒုးပှၤတဘူၣ်လၢၤဘၣ် အဃိန့ၣ်ဒုး တၢ်ဘျီညါဒုး ယကမၢယမါတဒါကဲကစၢ်စီၤပၤနၤဧၢနီၤ တကးဒံးဘၣ်နာ်က့သ့ၣ်န့ၣ်နီၤ ပှၢ်ထ ဖိကီၢ်ဖိကမျၢၢ်သ့ၣ်ဧၢ, သုကွၢ်မ့ၢ်မူနီၢ်နီၤ, ယမါတဂၤဒုးဒိၣ်ပိာ်ခွါဂ့ၤလီၤမ့ၢ်ယါနၤ. ပှၤထံဖိကီၢ်ဖိဒီးဝ့ၢ်န့ၣ်ဒုး သီၣ်ထီၣ်ဒၣ်ရဲၣ် ပှၢ်ပျးပျးတဲဝဲ ဒိၣ်ပိာ်ခွါဂ့ၤဝဲသု ဒိၣ်ပိာ်ခွါဂ့ၤဝဲသုနၤ. ပှၤဖံပှၢ်သးပှၢ်ဒၣ်လဲာ်န့ၣ် ကိးထီၣ်လံနၤ အါ ကစၢ်စီၤပၤဧၢ, နမါတဒါတဂၤဒုးဒိၣ်ပိာ်ခွါထံဆးလီၤနၤ. ဒီးမ့ၢ်တထံဆးဘၣ်ဒီးပျံၤတၢ်ယဲၢ်, မ့ၢ်သီၣ်ထီၣ်လၢတထံဆးဘၣ်တဂၤဒုးဒီး ဂုၢ်လၢတၢ်ကပၤန့ၣ်ဒီး ဖျၢမုၢ်ဆၣ်ဖိကီၢ်ဖိအိၣ်ဒီဒူၣ်ဒီး ပျံၤဝဲတဲဒီး ပှၤပျံၤတၢ်ကိးဂၤဒဲးဒီး မ့ၢ်တတဲလၢထံဆးဘၣ်တဂၤဒုးဒီး တၢ်ကန့ၢ်အီၤဒီး အဃိန့ၣ်ပျံၤဝဲတဲ. ပှၤသးပှၢ်ဒၣ်လဲာ်န့ၣ် တဲလၢ ထံဆး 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 ဒိၣ်တၢ်ဂ့ၤကိးဂၤဒဲးလီၤ. ကစၢ်စီၤပၤန့ၣ်ဒုးသးခုကလၢ်တဘျီညါဒုး ကစၢ်စီၤပၤဘျံးယိပညီဖဲန့ၣ် တထံၣ်ကၠီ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 ဝဲနၤ သးပှၢ်န့ၣ်သ့ၣ်ဘျံးယိန့ၢ်ဒံးနၤဖဲန့ၣ်. ပှၤကစၢ်စီၤပၤဒွးညီဒုး တၢ်ဝီညါဒုး ယမါဒုးဘၣ်မ့ၢ်လၢတၢ်ဂၤအံၤနၤဧၢ ဖဲဒုး ပှၤစးလီၤတ့ဖျီဝဲဒၣ်ဖုဒီး အဝဲအဖိမုၣ်တဒါန့ၣ်လီၤ. တုၤမ့ၢ်လၢကစၢ်စီၤပၤဖျီဝဲဒၣ်ဖုဒီးအဖိမုၣ်တဒါဖဲန့ၣ်ဘျီန့ၣ်နီၤ, ပှၤဖုဒီးနာ်က့ဒုးစးထီၣ်ဖဲန့ၣ်ဝံၤလီၢ်ခံဘျီန့ၣ် အဝဲနာ်က့တဲဘၣ်က့ၤအပျဲၢ်ဖိပျဲၢ်လံၤဘၣ်ဃးလၢဆၣ်ဖိကီၢ်ဖိရၢၢ်န့ၣ်လီၤ. တဘျီညါဒုး ပှၤယလဲၤအိၣ်ကိးသုတသ့တညီဒ်သိးလၢညါလၢၤဘၣ်, နာ်က့ သုဝဲသ့ၣ်န့ၣ် တဂၤလၢသုလီၢ် တဂၤလၢသုကျဲန့ၣ် ကတဲာ်ကတီၤက့ၤသုတၢ်အိၣ်တၢ်ဆိးလီၢ်န့ၣ်န့ၣ် ဘၣ်ဃးစးထီၣ်မုၢ်တနံၤဒၣ်ဆူမဲာ်ညါ ယဘီၣ်သိၣ်ဖးတံၢ်တဒုအံၤန့ၣ် ကဘၣ်ပၢဝဲဒၣ်သု ကဘၣ်တဲက့ၤဝဲဒၣ်ဘၣ်ဃးလၢသုတၢ်အိၣ်တၢ်ဆိးလီၢ်န့ၣ် ကဘၣ်ကွၢ်ထွဲအံးထွဲကွၢ်ထွဲက့ၤသုလီၤ. စးထီၣ်ဖဲန့ၣ်ဘျီန့ၣ်နီၤ တုၤမ့ၢ်ဖုဒီးအဘီၣ်သိၣ်ဖးဒိၣ်န့ၣ်က့ၤ ပှၤဖုဒီးစံးဘျုးစံးဖှိၣ်ဒၣ်ဆၣ်ဖိကီၢ်ဖိထီၣ်န့ၣ် ပြီပြီ. စးထီၣ်ဖဲဘျီနီၤ မ့ၢ်ဘၣ်တဲဒုး ဖုဒီးန့ၣ်ဒုးလဲၤအိၣ်လၢခူဝ့ၢ်ပူၤတမုာ်ယံၤဘၣ်နၤ. နာ်က့န့ၣ်နီၤ ပှၤသဝီတဖျၢၣ်လၢအပံဒံဒီသဝီတဖျၢၣ်န့ၣ်န့ၣ်နီၤ ပှၤတုၤမ့ၢ်လၢဖုဒီး ပှၤထံၣ်ထီၣ်ဖုဒီး ယၤလၢကစၢ်စီၤပၤဖိမုၣ်တဒါလီၤန့ၣ် ပှၤသဝီတဖျၢၣ်န့ၣ်ဒုးန့ၣ် လီၢ်ခံဒုးဟဲဃ့ဝံသးစူၤပသ့ၣ်ဖုဒီးန့ၣ် တဂၤဝံၤတဂၤ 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 တဂၤဝံၤတဂၤဒီး တဝီသးပှၢ်မ့ၢ်မတၤဒုးမ့ၢ်ဂ့ၤနီၤ စးထီၣ်ဖဲန့ၣ်န့ၣ် သဝီတဖျၢၣ်န့ၣ် ပှၤတပံဒံနီတဂၤလၢၤဘၣ်နၤ. ထံၣ်ထီၣ်ပှၤကညီန့ၣ် ဟဲထီၣ်အီၣ် ဟဲထီၣ်အီၣ် ဟဲလၢဟံၣ်ပူၤန့ၣ် ဟဲအီၣ်ဟဲအီၣ် ကွၢ်လၢတၢ်အီၣ်တၢ်အီအိၣ်န့ၣ် အီၣ်တ့ၢ်တ့ၢ် ယါမ့ၢ်နၢၤဟီနၤ. စးထီၣ်ဖဲသဝီတဖျၢၣ်န့ၣ် စးထီၣ်ညီမ့ၢ်တုၤလၢဖုဒီးကဲထီၣ် အဝဲဖုဒီးန့ၣ် ကဲထီၣ်လၢကစၢ်စီၤပၤဘျီန့ၣ်နီၤ ပှၤ ဘၣ်ဃးလၢသဝီပံဒံတသဝီန့ၣ်ဒုး လီၢ်ခံန့ၣ် တပံဒံနီတစဲးလၢၤဘၣ် ပျံၤတၢ်တဲာ် ဒီးဖဲန့ၣ်ဘျီန့ၣ်နီၤ ဖုဒီး အဝဲန့ၣ်ဒီးကစၢ်စီၤပၤဖိမုၣ်တဒါဒီး ထီၣ်ဖိန့ၢ်မါအိၣ်မုာ်အိၣ်ခုၣ် အီၣ်ဝံၣ်အီၣ်ဘဲ ဒီးအိၣ်မုာ်ဆိးပၢၤဝဲဒီးတၢ်လၢပျၢၤတယုၢ်ကတၢၢ်ဖဲလီၤနီၤ. ဒီပုၢ်ဒီဝဲၢ်သ့ၣ်ဧၢ, ယတၢ်လၢပျၢၤတယုၢ်ဒုး အကဲဝဲဒၣ် တၢ်လၢပျၢၤမုၢ်နၢ်ဒီးတၢ်လၢပျၢၤအီၣ်လူလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ်မိၢ်ပၢ်မုၢ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ဒီးဝံသးစူၤလီၤ, ယတဲဒၣ်လၢပျၢၤတယုၢ်နာ်က့ ကလဲၤသးကမူးကမၣ်ကအိၣ်စ့ၢ်ကီးဝဲ အဃိန့ၣ်ဒုးဃ့ဝံသးစူၤဘၣ်သုနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤစ့ၢ်ကီး ဒီပုၢ်ဒီဝဲၢ်မိၢ်ပၢ်မုၢ်အဖါတံၢ်ဖံဖုလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲး, မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါမၤန့ၢ်အီၣ်ကဲနၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်ဒိၣ်လီၤ.